Hello. ဂီၤလၢအဂ့ၤ my friend, ဟါလၢအဂ့ၤ နၤလၢအဂ့ၤ. ပှၤလၢဖိသၣ်ဒုးလီၤအဲၣ်မး. Thank you, thank you. Beautiful children ဝဲ အဝဲဒၣ် my friend အဝဲဒၣ် ဘီတဖျၢၣ် အဝဲအိၣ်လၢမဲၢ်ရၤမူ, အဝဲဖိသၣ်ပြံကဒံကဲကဲအံၤ လဲၤလဲၤလီၤ တစးဘၣ်. အဝဲသးဝံၣ်ခွါယၢၢ်သ့မးဖိသၣ်ဒုး ဂီၤလၢအဂ့ၤ ဟါလၢအဂ့ၤ I watch every day. ဒီးအဝဲအကလုၢ်မုာ်မး ဖိသၣ်ဒုးအသးဝံၣ်တၢ်သ့မး, အဝဲပှၤ train ဝဲလၢနီၢ်ဆံးခါဒံဧါ. အိၣ်ခိးနီၤ အိၣ်ခိး အိၣ်ခိး အိၣ်ခိး. Hello, ဟ့ၣ်ယၤသးဂီၤတဖျၢၣ်. ဟ့ၣ်ယၤသးဂီၤမ့ၢ်ကျဲ. ကဃ့န့ၢ်ဆူၣ်သးဂီၤတမီၤ. ဂီၤလၢအဂ့ၤ, good morning, good morning, ဂီၤလၢအဂ့ၤ, လၢဂီၤဟီဝဲဒၣ်ယိၤကီၢ်နီၤ. ဂီၤနံၤဟါလၢအဂ့ၤကိးဂၤဒဲးနီၤ, ဒီပုၢ်ဝဲၢ်သ့ၣ်နီၤ, ဟဲကဒါလံနီၤ, ကဟဲပာ်ဖျါထီၣ်တၢ်ဂ့ၢ်တၢ်ကျိၤတဆံးတက့ၢ်. ဟါညါဟဲဆိတစဲးဖိ, ပှၤယအိၣ်လၢစရီတဒူၣ်အံၤစိာ်ညါဒီး အဝဲဒၣ်ဘၣ်ဃးဒီးလၢယဃ့ဝဲဒၣ်တၢ်ဆီၣ်ထွဲမၤစၢၤလၢတၢၢ်ဂီၤကၠိသဝီအဂီၢ်န့ၣ်မ့ၢ်နီၤ. တၢ်ဆီၣ်ထွဲမၤစၢၤလၢယဒိးန့ၢ်ဘၣ် so far န့ၣ် အဝဲဒၣ် အဝဲ လၢတၢၢ်ဂီၤကၠိသဝီအဂီၢ် ဖဲလၢလံာ်ဖဲလၢယတီၣ်ထီၣ်ဖျါထီၣ်လၢသဝီဖိလိၣ်ဘၣ်တၢ်ဆီၣ်ထွဲမၤစၢၤလၢသဝီပူၤန့ၣ်မ့ၢ်နီၤ. အဝဲန့ၣ်န့ၣ် အဝဲဒၣ်ယဒိးန့ၢ်ဘၣ် so far အဝဲကဲဒၣ်ယကကိးဖျါထီၣ်တဂၤတဂၤနီၤ, ဒီးတၢ်လၢယသးမၤလီၤဝဲဒၣ်ယပာ်ဝဲဒၣ် how much နီၤ, ကဲသိးဒီးလၢကယၢၤအဂီၢ်န့ၣ် ယပာ်လီၤဒၣ် how much န့ၣ်နီၤ. အဝဲဒၣ်တၢတၢတဂၤန့ၣ် ယဒိးန့ၢ်ဘၣ်လၢအဝဲဒၣ်တံနီၣ်အဲ အဝဲအိၣ်လၢ Canada. လၢထိ ID အလၢထိမၤအီၣ်ဒီးအလၢ ID ဒီးလံဧါ, မ့ၢ်လၢထိဒိတဂၤန့ၣ် တၢ်ဃူတၢ်ဖိးတအိၣ်ဘၣ်. အဝဲဒၣ်သဝီ အဝဲဒၣ်ယဒိးန့ၢ်ဘၣ်တၢ်ဆီၣ်ထွဲမၤစၢၤအီၤဒ်န့ၣ် အဝဲကဲဒၣ်ပှၤကညီ 11 ဂၤလံနီၤ, လၢဘၣ်ဃးဒီးလၢတၢၢ်ဂီၤကၠိသဝီအဂီၢ်န့ၣ်နီၤ. အဝဲဒၣ်တတၢတဂၤန့ၣ် မ့ၢ်ဝဲဒၣ် တံနီၣ်အဲ အိၣ်လၢ Canada အစၢဃီၤန့ၣ် transfer အဝဲ transfer န့ၣ် အစ့လၢ Canada န့ၣ် ခံပီၢ်န့ၣ် အဝဲဟဲတုၤလၢယအိၣ် အဝဲကဲ exchange တၢ်လၢယအိၣ်န့ၣ် အဝဲန့ၢ်ဒၣ်လၢတပီၢ်လၢ 39 ဘးလၢ dollar ဝံၤခီဖျိလၢအဝဲ exchange တၢ် country အဃိသတးန့ၣ် အဝဲဟဲကဒါလၢယအိၣ်န့ၣ် လၢတပီၢ် 19 ဘးလီၤနီၤ. ပှၤအီၣ်ဝဲဒၣ် ဝဲဒၣ် ဘၣ်လဲန့ၣ် 15 ဘး ဝဲန့ၣ်ပၠးကစၢ်ဝံၤလံ. မ်ပှၤခံဂၤတဂၤန့ၣ် အဝဲဒၣ် မ့ၢ်သါ အဝဲအိၣ်လၢကီၢ်အမဲရကၤ စၢဃီၤန့ၢ်ယၤစ့ dollar တပီၢ်, ဒီးသၢဂၤတဂၤန့ၣ် အဲၣ်မုၢ်သးဖီ အဝဲ စၢဃီၤန့ၢ်ယၤ dollar တပီၢ်, ဒီးလွံၢ်ဂၤတဂၤန့ၣ် အဝဲတအဲၣ်ယကိးလၢအမံၤဘၣ်, အဝဲမၢယကိးဖျါထီၣ်အီၤလၢ ဖံဖံအိၣ်လၢ မုၢ်ဂၤသုးက့တၢ အိၣ်လၢအဝဲဒၣ် California dollar လွံၢ်ပီၢ်, ဒီးဒ့မုၣ်တဂၤအိၣ်လၢ Texas အမဲရကၤ, အဝဲအမံၤလၢ Jasmine Toon, အဝဲစၢဃီၤဝဲဒၣ် Merry Christmas လၢပှၤသဝီဖိသ့ၣ်တဖၣ်အဂီၢ်န့ၣ် ခံပီၢ်, ဒီးနီတဂၤန့ၣ် အဝဲတအဲၣ်ဒိးလၢကိးအမံၤဘၣ်, အဝဲန့ၣ်ဟီန့ၣ် အဝဲအိၣ်ဒၣ်လၢ Minnesota စ့ဖီ dollar တပီၢ်, ဝံၤလီၤဒ်န့ၣ် ဒ့မုၣ်တဂၤ အဝဲအိၣ်ဒၣ်လၢ Texas စ့ၢ်ကီးလီၤ, အဝဲအမံၤလၢသးအ့ dollar တပီၢ်, ဘၣ်ဒ်န့ၣ် အဝဲဒၣ်လၢအသီတဂၤခီဒ်န့ၣ် တအဲၣ်ဒိးလၢကိးဖျါအမံၤဘၣ် dollar သၢပီၢ်, အဝဲဝံၤန့ၣ် ယဖါတံၢ်လၢ Utica အမံၤလၢ အဲၣ်ထံခုၣ်န့ၣ် အဝဲဒၣ်လၢ dollar န့ၣ် ခံပီၢ်, ယမုၢ်ဂၤကီၢ်ရ့ၣ်ဘျံးတဝဲ အိၣ်လၢ Utica dollar န့ၣ် ယဲၢ်ပီၢ်, ဘၣ်န့ၣ် ယကၠီအိၣ်လၢ Minnesota အမံၤလၢအဲၣ်ခု Cold အဝဲဒၣ်လၢ dollar န့ၣ် 60 နီၤ. ယူရိနိုင်ငံ ဘယ်မှာ ဟုတ်တယ် အေးချင် သိတယ် 6 နာရီ 6 နာရီ ဟို ဘာလဲ 6 နာရီ ကွာတယ် အဃိသတးန့ၣ် အဝဲဒၣ်ခဲလၢာ်ခဲဆ့န့ၣ် စ့န့ၣ် ခဲခဲစ့မၤဘူၣ်န့ၣ် ယန့ၢ်ဝဲဒၣ် ခံမၢလၢတပီၢ် 75 ဘး, ဘၣ်ဆၣ်သနာ်က့လၢတၢ်လဲၤထီၣ်က့ၤလီၤအဖီခိၣ်လၢ dollar လၢဝဲဒၣ်မ့ၢ်နီၤ, တၢ်လဲၤထီၣ်က့ၤလီၤအဖီခိၣ်န့ၣ် ဆှၢလီၤဝဲဒၣ်တကလး လၢစ့ယိၤ, စ့ယိၤတကလးန့ၣ် လၢ dollar န့ၣ် သၢပီၢ်န့ၣ် လၢယအိၣ်န့ၣ် အိၣ်တ့ၢ်က့ၤဝဲဒၣ် တမၢလၢဃိးပီၢ်လၢ 75 ဘး, ဘၣ်ဆၣ်သနာ်က့တကလးအဖီခိၣ်န့ၣ် ပဆှၢလီၤစ့ၢ်ကီး အဝဲဒၣ်ဖါတံၢ်တဂၤ အဝဲမံၤဝဲဒၣ်လၢ ဆးနီနီမိၢ် ဆးနီနီပၢ် ပာ်ဖှိၣ်ထီၣ်အသး ဆှၢဒၣ်လၢ dollar န့ၣ် တပီၢ် 50 လၢ Australia န့ၢ်ဝဲဒၣ်သၢမၢခံပီၢ်လၢစ့ယိၤ, အန့ၣ် အဝဲဆှၢလီၤ direct ဝဲဒၣ်လၢယိၤကီၢ် ဘၣ်မနုၤအဃိသတးလဲၣ် Australia မ့ၢ်ဆှၢကဒါလၢဟီဒုးဝဲကွၢ်စးဘီဒီး ယမၢဆှၢ direct လၢယိၤကီၢ်, so far န့ၣ်နီၤ ပဒိးန့ၢ် ယဒိးန့ၢ်ဘၣ်ဝဲဒၣ်စ့န့ၣ် လၢယသးမၤန့ၣ် ယအဲၣ်ဒိးသးမၤဝဲဒၣ် ယသးဒီးလၢစ့ယိၤန့ၣ် တကလီၢ်မ့ၢ်နီၤ, လၢသဝီဒီတဖျၢၣ်ညါ ဘၣ်မနုၤအဃိသတးလဲၣ် သဝီန့ၣ် အဝဲဘၣ်ကီဘၣ်ခဲန့ၣ် ဒီတဖျၢၣ်ညါမ့ၢ်နီၤ, ပှၤဟံၣ်ခိၣ်န့ၣ် ကအိၣ်လၢ 80 ဘျဲၣ်ညါ, ပှၤဟံၣ်ခိၣ်န့ၣ် ကအိၣ်လၢ 80 ဘျဲၣ်ညါ ယသးအကယၢ ယသးဒီးလၢပမၤတၢ်အီၣ်တၢ်အီကယၢကိးဂၤဒဲးအဂီၢ်ဒီး အဝဲဒၣ်ခဲကဘၣ်ထွဲဒီးဟံၣ်စရီနီၣ်ဂံၢ်မ့ၢ်ဝံၤမး ပကလဲၤပှ့ၤတၢ်အီၣ်တၢ်အီဘျီ ပကမၤဘျီဒီး ပကဒိးန့ၢ်သုလၢ video ကကနးနးလီၤမ့ၢ်နီၤ. အန့ၣ် အဝဲဒၣ်စ့န့ၣ် ပှၤသူလၢကျဲဒ်လဲၣ်ဒ်လဲၣ် အဝဲသ့ၣ်ကဆှၢထီၣ်န့ၢ်ယၤခဲလၢာ်လီၤ. အဝဲဒၣ်စ့န့ၣ် so far န့ၣ် ပဒိးန့ၢ်ဘၣ်ဝဲဒၣ် လၢစ့ယိၤန့ၣ် plus သၢမၢခံပီၢ် နွံကလးလၢနွံမၢတပီၢ် 50 လံနီၤ. အဝဲဒၣ်ပသးမၤခီဒုန့ၣ် တကလီၢ်အဃိသတးန့ၣ် ပလိၣ်ဘၣ်ဒံးဝဲဒၣ် ခံကလးလၢခံမၢလၢဃိးပီၢ် 50 ဒံး ကပှဲၤတကလီၢ်အဂီၢ်န့ၣ်နီၤ. ပသးမၤအီၤဒုတကလီၢ်မ့ၢ်နီၤ, မ့မ့ၢ်တကလီၢ်ဟီဒုန့ၣ် အဝဲကဲဒၣ်ပမၤတၢ်ကပၢတစဲးဖိ ဝဲကအါတစဲးဖိ တၢ်သဝီဒီတဖျၢၣ်ညါအဃိသတးန့ၣ် အဃိန့ၣ် တဲကျၢၤဘၣ်ကမျၢၢ်ထံဖိကီၢ်ဖိဒ်အံၤလီၤ. ဒီးလၢပှၤကညီလၢဟဲဆီၣ်ထွဲမၤစၢၤဝဲဒၣ်အံၤသ့ၣ်တဖၣ်နာ်က့ ပသးခုဒီးစံးဘျုးဘၣ်နသုကိးဂၤဒဲးလီၤ. ဒီးဘၣ်တၢ်စ့တခါအံၤ လဲၤတုၤလဲၤတုၤဘၣ်ခီဒုန့ၣ် ပကသဲၣ်သ့ပၠးဝဲဒၣ်လၢ အဝဲဒၣ် video ပကသဲၣ်သ့ပၠးန့ၢ်နသုလၢတၢ်ဂီၤတၢ်ဖီၣ် မ့ၢ်တုၤလၢသဝီအိၣ်တတုၤလၢသဝီအိၣ် သဝီဖိအိၣ်တတုၤဘၣ်န့ၣ် ပကသဲၣ်သ့ပၠးဝဲဒၣ်သုခဲလၢာ်မ့ၢ်နီၤ. ဝံၤန့ၣ်တနံၤညါနာ်က့ ဒိးန့ၢ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤလၢဖိဒံဖိသၣ် border သ့ၣ်တဖၣ်အဂီၢ်န့ၣ် ယဒိးန့ၢ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤတနံၤညါအံၤန့ၣ် အဝဲဒၣ်တကလးလၢခံမၢလၢစ့ယိၤ, အဝဲဒၣ်ဝဲတကလးန့ၣ် အဝဲဟဲလၢနီတဂၤအိၣ်လၢဘီကီး, နီတဂၤန့ၣ် အမၤစၢၤယၤထီဘိလီၤ. အဝဲအိၣ်ဖဲဘီကီးလီၤနီၤ, အဝဲအိၣ်လၢယိၤကီၢ်လီၤ. အဝဲဒၣ်အမံၤလၢနီဖိ အဝဲဆှၢဒၣ်လၢစ့ယိၤန့ၣ်ခံမၢ, ဒီးယဖံဖံ Germany, ဖံဖံလၢ Germany, ဖံဖံလၢဝ့ၢ်ပသံး, အဝဲအိၣ်လၢ Germany န့ၣ်နီၤ, အဝဲဆှၢဝဲဒၣ်စ့ၢ်ကီး အဝဲဒၣ်တကလးလၢစ့ယိၤ ခဲလၢာ်ခဲဆ့န့ၣ် ဒိးန့ၢ်ဘၣ်လၢဖိဒံဖိသၣ်လၢ border သ့ၣ်တဖၣ်အဂီၢ်န့ၣ် တကလးလၢခံမၢ, တကလးခံမၢန့ၣ် အဝဲလဲၤလီၤတုၤလၢယိၤကီၢ်ခဲလၢာ်လံနီၤ. ဘၣ်ဆၣ်သနာ်က့န့ၣ် အိၣ်တ့ၢ်ဂ့ၤလၢအဝဲဒၣ်ယကဘၣ်ဆှၢလၢ border လၢအလိၣ်ဘၣ်တၢ်ဖဲလဲၣ် အဒိၣ်ဖဲလဲၣ်ဖျၢၣ်လဲၣ် ယဆှၢမ့ၢ်ဝံၤလီၤန့ၣ် ယကဘၣ်ဆှၢန့ၢ်အီၤလၢသဲၣ်သ့လၢယဆှၢတၢ်လီၢ်တၢ်ကျဲဒီးဖိဒံ ပှၤကညီလၢအမၤခးကျိၣ်စ့သ့ၣ်တဖၣ်အအိၣ်လီၤမ့ၢ်နီၤ. အဃိသတးန့ၣ် ယစံးဘျုးဘၣ်နသုကိးဂၤဒဲးလၢသုဟဲဆီၣ်ထွဲမၤစၢၤ, thank you, thank you, thank you. ယသးခုဘၣ် ယစံးဘျုးဘၣ်နသုကိးဂၤဒဲးလၢသုအဲၣ်ဘၣ်သုထံဖိ သုထံဖိကီၢ်ဖိ သုပှၤကညီဖိလၢထံလီၢ်ကီၢ်ပူၤလၢလိၣ်ဘၣ်ဒၣ်သုတၢ်ဆီၣ်ထွဲမၤစၢၤတဆံးတက့ၢ်န့ၣ်လီၤနီၤ. အဃိသတးန့ၣ်ဒီး အဝဲဒၣ်ဘၣ်စံးဘျုးက့ၤသုလၢကျဲမနုၤတဘိလဲၣ် တဲလၢထးခိၣ်တဘၣ်လၢၤဘၣ်. အဃိသတးန့ၣ် သုမ့ၢ်ထံၣ်လၢဟဲ live န့ၣ် သုကိးဟါဒဲးန့ၣ် ဝဲန့ၣ်န့ၣ် ဝဲကဲဒၣ်တၢ်စံးဘျုးစံးဖှိၣ်တခါအီၤလီၤမ့ၢ်နီၤ. အဃိသတးန့ၣ် တၢ်ဘျုးဖးဒိၣ် လၢတၢ်ရဲၣ်တၢ်ကျဲၤမ့ၢ်ဝံၤ အဝဲဒၣ်ဘၣ်မနုၤအဃိသးလၢယဆှၢလီၤဝဲဒၣ်ဆိဝဲဒၣ်စ့တကျးလၢသၢမၢလၢခံပီၢ်လၢ အဝဲဒၣ် တၢ်ဆီၣ်ထွဲမၤစၢၤလၢတၢၢ်ဂီၤကၠိတခါအံၤလဲၣ်န့ၣ် အခီပညီန့ၣ် ကဲသိးလီၤ ယမၢလီၤဝဲဒၣ်ဘုသးတခါန့ၣ် ဘုသးတခါန့ၣ် ပှၤကဘၣ်လဲၤဆှၢန့ၢ်လၢဘံလ့, ပှၤကလဲၤဆှၢလၢဘံလ့တကပၤအဃိသတးန့ၣ် ကဲသိးခဲတုၤဒၣ်လၢတၢၢ်ဂီၤကၠိန့ၣ် ပဘၣ်လဲၤငါလၢကါ ဟးက့ၤထီၣ်ကၠီၤကဒါသဝီကဒီးအဃိန့ၣ် တၢ်ဝါငါကါန့ၣ် ဘၣ်ငါပှဲၤခိးလဲၣ် ပတသ့ၣ်ညါဘၣ်. ဘုသးန့ၣ် အဝဲဒၣ်ကန့ၢ်လၢအဝဲအထၢၣ် 200 ဘျဲၣ်လၢန့ၣ်ညါ 200 လၢလၢန့ၣ် အဃိသတးန့ၣ် အဝဲဒၣ် ကါန့ၣ် ပကဘၣ်ငါပှဲၤခိးပှဲၤခိး တၢ်လီၢ်တၢ်ကျဲဒီးလၢက့ၤလဲဒီးမတၤဒ်လဲၣ်ကဲန့ၣ်အဃိန့ၣ် အဝဲဒၣ်ဆှၢလီၤဆိလၢတၢ်လဲၤတၢ်က့ၤအဂီၢ်မ့ၢ်နီၤ. တမ့ၢ်တၢ်အီၣ်တၢ်အီဒံးဘၣ်, မ့ၢ်တၢ်အီၣ်တၢ်အီန့ၣ် ယကရဲၣ်ကျဲၤလၢအံတူၢ်ထၣ်လီၤ, ရဲၣ်ကျဲၤမ့ၢ်ဝံၤလီၤဒ်န့ၣ် ယကလဲၤဆှၢလီၤလၢချံဒ်န့ၣ်လီၤနီၤ. အဃိသတးန့ၣ် အဝဲဒၣ်တၢ်ဘျုးဖးဒိၣ်ကိးဂၤဒဲးလီၤ လၢသုတၢ်ဟဲထီၣ်ထွဲမၤစၢၤတဘျီညါ သုနၢ်ဟူလၢသုပှၤကလုာ်န့ၣ် တအီၣ်ဘၣ်မ့ၤအီဘၣ်ထံဘၣ်, သုနၢ်ဟူလၢသုပှၤကလုာ်န့ၣ် ဘၣ်ကီဘၣ်ခဲ သုသူၣ်အိၣ်သးအိၣ် ဆီၣ်ထွဲမၤစၢၤလၢအဝဲဒၣ် တၢ်သူၣ်အိၣ်သးအိၣ်အဃိသတးန့ၣ် မ်ယွၤကဆိၣ်ဂ့ၤသု မ်ယွၤကလဲၤတၢ်ဒီးသုကိးဂၤဒဲးလၢသုတၢ်ဖံးတၢ်မၤအပူၤ လၢသုတၢ်လဲၤတၢ်က့ၤအပူၤနီၤ. ဒ်သိးယဆူၣ်တီန့ၢ်သုအဂီၢ်န့ၣ် သုဘၣ်ဆူၣ်တီန့ၢ်ယၤက့ၤနီၤ. ယၤနာ်က့တဘျီတခီၣ်န့ၣ် မံတန့ၢ်ဘၣ်. အဝဲဘၣ်ဆိကမိၣ်တၢ် တၢ်ဆိကမိၣ်အါမး တမ့ၢ်လၢဆိကမိၣ် hater သ့ၣ်တဖၣ်န့ၣ် hater တဒူၣ်န့ၣ်ဘၣ်နီၤ. ဆိကမိၣ်တၢ်လၢလၢတၢ်ထံၣ်ဘၣ်တၢ်သ့ၣ်တဖၣ်န့ၣ် ဘၣ်သူၣ်ဘၣ်သးမ့ၢ်တမုာ်ဘၣ်န့ၣ် အဝဲဒၣ်တူၢ်ဘၣ်တန့ၢ်ဘၣ်မးနီၤ. မ့ၢ်တူၢ်ဘၣ်တန့ၢ်ဘၣ် တူၢ်ဘၣ်န့ၣ် အဝဲဆိးက့လီၤအဃိသတးန့ၣ် အဃိန့ၣ်နီၤ အဝဲဒၣ်ဘၣ်ဃးဒီးလၢ အဝဲယ ကပှဲၤတကလီၢ်န့ၣ် ယလိၣ်ဘၣ်ဒံးဝဲဒၣ် 22,750 ပီၢ်ဒံး. ပှၤကညီလၢသူၣ်အိၣ်သးအိၣ်ဆီၣ်ထွဲမၤစၢၤဟဲသ့ မ့ၢ်တအိၣ်ဘၣ်ခီဒုဒီး ပဘၣ်မၤပှဲၤယဲလၢဟီန့ၣ် scam ဘၣ်ဟးဃုကျဲလီၤနီၤ. အဝဲန့ၣ်န့ၣ် အအံၤခဲခဲအံၤနာ်က့န့ၣ် အဃုအါထီၣ်တၢ်မၤမး ယဆိကမိၣ်ယၤတဂၤ လၢယခါန့ၣ် ဟးလဲၤမၤတၢ်မၤ ဟးက့ၤန့ၣ် ဟးက့ၤအိၣ်သ့လီၤ. ခဲခဲလဲၤမၤတၢ်မၤ ဟးက့ၤ ဟးက့ၤအိၣ်သ့ ဘၣ်မၤစရီ ဘၣ်မၤထီၣ်သးဒ်သိးဒီး စယံမၢ်စဲးစဲးတမှဲၤဖိ ခဲကဒီး ပှၤကဆိကမိၣ်လၢ ပှၤကဆိကမိၣ်ဒိၣ်ပှၤကဧါ. ပဃိထီၣ်လၢပမ့ၢ်တဲဒၣ်ဘၣ်မၤဖျါအီၤလၢဘီဖဲထံတစဲးတမှဲၤ, ပဘၣ်မၤဖျါအီၤလၢပလံာ်ဖိလဲၢ်ဖိစရီဖိတစဲးတမှဲၤ, ခဲကဒီးမ့ၢ်ပှၤကပာ်ဒိၣ်ဝဲတဂၤဂၤက့ၤ ပှၤခဲကိးဝဲလၢသရၣ်မုၣ်တဂၤက့ၤ သုဒုးသုတကွဲးလၢသရၣ်မုၣ်နီတဂၤဒီး မ့ၢ်သ့ကွၢ်ယၤ 80 တဂၤလံဒီး တဟါညါအံၤန့ၣ် ယကဟဲတဲဘၣ်ဃးဒီးလၢ Karen community လီၤ, Karen leader သ့ၣ်တဖၣ်, Karen leader လၢအဝဲဒၣ်ပဝဲဒၣ် community မ့ၢ်ဂ့ၤ, Karen leader လၢအဝဲဒၣ်ကီၢ် အဝဲဒၣ်ပဝဲပှၤကညီကီၢ်ပူၤသ့ၣ်တဖၣ်မ့ၢ်ဂ့ၤန့ၣ် ယအဲၣ်ဒိးဟဲပဲာ်ထံနီၤဖးဝဲဒၣ်လၢတဟါညါအံၤလီၤမ့ၢ်နီၤ. ဘၣ်မတၤဒ်အဃိသတးလဲၣ်န့ၣ် ယထံၣ်ဘၣ်ဝဲဒၣ်ဒီး ယပလၢၢ်ဘၣ်ဝဲဒၣ်တကးဒံးဘၣ်န့ၣ် ယထံၣ်ဘၣ်စ့ၢ်ကီးဒီး လၢယမဲာ်သၣ်ချံအိၣ်က့ၤ, ယထံၣ်ဘၣ် ယနၢ်ဟူလၢယနၢ်အိၣ်က့ၤ, ဒီးယအဝဲဒၣ် ပှၤကညီလၢအလဲၤခီဖျိသ့ၣ်တဖၣ်န့ၣ် တဲပျးယၤနာ်က့အိၣ်က့ၤအဃိန့ၣ် ယကပဲာ်ထံနီၤဖးဝဲဒၣ်ပှၤကညီလၢအ community လၢထံချၢကီၢ်ချၢသ့ၣ်တဖၣ်မ့ၢ်နီၤ, မ့ၢ်သရၣ်မုၣ် ယမၢနၤဘၣ်နဟဲကိးယၤဒီး အဃိသတးန့ၣ် အဝဲဒၣ်တဟါညါန့ၣ် ကဟဲပဲာ်ထံနီၤဖးဝဲဒၣ်, ယကဟဲပဲာ်ထံနီၤဖးဝဲဒၣ် community သ့ၣ်တဖၣ်န့ၣ်နီၤ. ယမ့ၢ်ဘၣ်တဲန့ၣ် လၢညါခါန့ၣ် ကဲသိးဒီးလၢဝဲဒၣ်ပအိၣ်လၢထံချၢကီၢ်ချၢအံၤန့ၣ် တဘၣ်တၢ်တူၢ်လိာ်ပှၤလၢ တဘၣ်တၢ်တူၢ်လိာ်ပှၤလၢအဝဲဒၣ် ခိၣ်နၢ်လၢထံလီၢ်ကီၢ်ပူၤဘၣ်. ဘၣ်မတၤဒ်အဃိသတးလဲၣ်, အဝဲသ့ၣ်တဲဒၣ်လၢပှၤန့ၣ် ပဟဲလၢထံချၢကီၢ်ချၢလံ ပတဘၣ်ဆဲးလၢထံလီၢ်ကီၢ်ပူၤလၢၤဘၣ်. ပဟဲလၢထံချၢကီၢ်ချၢလံ ပတဘၣ်ဆဲးလၢထံလီၢ်ကီၢ်ပူၤလၢၤဘၣ်. ဝံၤလီၤဒ်န့ၣ် ပတၢ်ပဲာ်ထံနီၤဖးလၢပအိၣ်နာ်က့န့ၣ် ကဲသိးဒီးလၢထံလီၢ်ကီၢ်ပူၤတကြၢးဟံးန့ၢ်ဘၣ်, ထံလီၢ်ကီၢ်တဘၣ်ဆဲးဘၣ်, ကဲသိးဒီးလၢ ရှင်းရှင်းလင်းလင်း တဲာ်တဲာ်ဖျုဖျုလံလၢပဝဲဒၣ်ပှၤကညီလၢအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် ဘၣ်ဆဲးလၢထံလီၢ်ကီၢ်ပူၤဘၣ်န့ၣ် ဝဲန့ၣ်န့ၣ် KNU ခိၣ်နၢ်တနီၤနီၤန့ၣ် တဲဝဲရှင်းရှင်းလင်းလင်းလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ယဆိကမိၣ်လၢအခီၣ်ထံးန့ၣ် အမ့ၢ်အိၣ်ဒ်သိးဒီးအဝဲသ့ၣ်တဲန့ၣ်ဂ့ၤကတၢၢ်လီၤ. အဘၣ်မတၤဒ်အဃိသတးလၢတနံၤညါ ယဟဲ point out ဝဲဒၣ်ဘၣ်ဃးဒီးတၢ်ဂ့ၢ်တခါန့ၣ်လဲၣ်န့ၣ် ခီဖျိလၢပှၤထံချၢကီၢ်ချၢအဃိန့ၣ် ပှၤထံလီၢ်ကီၢ်ပူၤသ့ၣ်တဖၣ်န့ၣ် အလီၤမုၢ်လီၤဖးအါမး. ပှၤထံချၢကီၢ်ချၢသ့ၣ်တဖၣ်န့ၣ် အဝဲပာ်သးလၢ အဝဲဒၣ်အကူၣ်ဘၣ်ကူၣ်သ့ဟဲလၢထံချၢကီၢ်ချၢ ထံၣ်တၢ်လဲၢ် ထံၣ်တၢ်ထံၣ်ဘၣ်တၢ်အါဘျီဒ်န့ၣ် ကဲသိးက့ၤလီၤဘျီက့ၤပဲာ်ထံနီၤဖးတၢ်လၢ ပှၤဝဲဆိကမိၣ်တပှၢ်အါ ပှၤဒုးဟဲလၢက့ၤလၢကီၢ် ကဲသိးဒီးလၢညါခါဝဲပအိၣ်လၢဘဲကျိးနာ်က့န့ၣ် ဝဲပအိၣ်လၢဘဲကျိးနာ်က့ ပအိၣ်လၢဒိၣ်ခါသဲပူၤနာ်က့န့ၣ် ပှၤမ့ၢ်ဟးက့ၤလၢဘီကီးမးန့ၣ် ပကွၢ်ဒံး အန့ၣ်မးန့ၣ် အိၣ်ဖဲဘီကီးလၢဘၣ်လဲၤတူၢ်ငါ ဘၣ်လဲၤကဲန့ၢ်ပှၤပျဲၢ်လီၤ ဟဲက့ၤလီၤလၢဘီကီး ဟဲက့ၤလီၤလၢဒဲကဝီၤပူၤန့ၣ် လၢညၣ်ဝါဝါဖိကူလၢဖျိးခံသ့ၣ်တဖၣ်န့ၣ် န့ၣ်ဟဲကဘျီန့ၣ် တဲဘၣ်တၢ်န့ၣ် တဲလၢယိၤကျိာ်ဘျီန့ၣ် ဆဲးသး အဝဲဒၣ်မျိုးမျိုး ကွၢ်တထံၣ်န့ၣ် အဝဲဖျိစိဘၣ်ပှၤညါန့ၣ်ထံၣ်ဧါ, အဝဲဖျါဒ်သိးဒီးလၢပဂီၢ်န့ၣ် တၢ်တမံၤမ့ၢ်နီၤ, အဝဲအဃိသတးန့ၣ် ဒ်သိးဒီးလၢပှၤကီၢ်ချၢခဲခဲနာ်က့ က့ၤလီၤနာ်က့န့ၣ် ပှၤထံၣ်က့ၤလၢကီၢ်အမဲရကၤ က့ၤလၢကီၢ်ချၢ, တမ့ၢ်လၢယတဲလၢပှၤကညီလၢက့ၤလၢ vacation တဒူၣ်န့ၣ်ဘၣ်နီၤ, ကနၣ်မ့ၢ်ထံနီၤ ဝံၤန့ၣ်ဟဲမီၤယၤ ဒ်သိးဒီးလၢ ပတကနၣ်စကဲမူတၢ်ကစီၣ်ဘၣ် ပှၤဟးခၢၣ်န့ၣ်တကုာ်တကျီ, ဝံၤလီၤဟဲမီၤယၤ ဒ်သိးဒီးထွံၣ်ဟဲမီၤယၤ ဒ်သိးထီတဂ့ၤနီၤ, ဖဲယသုမ့ၢ်မီၤယၤအဆၢကတီၢ်န့ၣ် သုတသ့ၣ်ညါဝဲဒၣ်ကညီဂ့ၢ်ဝီခွဲးယာ်ဘၣ်. တုၤလၢယမ့ၢ်က့ၤမီၤကဒါသုန့ၣ် သုကညီဂ့ၢ်ဝီခွဲးယာ်ဟဲပၢၢ်ထီၣ်ဖဲလဲၣ်, သုတၢ်သ့ၣ်ညါနၢ်ပၢၢ်အိၣ်ဖဲလဲၣ်, မ့ၢ်သုတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်အိၣ်ဖဲလဲၣ်, မ့ၢ်ယၤတဂၤန့ၣ် တသ့ၣ်ညါလၢၤတၢ်နီတမံၤမံၤလၢၤဘၣ် သုပာ်က့ၤဝဲဒၣ်ယဲန့ၣ်. အဃိသတးန့ၣ် တချုးလၢသုအဝဲဒၣ်သု attack ဝဲဒၣ် organization တဖုဘၣ်တဖု တၢ်ကရၢကရိတဖုဘၣ်တဖု သုကကွဲးဆဲးအူဆဲးအဲၣ်ဒံးဘၣ်န့ၣ် ဆိကမိၣ်ထံ ကညီဝဲဒၣ်ကညီခွဲးယာ်ဂ့ၢ်ဝီ မတၤဒုဂ့ၢ်ဝီသ့ၣ်တဖၣ်န့ၣ် ဆိကမိၣ်ဆိဒီး ဆိကမိၣ်ဝံၤမးမၤ, သုမၤမ့ၢ်ဝံၤမး ယမ့ၢ်က့ၤမၤကဒါသုန့ၣ် သုတဘၣ်လိၣ်တဲလၢယတနၢ်ပၢၢ်ကညီခွဲးယာ်ဂ့ၢ်ဝီတဂ့ၤ, သုတဘၣ်လိၣ်တဲကဲန့ၣ်တဂ့ၤ. ယထံၣ်ဘၣ်အါမး အဟဲတဲစကဲမူခါန့ၣ် လၢနံၤလၢအ့လၢ လဲၤအါထီၣ်ပၠးကိာ်ပူၤ ကိးပသူပၠး ကဲသိးဒီးလၢဟ့ၣ်လီၤပၠးလၢသးဂီၤ ဟ့ၣ်လီၤပၠး ဖယါအံၤ သ့မးနီၤ. တုၤလၢစကဲမူမ့ၢ်က့ၤ attack ကဒါ စကဲမူမ့ၢ်တဲကဒါန့ၣ်န့ၣ် ပှၤကညီခွဲးယာ်ဂ့ၢ်ဝီ မ့ၢ်တၢ်သိၣ်တၢ်သီတသ့ၣ်ညါဘၣ်ဟဲဝဲ တၢ်သိၣ်တၢ်သီယသ့ၣ်ညါကတၢၢ် တၢ်ယတဟဲအိၣ်ကီၢ်ချၢ ယတမ့ၢ်လၢယဟဲအိၣ်လၢအဝဲဒၣ်ယသးပှၢ် ယခိၣ်ဝါ ယတနၢ်ပၢၢ်လၢတၢ်သိၣ်တၢ်သီဘၣ်တမ့ၢ်, ဒီးယဟဲအိၣ်ထံချၢကီၢ်ချၢ ယဟဲအိၣ်နာ်က့ တမ့ၢ်ယဟဲအိၣ်လၢအဝဲဒၣ် ယဟဲအိၣ်ကလီ, ယဟဲအိၣ်ဖဲန့ၣ် ယဟဲလၢယဟဲမၤလိအါထီၣ်တၢ်ဖံး တၢ်သ့ၣ်ညါ တၢ်ကူၣ်ဘၣ်ကူၣ်သ့ တၢ်လၢယမၤန့ၢ်သ့ၣ်တဖၣ်န့ၣ် ယဟဲဃုန့ၣ် တမ့ၢ်လၢယဟဲအိၣ်ကလီဘၣ်. အဃိသတးန့ၣ် ယမ့ၢ်တဲပှၤက့ၤလီၤလၢယိၤကီၢ်ဖိမ့ၢ်ဂ့ၤ, ယမ့ၢ်တဲပှၤဒိၣ်ခါသဲမ့ၢ်ဂ့ၤ, ယမ့ၢ်တဲပှၤကီၢ်ချၢမ့ၢ်ဂ့ၤန့ၣ် ကနၣ်မ့ၢ်ထံ ယတဲတၢ်ဂ့ၢ်အခီၣ်ထံးခီၣ်ဘိမတၤဒ်လဲၣ်. ပှၤမ့ၢ်ဟးခၢးန့ၢ်ယ video တကုာ်တကုာ် ပှၤမ့ၢ်ဟးပာ်လီၤတချုးလၢသု judge ဒံးဘၣ်န့ၣ် အဝဲဒၣ် ဟဲကွၢ်ယ live အခီၣ်ထံးတုၤလၢအကတၢၢ်ဝံၤမး judge ဝံၤဘျီဒုန့ၣ် တုၤလၢယဟဝဲဒၣ်သုမီၤလီၤတၢ်ယဲသိးဒီးလၢသုတသ့ၣ်ညါတသံခွါနီတမံၤလၢသုကဖျါလီၤဂာ်ပှၤပျုၢ်ယကိၢ်တၢ်လၢသုဂီၢ်ယဲန့ၣ်အဃိန့ၣ် အဃိသတးန့ၣ် အအံၤကဲသိးဒီးလၢပှၤကီၢ်ချၢတနီၤနီၤက့ၤလီၤန့ၣ် ကဲသိးဒီးလၢပကတဲ ယတဲဝံၤလံနီၤ တမ့ၢ်ပှၤကညီကီၢ်ချၢလၢက့ၤလီၤ vacation ဘၣ်နီၤ ခဲခဲပှၤက့ၤလီၤအါအဃိသတးန့ၣ် ကနၣ်မ့ၢ်ထံ ယတဲဒၣ်အံၤန့ၣ် ဘၣ်ဃးလၢ politics အဃိန့ၣ် ပှၤကညီလၢအက့ၤမၤ politics သ့ၣ်တဖၣ်န့ၣ်လီၤ. အဃိသတးန့ၣ် ယအဲၣ်ဒိးတဲဘၣ် ယအဲၣ်ဒိးတဲဘၣ်ဃးဝဲဒၣ်လၢ ပှၤကညီလၢက့ၤလီၤမၤ politics လၢအမ့ၢ်ဝဲဒၣ်ယဲသိး ဝါ fees ဖဲမ့ၢ်ဂ့ၤ ဖါသီခါသ့ၣ်တဖၣ်မ့ၢ်ဂ့ၤ ဒီးပှၤဒံအါဂၤလၢအိၣ်လၢထံချၢကီၢ်ချၢ မၤပံာ်ပိာ်သးလၢထံရူၢ်ကီၢ်သဲး မၤပံာ်ပိာ်သးလၢဝဲဒၣ်န့ၣ် အဝဲသ့ၣ်က့ၤလီၤဘျီန့ၣ် အဝဲသ့ၣ်ဟးဟ့ၣ်လီၤနီၤခီလီၤဝဲဒၣ် အဝဲဒၣ်တၢ် ပကတဲလဲၣ် တၢ်ဂ့ၢ်တၢ်ကျိၤလၢအတဘၣ်ဘျိးဘၣ်ဒါဘၣ်သ့ၣ်တဖၣ်န့ၣ် က့ၤဟံးစိဟ့ၣ် က့ၤဟံးကမီၤဝဲဒၣ် ဟးက့ၤဟံးစိက့ၤဟံးကမီၤဝဲဒၣ်လၢလၢန့ၣ် ဒ်သိးဒီးလၢပှၤကပာ်ဒိၣ်ပာ်ထီဝဲသ့ၣ်လၢအဝဲသ့ၣ်န့ၣ် အိၣ်ဒီးအမူအဒါ အိၣ်ဒီးအဝဲသ့ၣ်န့ၣ်အကျၢၤ အဝဲသ့ၣ်န့ၣ်ကဲသရူးကဲသရၣ် အနီၢ်ကီၢ်န့ၣ် ပှၤကညီလၢအဝဲက့ၤလီၤမၤတၢ်ပၢၢ်ဆၢ အိၣ်လၢထံချၢကီၢ်ချၢက့ၤလီၤမၤတၢ်ပၢၢ်ဆၢတဒူၣ်န့ၣ် အဂ့ၤကတၢၢ်လၢပှၤတဘၣ်ဟ့ၣ်အဝဲသ့ၣ်မူဒါလၢတၢ်ပၢၢ်ဆၢအပူၤဘၣ်. အဘၣ်မတၤဒုအဃိသတးလဲၣ်န့ၣ် အဝဲဒၣ် ပှၤတဒူၣ်န့ၣ် အဝဲက့ၤမၤဟးဂီၤဒၣ် ခီဖျိလၢပှၤပာ်ဒိၣ်ပာ်ထီအဝဲသ့ၣ်လီၤ အဝဲသ့ၣ်ပာ်ဒိၣ်ပာ်ထီလီၤအသးယဲၢ်အဃိသတးန့ၣ် ဖဲန့ၣ်အဆၢကတီၢ်တီနံၤတဲဝဲဒၣ်လၢ တဘၣ်လိၣ်ပာ်သဲးသးလၢ အပှၤမ့ၢ်တပာ်သဲးဘၣ်အဂ့ၤကတၢၢ်လီၤ. အဝံၤန့ၣ် ပှၤကညီတနီၤနီၤန့ၣ် ဟဲအိၣ်လၢထံချၢကီၢ်ချၢအံၤန့ၣ် ဟဲအီၣ် ဝဲဒၣ်ပဆိကမိၣ်လၢညါခါန့ၣ် ပဝဲဒၣ်ပှၤကညီဒီး ပဟဲအိၣ်လၢပှၤထံချၢကီၢ်ချၢနာ်က့ ပကဘၣ်အိၣ်လၢပတဝၢ ပကဘၣ်အိၣ်ဒီးပ community ပကဘၣ်အိၣ်ဒီးပ leader မး ပပှၤကညီန့ၣ် ကဖှိၣ်ကဃူကမၤစၢၤက့ၤပပှၤကလုာ်လၢထံလီၢ်ကီၢ် ဝဲဒၣ်ပဆိကမိၣ်ဒ်န့ၣ် အတမ့ၢ်ဘၣ် အတကဲထီၣ်သးဒ်သိးဒီးပဆိကမိၣ်ဘၣ်. တၢ်လၢပဆိကမိၣ်န့ၣ် ဝဲကဲထီၣ်သးလၢဘျီဘျီဃီ အတက့ၤမၤစၢၤကဒါတၢ်လၢပထံလီၢ်ကီၢ်ပူၤဘၣ် ယဲဝံၤန့ၣ် ဝဲက့ၤမၤလီၤမၢ်လီၤမုၢ်လီၤဖးတၢ်လၢထံလီၢ်ကီၢ်ပူၤ နကွၢ်ဆိမး တၢ်ကရၢကရိတခါတခါလၢထံချၢကီၢ်ချၢအံၤန့ၣ် အဝဲသ့ၣ်ပဲာ်ထံနီၤဖးလိာ်သးလၢ နၤနဆီၣ်ထွဲတၢ်တဒူၣ်န့ၣ် နၤန့ၣ်နကဲ PC နၤန့ၣ်နကဲ KTLA နၤန့ၣ်နကဲနခဲန KNLA ပှၤန့ၣ် အဝဲသ့ၣ်ကွၢ်တလီလိာ်သးလၢအဒူၣ်အထၢ တပာ်ဖျါဘၣ်နာ်က့န့ၣ် ပပလၢၢ်ဘၣ်လီၤ တပာ်ဖျါဘၣ်နာ်က့န့ၣ် အဖျါလီၤ. အဃိသတးန့ၣ် နက့ၤကွၢ်ပၠးစၢ်ဝါကဲသိးဒီးလၢ ညါခါ အဝဲဒၣ်ဖုနဒါဟဲဝဲဒၣ်လၢထံချၢကီၢ်ချၢဝံၤလီၤဒီး အဝဲဒၣ်ဖဲန့ၣ်အဆၢကတီၢ်န့ၣ် ဘၣ်ယၤ KOUSA အဝဲလဲၤလၢ ဟံၣ်ဝါတတၢတဘျီန့ၣ် သုထံၣ်ဧါ ပလဲၤဒီဒူၣ်ဒီထၢ ပပာ်ဖှိၣ်ထီၣ်ပသး ပသူၣ်ခုသးခုညါ ကဲသိးဒီးပပှၤကလုာ်သ့ၣ်တဖၣ်န့ၣ် ပှၤကနၢ်ဟူအတၢ်ကီတၢ်ခဲ, ပပှၤကလုာ်သ့ၣ်တဖၣ်အတၢ်ကီတၢ်ခဲန့ၣ် ဖဲပာ်ဖျါထီၣ်ဘၣ်လၢကီၢ်အမဲရကၤ ဟံၣ်ဝါညါ ပသးခုပသီၣ်ကထုးနီၤ. ဘၣ်ဆၣ်သနာ်က့ဝံၤန့ၣ် နကွၢ်စ့ၢ်မး ဘှဲၣ်မဲာ်ကွဲးထူဝ့ဟဲဘျီဒုန့ၣ် ဟဲဘျီဒုန့ၣ် ဟဲမၤမတၤလဲၣ် ဟဲတီၢ်ထဲဖးဝဲဒၣ်ပှၤထံချၢကီၢ်ချၢသ့ၣ်တဖၣ် တဘျီန့ၣ် ပှၤထံချၢကီၢ်ချၢနာ်က့န့ၣ် အပာ်သးလၢအိၣ်လၢထံချၢကီၢ်ချၢအနါစိၤလဲၤလဲၤလီၤ. အဝဲဒၣ် ခိၣ်နူာ်ဖျဲး ဖျဲးနာ်က့လၢပှၤလံၣ်အီၣ်လီအီၣ်န့ၢ်တဒူၣ်န့ၣ် လၢအဝဲသ့ၣ်ကစၢ်ကဒဲကဒၣ်ဝဲန့ၣ် ဖုကွဲးထူဝ့တဲဒၣ်လီၤတံၢ်လီၤမနုၤလၢ မၤလီၤမုၢ်မၤလီၤဖးဝဲသးတဝါ ပှၤတီၢ်ထဲဖးထဲဖးလီၤ ကဲသိးပယီၤဟဲတီၢ်ထဲဖးပပှၤကလုာ်န့ၣ် ကွဲးထူဝ့ဟဲတီၢ်ထဲဖးပှၤလၢထံချၢကီၢ်ချၢ တီၢ်ထဲဖးဖးပှၤန့ၣ်ဒံးဧါ. ဒ်န့ၣ်လီၤ. တုၤလၢမုၢ်မဆါတနံၤညါအံၤ ပဝဲပှၤကညီတဝၢသ့ၣ်တဖၣ်န့ၣ် အတမၤတၢ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံဘၣ်. တဂၤဒီးတဂၤန့ၣ် ဘၣ်သးကဲဘၣ်သး leader ကိးဂၤဒဲးလီၤ နကွၢ်ပၠးမး. တၢ်သးမ့ၢ်ဘၣ်ဆၢထၢၣ်လၢအပှၤကလုာ်အဂီၢ် မ့ၢ်ဘၣ်ဆၢထၢၣ်လၢအဝဲဒၣ်အဂီၢ်န့ၣ် အမဲာ်ဆှး အမဲာ်ဆှး ကကတဲကတဲသုတလၢအဝဲဒၣ်လီၤ. အအံၤကဲသိးဒီးလၢတၢ်ကဲထီၣ်သးလၢမဲာ် ပကတဲဒိတၢ်ကကဲထီၣ်သးလၢ Minnesota တခါ တၢ်ကကဲထီၣ်သးလၢ Texas တခါ Texas နာ်က့ကညီတဝၢအိၣ် Iowa နာ်က့ကညီတဝၢအိၣ် Nebraska Omaha နာ်က့ကညီတဝၢအိၣ် အဝဲဒၣ် Utica ကညီတဝၢအိၣ် Buffalo ကညီတဝၢအိၣ် အဝဲဒၣ် Minnesota ကညီတဝၢအိၣ် အါတက့ၢ်လၢပဝဲဒၣ်ပအိၣ် state တဘ့ၣ်ဘၣ်တဘ့ၣ်န့ၣ် ပကညီတဝၢအိၣ် တၢ်မ့ၢ်သးပပှၤကညီဖိအမ့ၢ်ဘၣ်ကီဘၣ်ခဲ မ့ၢ်ဘၣ်မၤတၢ်တမံၤဂ့ၤတမံၤဂ့ၤန့ၣ် အဝဲသ့ၣ်မၤဝဲဒၣ်ကဲကဲလဲၣ်. နီၣ်ဂံၢ်တၢ ကဲသိးဒီးလၢမုၢ်ကိးနံၤဒဲးအဝဲသ့ၣ် jersey ယၤန့ၣ် စကဲမူသီလဲၣ်ဆ့ကၤကညီတဘ့ၣ်န့ၣ် တၢ်တၢ်ဃါလီၤ တၢ်တပာ်န့ၢ်ပှၤကညီအလုၢ်အပှ့ၤ တပာ်န့ၢ်ပှၤကညီအသူးအသ့ၣ်အလၤကပီၤဘၣ်. နသုပှၤကညီလၢလၢသုတဲလၢပာ်ဝဲဒၣ်ပှၤကညီအသူးအသ့ၣ်အလၤကပီၤန့ၣ် အကဲဒၣ်ပှၤသ့ၣ်တဖၣ်န့ၣ်လၢလၢ အိၣ်လၢတၢ်လီၢ်ခံ အိၣ်ဒၣ်လၢတၢ်လီၢ်ခံတပာ်ဖျါအသးဘၣ်လၢအအၢအသီသီသ့ၣ်တဖၣ်န့ၣ် အအၢအၢသီသီသ့ၣ်တဖၣ်န့ၣ် နကွၢ်စၢ်ပှၤကညီတနီၤနီၤအိၣ်ဖဲအံၤ ကဲသိးစကဲမူန့ၣ် အဝဲအိၣ်တဂၤလီၤ အတအိၣ်ဒီးတၢ်ကရၢကရိဘၣ်. အအိၣ်ဖဲအံၤ အဝဲတဲလီၤတၢ် အမ့ၢ်ဘၣ်ဒီးဟံးန့ၢ် မ့ၢ်တဘၣ်ဘၣ်ဟံးန့ၢ်တဂ့ၤ. အတလိၣ်လၢလၢအဝဲဒၣ်ယသိးထီၣ်ဆ့ကၤကညီ ယတဲဒၣ်ယဲလီၤပှၤကညီ ပှၤကညီလၢလၢအိၣ်မူလီၤရၢၢ်နမ့ၢ်ယၤလၢလၢ အဝဲဒၣ်အသိးဆ့ကၤကညီ အသိးဆ့ကၤကညီတပာ်ဖျါအသးဘၣ် အမၤတၢ်အၢနမ့ၢ်ယၤအိၣ်ဒီဒူၣ်လၢမဟါဂီၤဒၣ်န့ၣ် လၢအမ့ၢ်ဝဲဒၣ်နသုကိးလီၤသးလၢ Karen community leader ကဲကဲမုၢ်မဆါတနံၤညါအံၤန့ၣ် ယဲယလဲၤပလၢၢ်ဘၣ်လၢယသးလီၤ. ယလဲၤန့ၣ် နၢ်ဟူလၢယနၢ်လီၤ. ယလဲၤလၢအိၣ်တဘျီဖဲလၢဒ့ဖိညၣ်မှ့အတၢ်သံအဂ့ၢ်လၢပှၤမၤသံအီၤန့ၣ် ကဲသိးဒီးလၢပလဲၤပာ်ဖျါသးလဲၤစးဒးပၠးဝဲဒၣ်လၢကျဲပူၤန့ၣ်တံၤဧါ. တနီၤနီၤန့ၣ် အါထီၣ်အကိာ်ပူၤဒ်လဲၣ်. Leader တနီၤနီၤန့ၣ် အါထီၣ်အကိာ်ပူၤဒ်လဲၣ်. ဟဲမၤမဲာ်ဆှးလိာ်သးလၢပှၤထံပှၤကီၢ် တၢ်အံၤ တၢ်အံၤ ပှၤကကွၢ်တလီဝဲသ့ၣ်န့ၣ် သ့ၣ်ညါဝဲဘၣ်. ဟးအိၣ်လၢပှၤထံပှၤကီၢ်န့ၣ် အိၣ်တသ့ဘၣ်ဘျီ ဟးဃုထီၣ်တၢ်ကမူၤတၢ်ကမဲာ်ဘျီဒုန့ၣ် ဟးမၤမဲာ်ဆှးလိာ်သး ပှၤကညီဖိတဒူၣ်အံၤ ဒ်ယဒ့ရၤအီၤလီၤ. တဲဒၣ်ကဲန့ၣ်ညါ ယတဲနၤ တဲဒၣ် ပဒိးတၢ်န့ၣ် ကွၢ်ပၠးတၢ်န့ၣ် အကဲန့ၣ် မ့ၢ်လၢန့ၣ် ပှၤသ့ၣ်တဖၣ်န့ၣ် လဲၤကွၢ်ဝဲအ background နလဲၤကွၢ်ဝဲအတၢ်ဖံးတၢ်မၤ leader ခိၣ်နၢ်လီၤ. တဝၢခိၣ်နၢ်သ့ၣ်ဝံၤလီၤ. ပဝဲပှၤကညီလၢဆဲးဝ့ၤခိၣ်ဆဲးဝ့ၤခါသ့ၣ်တဖၣ်န့ၣ် ပှၤကညီလၢအတမၤလၢအထံကီၢ်ဒီးပှၤကလုာ်အဂီၢ်နီတစဲးဘၣ်တဒူၣ်န့ၣ်လီၤ. နီၣ်ဂံၢ်တၢ ကဆီၣ်ထွဲမၤစၢၤတၢ်တဘၣ်န့ၣ် ဆိကမိၣ်တဂ့ၤ ဟးဃ့လၢပှၤတဝၢကျါ ဟးဃ့လၢပှၤဖှီၣ်ဖိယာ်ဖိကျါလီၤ. မ့မ့ၢ်လၢအဝဲသ့ၣ်ကဘၣ်ထၢနုာ်လၢအထၢၣ်ပူၤန့ၣ် တယုၢ် ပှၤတဒူၣ်န့ၣ်လီၤ. ဆဲးဝ့ၤခိၣ်ဆဲးဝ့ၤခါ အဝဲဒၣ်ဟတသ့ၣ်ညါ အပှၤကလုာ်တၢ်ကီတၢ်ခဲဘၣ်. ယတလံသုဘၣ်. ဝဲန့ၣ်နၢ်ဟူလၢယနၢ်လဲၣ်. အဃိန့ၣ် ဘၣ်ဃးဒီးဒ့ဖိညၣ်မှ့သ့ၣ်အတၢ်ဂ့ၢ်တၢ်ကျိၤန့ၣ် မ့ၢ်သ့မ့ၢ်ဘၣ်မးန့ၣ် ပှၤတအဲၣ်ဒိးပာ်ဖျါထီၣ်နီၢ်ဆိလၢလၢ ထဲထဲအံၤညါဘၣ်. လၢပှၤလၢကပျံၤတဂၤအဃိန့ၣ်နီၤ, လၢကပျံၤတဂၤအဃိန့ၣ် ပှၤဒိးန့ၢ်ဘၣ်ဝဲဒၣ် တၢ်ပာ်ဖျါသး, ပှၤဒိးန့ၢ်ဘၣ်ဝဲဒၣ် protest သ့ၣ်တဖၣ် တၢ်ခွဲးတၢ်ယာ်, မ့တမ့ၢ်လၢလၢကပျံၤတဂၤန့ၣ်ဘၣ်, မ့တမ့ၢ်လၢ အဝဲဒၣ်ဒ့မုၣ်လၢဟဲလၢထါမ့ၢ်ဟ့တဂၤန့ၣ်ဘၣ်န့ၣ်, မ့မ့ၢ်လၢလၢပပှၤကညီပှၤတဝၢလီၤန့ၣ် အတညီဘၣ်. အဝဲန့ၣ်လဲၣ်တွံၢ်လီၤ. ဝံၤန့ၣ် နကကတဲနၤ, နလဲၤဝဲလၢလၢ ကဲသိးလၢတမ့ၢ်လၢ ကဲသိးလၢအဝဲဒၣ်ညၣ်မှ့အတၢ်ဂ့ၢ်ခါန့ၣ်ဘၣ်. နဟးဝဲပှၤကညီ community လၢ United States of America န့ၣ် ယဆိကမိၣ် Europe နာ်က့ကအိၣ်ယဲန့ၣ်လီၤ. Canada နာ်က့ကအိၣ်ယဲန့ၣ်လီၤ. နလဲၤဝဲနီၤ ပှၤသူၣ်က့သးပှၢ်တနီၤ ဘၣ်သးသံကွၢ်တၢ်လၢလၢဘၣ်သးသံကွၢ်န့ၣ် တၢ်သံကွၢ်လၢလၢအဝဲသ့ၣ်သံကွၢ်တၢ်ကအါနၢ်ပှၤညီန့ၣ် အတ translate န့ၢ်နၤဘၣ်. အိၣ်ဒီဒူၣ် အန့ၣ်န့ၣ် leader သ့ၣ်တဖၣ် community တဝၢသ့ၣ်တဖၣ်န့ၣ် အိၣ်ဒ်န့ၣ်အဃိန့ၣ် တၢ်လဲၤထီၣ်လဲၤထီတအိၣ်ဘၣ်လၢပ community အပူၤ. မ့ၢ်ဝံၤန့ၣ် community လၢကီၢ်အမဲရကၤသ့ၣ်တဖၣ်အံၤန့ၣ် အါဒၣ်တၢ်တက့ၢ်လီၤ. လၢပဟၢဝဲဒၣ်သုးခိၣ်သုးနၢ် မ့တမ့ၢ်ဘၣ်ပဒိၣ်ပပှၢ် မ့တမ့ၢ်ဘၣ်န့ၣ် အဝဲဒၣ်သရူးသရၣ် သးအိၣ်ဖှိၣ်သရၣ် မ့ၢ်မတၤဒ်လဲၣ် ကယဲၢ်မ့ၢ်လၢဘၣ်တၢ်ကိးလၢသရၣ်သ့ၣ် ပဒိၣ်သ့ၣ် သုးခိၣ်သ့ၣ် တၢ်တဒူၣ်န့ၣ်န့ၣ် မ့ၢ်ဘၣ်ဃးဒီးလၢအပှၤကလုာ်န့ၣ် အကွၢ်တလီဝဲဒၣ်လီၤ. အဂၤ ယတတဲလၢကိးဂၤဒဲးဘၣ်, အဂၤ 10 န့ၣ် ခွံဂၤအိၣ်. မ့မ့ၢ်လၢအဂၤ 10 ကျါမ့ၢ်အိၣ်တဂၤန့ၣ် အအိၣ်ဝဲတသ့ဘၣ်, မူဝဲတသ့က့ၤဘၣ်. မူဝဲတသ့က့ၤဘၣ်. အဃိသတးန့ၣ် ခဲခဲအံၤန့ၣ် ပဝဲဒၣ်ပှၤကညီဖိန့ၣ် တၢ်တီခိၣ်ရိၣ်မဲန့ၣ် ဒ်သိးဒီး အဝဲဒၣ်ပပှၤကညီခိၣ်နၢ်လၢထံလီၢ်ကီၢ်ပူၤ တီခိၣ်ရိၣ်မဲပှၤန့ၣ် တၢ်သ့ၣ်တဖၣ်န့ၣ် ပှၤဟဲကၠီၤခီဒၣ်လၢထံချၢကီၢ်ချၢ. ဘၣ်ဆၣ်သနာ်က့န့ၣ် ပှၤကညီလၢအဟဲမၤလၢထံချၢကီၢ်ချၢဒီး အဝဲ they gonna be acting like a professional. အဝဲသ့ၣ်ကမၤသးဒ်သိးဒီးလၢအ professional, ဒ်သိးဒီးလၢသရူးသရၣ်လိၤလိၤ မတၤဒ်လိၤလိၤ ကမၤဒ်သိးဒီးလၢတၢ်သိၣ်တၢ်သီအိၣ်ဒ်သိးဒီးလၢ စတဟ့ၣ်လီၤတၢ်သိၣ်တၢ်သီမတၤဒ် ဟ့ၣ်တၢ်သိၣ်တၢ်သီ, ဘၣ်ဆၣ်သနာ်က့အသနူလၢကၠီၤခီဒၣ်န့ၣ် အဝဲသနူဝဲန့ၣ်လီၤ. ဖျါပျီပျီရှဲရှဲလီၤ. ဝံၤန့ၣ် ပှၤတဝၢတနီၤနီၤလၢအိၣ်လၢကီၢ်အမဲရကၤ ပှၤတဝၢမ့ၢ်ဂ့ၤ, ယူရိတဝၢမ့ၢ်ဂ့ၤ, England မ့ၢ်ဂ့ၤ, Australia မ့ၢ်ဂ့ၤ, Canada မ့ၢ်ဂ့ၤ, ကီၢ်ကိးဘ့ၣ်ဒဲးလၢပပှၤကညီဖိအိၣ်သူၣ်လီၤအသးန့ၣ် community leader တနီၤနီၤန့ၣ် တဘၣ်တၢ်ဃုထၢအီၤလၢ community ဘၣ် အိၣ်ဒီဒူၣ်, ဒ်သိးဒီးလၢကွဲၤထူဝ့တဘၣ်တၢ်ဃုထၢအီၤဘၣ်န့ၣ်လီၤ. ကၠီၤခီဝဲအသနူတပှၢ်ကတၢၢ်လီၤ. အဝဲသ့ၣ်ကစၢ်ဒၣ်ဝဲဟးထီထီၣ်ဟးတီထီၣ်တီထီၣ်တီထီၣ်လိာ်သးလီၤ. ယအဲၣ်ဒိးကွဲၤထူဝ့တီထီၣ်လိာ်သးလီၤ. နကွၢ်စၢ်နကကဲဝဲဒၣ် community leader, ပှၤကဆီၣ်ထွဲနၤကအိၣ်ယဲၢ်ဂၤဃုဂၤ, နဆ့ၣ်နီၤဖဲ leader ပတီၢ်ပူၤ, ဘျီနပာ်လီၤပာ်သးလၢနတၢ်ကူၣ်ဘၣ်ကူၣ်သ့အိၣ်န့ၣ်, အန့ၣ်န့ၣ်ဝဲဒၣ်ပှၤကညီတၢ်ဂံၢ်စၢ်ဘါစၢ် အိၣ်ယဲၢ်န့ၣ်လီၤ. ကဲသိးကွဲၤထူဝ့န့ၣ်, ကွဲၤထူဝ့န့ၣ် ပတတဲဘၣ် တဆီၣ်ထွဲအီၤနီတဂၤဘၣ် ပတတဲဘၣ်. ကွဲၤထူဝ့န့ၣ် ဆီၣ်ထွဲအီၤအိၣ်, ဘၣ်ဆၣ်သနာ်က့ ကီၢ်ရ့ၣ်နွံဘ့ၣ် သုးက့နွံဘ့ၣ် ပှၤကညီကအိၣ်တကလီၢ်န့ၣ် ပကပာ်လီၤဆိဖဲအိၣ်တကလီၢ်. ပှၤကဆီၣ်ထွဲကွဲၤထူဝ့န့ၣ် တကထိကအိၣ်ဧါ. အန့ၣ်ကွဲၤထူဝ့ဆ့ၣ်နီၤဖဲအလီၢ်န့ၣ် တစံၣ်လီၤလၢၤဘၣ်က့အဘှဲၣ်မဲာ်န့ၣ်, အ community leader လၢအိၣ်ဆၢထၢၣ်လၢခွဲးတူဝ့ဒူဒူနာ်က့ အိၣ်မူယဲၢ်န့ၣ်လီၤ. တမ့ၢ်ပှၤဆီၣ်ထွဲအဝဲသ့ၣ်ပှဲၤပှဲၤဘၣ်. တမ့ၢ်လၢပှၤပာ်ထီၣ်အဝဲသ့ၣ်ဘၣ်. အဝဲသ့ၣ်တဂၤခံဂၤဒၣ်ဝဲသ့လံာ်သ့လဲၢ်သၢဂၤလွံၢ်ဂၤန့ၣ် ပာ်ထီၣ်လိာ်သးဘျီကဲထီၣ် leader လီၤ. ဘၣ်န့ၣ်ပှၤကညီလၢတကျၢတကျံဘၣ်, ပှၤကစၢၢ်ခိၣ်တနီၤနီၤ တကျၢလံာ်နီတဘျီဘျီတဒူၣ်န့ၣ်ဒီး, ဝဲပမၤတသ့ဘၣ် ပှၤမၤထီၣ်ဝဲ ဘၣ်ဆၣ်သနာ်က့ပှၤမၤဒၣ်ဝဲန့ၣ် ပှၤတဒူၣ်န့ၣ် တမ့ၢ်လၢအမၤတၢ်ဒ်သိးဒီးအၢၣ်လီၤအသး ဝဲဒၣ်ပှၤကညီန့ၣ် သုကဘၣ်သ့ၣ်ညါတခါလၢသုတၢ်ခွဲးတၢ်ယာ်အိၣ်လၢထံချၢကီၢ်ချၢနာ်က့, community လၢတမၤန့ၢ်တၢ်လၢဒ်သိးဒီးသုလိၣ်ဘၣ်ဘၣ်, မ့ၢ်အိၣ်န့ၣ် နသုတီၣ်ဖျါထီၣ်န့ၣ် အ director အိၣ်, အ director မ့မ့ၢ်ပှၤကညီဒၣ်လဲာ်န့ၣ် နသုမ့ၢ်ကိးတတြီထီၣ်ဝ့ၢ်ဒီတဖျၢၣ် state ဒီတဘ့ၣ်န့ၣ် အမၤဝဲတသ့ဘၣ်. Community လၢအဝဲဂ့ၤဒုးအိၣ်, ကဲသိး California န့ၣ် community န့ၣ် ယသ့ၣ်ညါဘၣ်လၢအဂ့ၤလီၤ. California အတလၢပှဲၤခဲလၢာ်ဘၣ်နာ်က့န့ၣ်, ယတထံၣ် ယတနၢ်ဟူလၢအခွဲးဆူၣ်ခွဲးဆါဝဲဒၣ် ပှၤကညီအဒူၣ်အထၢဘၣ်မး. တၢ်လၢ community တခါဘၣ်တခါနာ်က့န့ၣ် လၢအတခွဲးဆါတၢ်ဘၣ်ဒုးကအိၣ်လီၤ တၢ်မၤသကိးတၢ်န့ၣ်, နသုဘၣ်သ့ၣ်ညါတခါလၢပှၤကညီလၢတခွဲးဆါတၢ်ဘၣ်န့ၣ် အဟူးဂဲၤတန့ၢ်ကဲသိးဒီးလၢပှၤကညီခွဲးဆါတၢ်ဘၣ်. အဝဲန့ၣ်ဝဲဒၣ်ပှၤကညီအတၢ်ဂံၢ်စၢ်ဘါစၢ် အအံၤကီၢ်အမဲရကၤကီၢ်ဝဲဟဲတဲအဒီဒူၣ်ညါ, ပှၤကညီဖိတနီၤနီၤန့ၣ် အဝဲကဲ case worker အိၣ်, အကဲ interpreter အိၣ်, အမၤမၤလၢပှၤသးပှၢ်လီၢ်အိၣ်, မၤတၢ်မၤလၢ DCF အိၣ်, မၤတၢ်မၤလၢ state အိၣ်, လၢအသ့ၣ်ညါဝဲဒၣ်ပှၤကညီတဂၤဒီးတဂၤ အဟံၣ်ဖိဃီဖိတၢ်ကီတၢ်ခဲန့ၣ်အိၣ်, ဘၣ်ဆၣ်သနာ်က့န့ၣ် ခဲခဲန့ၣ် ဝဲဒၣ်ပှၤကညီဖိလၢအတကျၢတကျံဘၣ်သ့ၣ်တဖၣ်န့ၣ် အလဲၤက့ၤလၢပှၤသ့ဒူၣ်ဒူၣ်န့ၣ် အိၣ်တမးတဘူၣ်လၢၤဘၣ်. အဘၣ်လဲၣ်, အဝဲသ့ၣ်ပှၤမ့ၢ်သ့ၣ်ညါဝဲသ့ၣ်တၢ်ကီတၢ်ခဲန့ၣ် ပှၤဟဲက့ၤရၤလီၤလၢပှၤဟံၣ်, နီၣ်ဂံၢ်တၢနကဟဲက့ၤတဲတၢ်လၢနဟံၣ်, အံၤ ပှၤဟံၣ်ဖိဃီဖိတဒူၣ်န့ၣ် ကဲန့ၣ် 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 ကဲန့ၣ်, နပုၢ်နဝဲၢ်ကနၢ်ဟူ, နမိၢ်နပၢ်ကနၢ်ဟူ, ပှၤကညီလၢခဲဟးလၢနဟံၣ်ကနၢ်ဟူ, ပှၤသ့ၣ်တဖၣ်လၢနၢ်ဟူန့ၣ် က့ၤတဲကဒီးလၢအဟံၣ်ဒီး, က့ၤတဲကဒီးလၢအဟံၣ်ဒီး ဘၣ်သ့ၣ်နမိၢ်ဧါ ကလဲၤလၢတၢ်မၤလီၢ် ကတဲဒီးလၢတၢ်မၤလီၢ်. အဃိသတးန့ၣ် တၢ်သ့ၣ်တဖၣ်န့ၣ် ဝဲဒၣ်လၢပှၤပဝဲ community ခါန့ၣ် ပကဘၣ်ပလီၢ်ပသး ဖါတံၢ်အိၣ်တဂၤနာ်က့ ကဲသိးပှၤဟဲတဲယၤန့ၣ် အဝဲအိၣ်လၢအကစၢ် state ပူၤမးတဘူၣ်ဘၣ်. ခီဖျိလၢ case worker တဂၤ မ့တမ့ၢ်ဘၣ် အ interpreter တဂၤ သ့ၣ်ညါအတၢ်ဂ့ၢ်တၢ်ကျိၤလၢအ personal တၢ်ဂ့ၢ်တၢ်ကျိၤဝံၤန့ၣ် အတၢ် expose အီၤအဃိန့ၣ် အမဲာ်ဆှးဂ့ၤန့ၣ် အိၣ်လၢအကစၢ် state မးတဘူၣ်ဘၣ်. အဝဲဘၣ်ဟးပျီလၢပှၤ state ခါဃၢၤ အဃိန့ၣ် ကဲသိးဒီးလၢပမၤလၢ community နာ်က့န့ၣ် ယဆိကမိၣ်တၢ်သ့ၣ်တဖၣ်န့ၣ် ပမ့ၢ်ကိး interpreter မ့ၢ်ဂ့ၤ, ပမ့ၢ် hire ပှၤညီတဂၤလၢ case worker မ့ၢ်ဂ့ၤန့ၣ် ပကဘၣ်မ့ၢ်ပှၤညီလၢ train မး. တဘၣ်မ့ၢ်လၢပလဲၤဟံးန့ၢ်ဝဲဒၣ်ပှၤ, တၢ်န့ၣ်ပှၤကိးဝဲဒၣ် HIPAA ပှၤကိးဝဲဒၣ် ကဲသိးလၢ confidential. နကဘၣ်တၢ်ဖံးတၢ်မၤတခါလၢ ကဲသိးတၢ်ဆါဟံၣ်နာ်က့န့ၣ် နမ့ၢ်သ့ၣ်ညါပှၤတဂၤ ပှၤတဂၤအိၣ်လၢတၢ်ဆူးတၢ်ဆါဝဲ, န expose အီၤလၢတၢ်ချၢသ့ၣ်ညါဝဲန့ၣ် န loss န job သ့, န loss နတၢ်မၤသ့. ယနၢ်ဟူဝဲဟဲတဲယၤဒီဒူၣ်ဒီထၢညါန့ၣ် လၢဘၣ်ဃးဒီးလၢတနီၤနီၤန့ၣ်, အတၢ်ကီတၢ်ခဲအိၣ်မးန့ၣ် အလဲၤက့ၤလၢ community center တဘူၣ်ဘၣ်အိၣ်က့ၤ. အတၢ်ကီတၢ်ခဲအိၣ်မးန့ၣ် အကကိးက့ၤအ case worker တဘူၣ်ဘၣ်အိၣ်က့ၤ. အတၢ်ကီတၢ်ခဲအိၣ်လၢအကတဲဖျါထီၣ်ဝဲဒၣ်တၢ်ကီတၢ်ခဲ ပျီပျီရှဲရှဲလၢပှၤကညီတဂၤလၢကဆ့ၣ်နီၤဒိကနၣ်န့ၣ် အပျံၤက့ၤဝဲဒၣ်လၢပှၤကတဲအီၤအဂ့ၢ်န့ၣ် အတဲဝဲတဘူၣ်ဘၣ်န့ၣ် အဝဲဘၣ်အိၣ်ကစုသးနာ်က့အိၣ်က့ၤ. အဃိသတးန့ၣ် community သ့ၣ်တဖၣ်န့ၣ် အဝဲဒၣ်ကဘၣ်စးထီၣ်မၤဝဲဒၣ် better job ကဘၣ်မၤဝဲဒၣ်ကဲသိးလၢ ကဘၣ်မၤဂ့ၤထီၣ်တၢ်ဖံးတၢ်မၤ. ပထံၣ်ဘၣ်တၢ်လီၤတိၢ်လီၤကးသ့ၣ်တဖၣ်န့ၣ် ကဲထီၣ်က့ၤဒၣ်တၢ်မဲာ်ဆူးမဲာ်ဆှးက့ၤလၢ အဝဲဒၣ်ပှၤကညီ ကဲသိးဒီးအဝဲဒၣ်ပတဲလၢ social media ခိၣ် ပှၤဘၣ်သး expose ပှၤမနုၤလဲၣ်, expose အီၤ it's okay. ဖဲသု expose ယၤမ့ၢ်ဂ့ၤ သုတဲဆါယၤမ့ၢ်ဂ့ၤန့ၣ် သုတလိၣ်သ့ၣ်ညါဝဲဒၣ်ကညီဂ့ၢ်ဝီခွဲးယာ်ဘၣ်. တၢ်သးယမ့ၢ်တဲကဒါသုမး ယဘၣ်သ့ၣ်ညါမးတခါန့ၣ်န့ၣ် ဝဲန့ၣ်သုတၢ်ခွဲးတၢ်ယာ်လီၤမၤခီ, ယဲယၤန့ၣ်တဘၣ်နီတမံၤမံၤဘၣ်. တဲဖဲသုဘၣ်သးတဲခီ ဘၣ်ဆၣ်သနာ်က့န့ၣ် သုဘၣ်သ့ၣ်ညါတခါလၢ သုမ့ၢ်မၤတၢ်မၤလၢ community, သုမ့ၢ်မၤတၢ်မၤလၢတၢ်ဆါဟံၣ်, သုမ့ၢ်မၤတၢ်မၤလၢတၢ်မၤလီၢ်, သုမၤတၢ်ကိးမံၤဒဲးလၢအဘၣ်ဆဲးလၢပှၤကညီန့ၣ်, သုဟးတဲလိဝဲတသ့ဘၣ်ဒီး သုကဘၣ် train မိၢ်မိၢ်နီၢ်နီၢ် သုမ့ၢ်ဟးယဲၢ်ဝဲညီန့ၣ် ပှၤကညီတဂ့ၤတနီၤနီၤန့ၣ် အတဲကလီၤဝဲ နီၣ်ဂံၢ်တၢ အဝဲအိၣ်လၢဒဲကဝီၤပူၤ ဝဲထီၣ်ကၠိ ဝဲကဲဘၣ်သရၣ် အဝဲကဲဘၣ်မတၤလဲၣ် ထီၣ်ဘၣ်လံာ်စီဆှံကၠိဖျိဒီး အဝဲတဲကလီၤဝဲဘၣ် ဟဲလၢဘျီန့ၣ် အဝဲသ့ၣ်သ့ၣ်ညါလၢထီၣ်ကၠိဖျိဒီးတဲကလီၤဝဲဘၣ်လီၤ ကဲ translate လီၤ. ဘၣ်ဆၣ်သနာ်က့ လၢ translate န့ၣ် ပှၤကဲ interpreter နာ်က့န့ၣ် အအိၣ်လၢအတၢ်သိၣ်တၢ်သီ, နကဲ translate န့ၣ် နဘၣ်ကဲဝဲဒၣ်ဒ်လဲၣ်, ဘျီန့ၣ် နကဲဝံၤန့ၣ် တၢ်လၢနတဲဝံၤန့ၣ် အလီၤမၢ်ဖဲန့ၣ်ဧါ, နကၠီၤခီန့ၢ်ဧါ, နမ့ၢ်ကၠီၤခီန့ၣ် တၢ်ကကဲထီၣ်သးနၤ, တၢ်သ့ၣ်တဖၣ်န့ၣ် rule သ့ၣ်တဖၣ်န့ၣ် အကြၢးလၢပှၤကဘၣ်သ့ၣ်ညါ. ဝဲအံၤန့ၣ် ကဲကဲန့ၣ် အတမ့ၢ်ဘၣ်. ခဲခဲအံၤန့ၣ် ဘၣ်မနုၤအဃိသးလၢယတဲတၢ်ဂ့ၢ်တခါအံၤလဲၣ်န့ၣ်, ယတဲတၢ်ဂ့ၢ်တခါအံၤ ယထံၣ်ဘၣ်လၢပှၤကညီအါဒံအါဂၤလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ဒုးထီၣ်ကဘီယူၤအိၣ်လံ, ဟးထီၣ်ဝဲဒၣ်ဒဲကဝီၤ ဟးထီၣ်ဝဲဒၣ်ဒဲကဝီၤချၢလၢခဲကီၢ်ချၢအိၣ်လံ. အဃိသတးန့ၣ် ဒ်သိးဒီးလၢပှၤကညီသ့ၣ်တဖၣ်န့ၣ် အကအိၣ်ဒီး open conversation ဘၣ်ဒီး သုတဘၣ်ဟးကၠီၤခီအဝဲသ့ၣ်တၢ်ဂ့ၢ်တၢ်ကျိၤတဂ့ၤအဂီၢ်န့ၣ် ဝဲပတဲခီ လၢညါခါအပူၤကွံာ်န့ၣ် ထံၣ်ဒီဒူၣ်လီၤ အဝဲဒၣ် state တဘ့ၣ်ဘၣ်တဘ့ၣ်န့ၣ် အိၣ်ယဲန့ၣ် ခဲခဲအံၤန့ၣ် ပကဘၣ်ဟးထၢန့ၢ်ပှၤကညီလၢတၢ်ချၢလၢတသ့ၣ်ညါတၢ်သိၣ်တၢ်သီဘၣ်ကဲ interpreter ဘၣ်. ပကဘၣ်ဟးထၢန့ၢ်ညီလၢတသ့ၣ်ညါအဝဲဒၣ် case worker တဂၤ အဝဲဒၣ်တၢ်ဘံၣ်တၢ်ဘၢဘၣ်န့ၣ် တဘၣ်လိၣ်ကဲအဝဲဒၣ် case worker ဘၣ်. ကဘၣ်မ့ၢ်ပှၤကညီလၢအ train, ကဘၣ်မ့ၢ်ပှၤကညီလၢထီၣ်တၢ်မၤလိ မၤမၤလိဘၣ် training တၢ်လၢ HIPAA န့ၣ် အဝဲဒၣ်အရ့ဒိၣ်ထဲလဲၣ်, confidential န့ၣ် အဝဲရ့ဒိၣ်ထဲလဲၣ်. ယထံၣ်ဒီဒူၣ် case worker တနီၤနီၤဟးတဲအီၤပှၤဂ့ၢ် case worker တနီၤနီၤန့ၣ် အမ့ၢ်လဲၤအပှၤမဲာ်လၢအပျဲၢ်တဒူၣ်အံၤ အတဲအီၤပျဲၢ်ဂ့ၢ်လၢဝဲတဒူၣ်, အဝဲဒၣ်အမ့ၢ်လဲၤအပှၤမဲာ်လၢဝဲတဒူၣ်န့ၣ် ဝဲတဒူၣ်မ့ၢ်စးထီၣ်တဲအၢဒီး ပှၤဟဲအိၣ်ဖဲဟံၣ်ကပၤဖျၢၣ်န့ၣ် အဝဲ အ့ၣ်လိာ်သးလၢအဝၤမးဖဲမနၤ ပလံၤဟဲဖီၣ်အဝၤန့ၣ် တၢ်မၤတၢ် case worker စးထီၣ်ဟဲ စးထီၣ်တဲဘၣ်ဃးဒီးတၢ်ဂ့ၢ်ဝဲန့ၣ် အဝဲန့ၣ်န့ၣ် အတကြၢးဘၣ်. Case worker လၢညါခါတခ့န့ၣ် အတ train ဘၣ်, ဒီးတနၢ်ပၢၢ်တၢ်သိၣ်တၢ်သီဘၣ်ဒီဒူၣ်. ပှၤကညီတနီၤနီၤန့ၣ် အတချုးနုာ်လီၤ case worker ဘၣ်, အတချုးနုာ်လီၤဝဲဒၣ်ကဲသိး interpreter ဘၣ်န့ၣ် အဝဲအိၣ်လၢ အဝဲနကဘၣ်ထီၣ်ဒၣ်တၢ်မၤလိလၢ အအိၣ်ဒီးအဝဲဒၣ်တပတီၢ်တပတီၢ်လၢနကဘၣ်လူၤပိာ်ထွဲ ဝဲဒၣ်ပှၤကညီကျါတအိၣ်ဘၣ်ဒ်အလၢညါခါန့ၣ် ဘၣ်မနုၤဃိသးလဲၣ် ပှၤတဲကလီၤဝါဘၣ် အိၣ်အီၤဒီးစှၤ ဘျီဖဲလၢပှၤသိကသ့တဂၤ ပှၤလဲၤဟံးန့ၢ်လီၤအဃိသတးန့ၣ် အန့ၣ်က့ၤဘၣ်ဒိဘၣ်ထံးကဒါဝဲဒၣ် အဝဲဒၣ်ပှၤကညီလၢ အဝဲ ပကတဲလဲၣ် ပှၤကညီလၢလိၣ်ဘၣ်တၢ်မၤစၢၤတဂၤန့ၣ် အတၢ်ခွဲးတၢ်ယာ်ဒီဒူၣ်ဒီထၢ အန့ၣ်တၢ်တဒူၣ်န့ၣ်ကီဒ်န့ၣ် ပှၤကညီလၢအိၣ်လၢ community သ့ၣ်တဖၣ်န့ၣ် အတသ့ၣ်ညါဝဲဒၣ် အဝဲဒၣ်တၢ်သိၣ်တၢ်သီဘၣ်. ကဲသိးစကဲမူသ့ၣ်တဲဒၣ်သ့ၣ်တဖၣ်အံၤန့ၣ်န့ၣ် မၤဘၣ်ဒိဝဲဒၣ်ပှၤတၢ်သိၣ်တၢ်သီ လၢအဝဲသ့ၣ်တၢ်ဖံးတၢ်မၤလၢအဝဲသ့ၣ်ဟး hire ဝဲဒၣ် case worker မ့ၢ်ဂ့ၤ interpreter မ့ၢ်ဂ့ၤလၢ မၤဘၣ်ဒိဘၣ်ထံးဝဲဒၣ် client အဝဲဒၣ်တၢ်ဘံၣ်တၢ်ဘၢ client rights သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်မၤဂ့ၤထီၣ်အီၤ ဝဲပတဲလံ ပတဲဝဲခိၣ်နၢ်လဲလဲလီၤ. မ့ၢ်န့ၣ် ပှၤကညီတနီၤနီၤန့ၣ် အဝဲကဲ interpreter လၢ phone ပူၤ, တၢ်လၢနကဲ interpreter လၢ phone ပူၤန့ၣ် တၢ်သိၣ်တၢ်သီအိၣ်တခါလၢ နမ့ၢ်ကဲန့ၢ် interpreter န့ၣ် နကဘၣ်အိၣ်တဂၤလီၤ. တၢ်တဘၣ်သီၣ်တဘၣ်သဲဘၣ်. Interpreter တနီၤနီၤန့ၣ် ကိး phone လၢ phone ပူၤန့ၣ် မ့ၢ်ဆှၢမုာ်သၣ်, မ့ၢ်အ့ၣ်လိာ်သးလၢအဖိဧါ လၢ phone ပူၤန့ၣ်, နတ train ဘၣ်နထံၣ်ဧါ. အဃိသတးန့ၣ် တၢ်သ့ၣ်တဖၣ်န့ၣ် ပအဲၣ်ဒိးလၢအဂ့ၤဒီး ဒ်သိးဒီးလၢပဝဲဒၣ်ပှၤကညီဖိနာ်က့န့ၣ် လၢလိၣ်ဘၣ်တၢ်မၤစၢၤသ့ၣ်တဖၣ် ကဒိးန့ၢ်ဘၣ် right service, ကဒိးန့ၢ်ဘၣ်ဒၣ်တၢ် အဝဲဒၣ်တၢ်လၢအဝဲသ့ၣ်ကြၢးဒိးန့ၢ်ဝဲဒၣ် တၢ်ဘံၣ်တၢ်ဘၢမ့ၢ်ဂ့ၤ တၢ်ကဟုကယာ်မ့ၢ်ဂ့ၤ အဝဲသ့ၣ်တဖၣ်န့ၣ် အနာ်အီၤနၤကသ့အဂီၢ်န့ၣ် ဝဲအံၤမ့ၢ်ဘၣ်ကကဲအံၤ ပှၤတဲအီၤလိာ်သးဂ့ၢ်, နကဲ case worker အဝဲကဲ case worker နာ်က့ အတဲအီၤပျဲၢ်ဂ့ၢ်အိၣ်, လၢနပျဲၢ်အတဲအီၤနဂ့ၢ်န့ၣ် နတဘၣ်လိၣ်ကိၢ်ဘၣ်, ဘၣ်မတၤဒ်အဃိသတးလဲၣ်. အဝဲသ့ၣ်တၢ်ခွဲးတၢ်ယာ်အိၣ်မး. မ့ၢ်လၢနၤတဂၤန့ၣ် နပျဲၢ်န့ၣ် အဝဲတဲအီၤနဂ့ၢ်ဂ့ၤ တဲအီၤနဂ့ၢ်ဘၣ်သ့ၣ်ဂ့ၤ နတဲအီၤဂ့ၢ်တၢ်ခွဲးတၢ်ယာ်တအိၣ်ဘၣ်. အဃိသတးန့ၣ် ပှၤကညီလၢဟဲလၢထံချၢကီၢ်ချၢသီသီသ့ၣ်တဖၣ်အံၤန့ၣ် ဒ်သိးဒီးသု case worker တဲကလီၤဘၣ်မ့ၢ်ဂ့ၤ, သု case worker ဒ်ကဘၣ်မ့ၢ်အါလၢတဲကလီၤဘၣ်လီၤ. သုမ့ၢ်နၢ်ဟူလၢတဲအီၤသုဂ့ၢ်, မ့ၢ်နၢ်ဟူလၢတပာ်န့ၢ်သုတၢ်ဘံၣ်တၢ်ဘၢဘၣ် ဒီးသုမ့ၢ်သံကွၢ်တၢ်မ့ၢ် treat သုဒ်သိးဒီးလၢသုဟဲလၢဒိၣ်ခါသဲးဒီယုၢ်, အဝဲဒၣ်ဒ်သိးဒီးလၢတပာ်လ့ပာ်ကဲသုပာ်တထီသးဘၣ်န့ၣ် နသုအိၣ်ဒီးတၢ်ခွဲးတၢ်ယာ်လၢသုက complain အဝဲသ့ၣ်လီၤ. နသုပှၤကလုာ်ခဲခဲမုၢ်မဆါတနံၤညါ တမ့ၢ်အဝဲအိၣ်လၢ weak လဲၤလဲၤဘၣ်. ပှၤဟဲအိၣ်လၢထံချၢကီၢ်ချၢအနံၣ် 10 ဘျဲၣ်လံ, ဒီဒူၣ်ဒီထၢ, အါကိး ပှၤကညီလၢကဆၢထၢၣ်လၢတၢ်မ့ၢ်တၢ်တီ ပှၤကညီလၢကအိးထီၣ်န့ၢ်သုမဲာ်သၣ်ချံန့ၣ်အိၣ်ဒီဒူၣ်, တမ့ၢ်ခံးအသိးလၢပဟဲခါဘၣ်. ဝဲဒၣ်ပဟဲခါလၢညါခါန့ၣ် ယဲ state တဘ့ၣ်ကိညၣ်ဒံး, interpreter နာ်က့န့ၣ် အဝဲတအ့န့ၢ်နၤဘၣ်. Case worker နာ်က့န့ၣ် အိၣ်အါလၢကလုာ်ဂၤဘျီဒ်န့ၣ် အိၣ်ဒၣ်လၢနဘၣ် deal ဒီးအဝဲဒၣ် interpreter လီၤ. Interpreter ဒီးဖံသးပှၢ်ဒ်အဖံဖဲထူန့ၣ် တဲဒၣ်ကယီကယီဖိ လၢယမ့ၢ်ဟးဘၣ်လၢပှၤ state ဂၤ တဲ case worker ဒူၣ်အ့န့ၢ်ညါ, interpreter ဒူၣ်အံၤနာ်က့ဟဲအိၣ်ခိးနၤအ့န့ၢ်ညါ, အိၣ်မး, အန့ၣ်န့ၣ် အဝဲသ့ၣ်န့ၣ် လဲၤအိၣ်ခိးနၤနာ်က့ဒိးန့ၢ်ဘၣ်က့, case worker တမ့ၢ်လၢအဝဲမၤစၢၤနၤယိယိလၢအထၢၣ်ပူၤဘၣ်. အမၤစၢၤနၤ နဟဲအဃိန့ၣ် အတၢ်ဖံးတၢ်မၤအိၣ်, အမၤတၢ်လၢအတၢ်ဖံးတၢ်မၤအဖီခိၣ်, နသုတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤဘၣ်ဆၣ်နာ်က့ နသုမူဒါနာ်က့အိၣ်, မၤသုမူဒါလၢပှဲၤန့ၣ် သုတၢ်ခွဲးတၢ်ယာ်အိၣ်လၢပှဲၤလီၤ. အဝဲန့ၣ်သုကဘၣ်သ့ၣ်ညါသုတၢ်ခွဲးတၢ်ယာ် သုတဘၣ်လိၣ်ဟဲကဲသိးဒီးလၢသုအိၣ်လၢထံသုထံလီၢ်ကီၢ်ပူၤ KNU ခိၣ်နၢ်ပၢသု, သုမ့ၢ်အါထီၣ်ကိာ်ပှၤကမၤသံသု, သုမ့ၢ်တဲတၢ်မ့ၢ်တၢ်တီပှၤကမၤသံသု, သုမ့ၢ်တဲဆၢပှၤညီဒီးပှၤက အဝဲဒၣ်ပှၤကထိးသုခိၣ်သၣ်ဃံလၢကျိ, အတၢ်ဆၢကတီၢ်တအိၣ်ဘၣ်ဖဲန့ၣ် တုၤဒၣ်လဲာ်လၢသုမ့ၢ်အ့ၣ်လိာ်သးလၢ case worker န့ၣ်, ပှၤကညီလၢအကဘၣ်တၢ်ကမၣ်န့ၣ် သု case worker လီၤ. ပှၤကညီလၢမၤန့ၢ်သု interpreter လီၤ. ဒီးပှၤကညီလၢကွၢ်ထွဲသုတဒူၣ်န့ၣ်လီၤ. သု case worker မ့တမ့ၢ်ပှၤကညီဘၣ်ဒၣ်လဲာ်န့ၣ် သုတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလီၤ. ပှၤဟဲလၢထံချၢကီၢ်ချၢတဒူၣ်ဘၣ်တဒူၣ်န့ၣ် အါဒၣ်တၢ်တက့ၢ်လၢယသ့ၣ်ညါန့ၣ်, တချုးဟဲဘၣ်န့ၣ် ပှၤသ့ၣ်ညါပာ်နသုတၢ်ဆူးတၢ်ဆါ, နတၢ်ဆူးတၢ်ဆါအိၣ်မနုၤလဲၣ်, နလိၣ်ဘၣ် special မတၤဒ်လဲၣ်. အိၣ်ပာ်လံ, နဟံၣ်ဖိဃီဖိပှဲၤဂၤလဲၣ်, နဖိပှဲၤဂၤလဲၣ်, နဖိသးနံၣ် နဖိသးလါ နကသုသ့ၣ်ကစၢ်သးနံၣ်သးလါခဲလၢာ်ခဲဆ့လီၤ. ဝံၤန့ၣ် ပဒိၣ်န့ၣ် သုဟဲတုၤန့ၣ် ပဒိၣ်န့ၣ် စံးစံးပာ်န့ၢ်သုတၢ်ခဲလၢာ်ခဲဆ့လံ လၢတၢ်လၢသုကဘၣ်ဒိးန့ၢ်ဘၣ်ဝဲဒၣ်န့ၣ် တၢ်မ့ၢ်သးသုဟဲလၢကီၢ်ချၢသုဘၣ်ပလီၢ်သုသးတခါလၢသုကဘၣ်ဖံးဘၣ်မၤ, ပှၤမ့ၢ်ဃုန့ၢ်သုတၢ်မၤန့ၣ် တၢ်မၤန့ၣ် အနးဂ့ၤ, မုၢ်ဆါခီဂ့ၤ, မုၢ်နၤခီဂ့ၤ, သုကဘၣ်ဟံးလီၤ. ဝဲန့ၣ်သုည့တန့ၢ်ဘၣ်တၢ်တခါန့ၣ်, တၢ်ဃၣ်ဃၢၤလၢနသုတၢ်ခွဲးတၢ်ယာ်န့ၣ် အိၣ်ဒီဒူၣ် ပတဲဒိဘၣ်ကတဲသုလၢသုကါတအိၣ်ဘၣ်ခဲခဲအံၤ သုကလဲၤမၤတၢ်မၤဝဲလဲၤတီၢ်န့ၢ်သုလၢ second shift လၢမုၢ်နၤခီတၢ်မၤ သုကါတအိၣ်ဘၣ်ဒုးတၢ်ကီတၢ်ခဲကအိၣ်, ဘၣ်ဆၣ်သနာ်က့န့ၣ် သု case worker ဃုန့ၢ်သု ကါလၢ ပှၤကညီတဂၤလၢအလဲၤမၤတၢ်မၤတၢ်မၤလီၢ်တဖျၢၣ်န့ၣ် လၢမုၢ်နၤခီ နလဲၤလီၤသ့, နဟးက့ၤလီၤသ့, နဘၣ်ဟ့ၣ်အီၤကါသိပှ့ၤလီၤကဲကဲန့ၣ် နည့တန့ၢ်ဘၣ်ဝဲန့ၣ်, မ့မ့ၢ်လၢတၢ်မၤလီၢ်တဖျၢၣ်န့ၣ် နကဘၣ်လဲၤတဂၤလီၤ နကါတအိၣ်ဘၣ် နလဲၤလၢ bus ကါတတုၤဘၣ်. ဝဲန့ၣ်န့ၣ် case worker တလဲၤပာ်န့ၢ်ဆူၣ်နၤက့ဘၣ်. တၢ်တခါလၢနမၤတသ့ဘၣ်န့ၣ် ပှၤတလဲၤပာ်န့ၢ်ဆူၣ်နၤဘၣ်. တၢ်မ့ၢ်သးမ့မ့ၢ်လၢတၢ်မၤလီၢ်တနီၤနီၤလၢနလဲၤဒၢး bus ကါတုၤန့ၣ် နကဘၣ်တူၢ်ဆါသးလဲၤဒၢးလီၤ. Snow လီၤနာ်က့ သုကဘၣ်ဒၢးဒီးခီၣ်ဖံးပိာ်ဒီးသုကဘၣ်လဲၤလီၤ. အဝဲန့ၣ်န့ၣ် တၢ်သိၣ်တၢ်သီအဝဲန့ၣ်န့ၣ် တၢ်လၢသုကဟဲအဆၢကတီၢ်သုထီၣ်ကဘီယူၤတၢ်မၤလိနာ်က့အိၣ်ပာ်လံ. သုမ့ၢ်ည့ဘၣ်ဖုးတၢ်ဖံးတၢ်မၤန့ၣ် ပဒိၣ်တကွၢ်ထွဲသုဘၣ်. ဝဲန့ၣ်န့ၣ် တမ့ၢ်လၢ case worker အတၢ်ကမၣ်ဘၣ်. အတမ့ၢ်လၢ case worker အတကွၢ်ထွဲသု, ပှၤကညီတနီၤနီၤန့ၣ် အလဲၣ်, လဲၣ်တလၢ လဲၣ်တဒူၣ်န့ၣ် လဲၣ်အီပီတဒူၣ်န့ၣ်အီပီ. Case worker သ့ၣ် ပဟဲန့ၢ်တလါလီၤတကွၢ်ထွဲဘၣ်. ဘၣ်ဆၣ်အရ့တဒူၣ်ဘၣ် နဟဲန့ၢ်တလါ နဟဲန့ၢ်ခံလါ, နမၤဝဲမ့ၢ်ဃုန့ၢ်တၢ်မၤန့ၣ် နကဘၣ်မၤလီၤ. လၢနမၤသ့, လၢနလဲၤတုၤန့ၣ် နကဘၣ်လဲၤ နကဘၣ်မၤလီၤ နကဘၣ်တူၢ်ဆါနသးလီၤ. တနီၤနီၤန့ၣ် အမျိုးန့ၣ် ကအိၣ်ပာ်လၢထံချၢကီၢ်ချၢအိၣ်လံ. နမျိုးမ့ၢ်အိၣ်ပာ်လၢထံချၢကီၢ်ချၢအိၣ်လံန့ၣ်, နမျိုးမ့ၢ်အိၣ်ပာ်လၢထံချၢကီၢ်ချၢအိၣ်လံနာ်က့ နတဘၣ်လိၣ်ကနၣ်ဝဲဒၣ်နမျိုးသ့ၣ်တဖၣ်န့ၣ် အတဲတၢ်ဘၣ်. နမျိုးတနီၤနီၤန့ၣ် ဟးတဲကြီတၢ်တသ့ၣ်ညါတၢ်ဂ့ၢ်တၢ်ကျိၤဘၣ် အိၣ်က့ၤ ဝဲဒၣ်ဖဲလၢညါခါန့ၣ် ပန့ၢ်မ့ၢ်တဂၤတမၢခံပီၢ်နဲ နဟဲနတန့ၢ်ယဲလီၤ မတၤဒ်လဲၣ်. ဘၣ်နသုကလဲၤဃ့လိာ်သးလၢ case worker, case worker န့ၣ် အကဘၣ်ရှင်းပြနသု, ပဒိၣ်ဟ့ၣ်လီၤသုက့ ဟံၣ်ဖိဃီဖိတဖုန့ၣ် ပှဲၤပှဲၤအံၤ ပကဘၣ်သိလၢတၢ်ဝဲအံၤတၢ်ဝဲ အကဘၣ်ရှင်း အတၢ်ခွဲးတၢ် အဝဲဒၣ် အကဘၣ်ရှင်းပြသုန့ၣ် အမူဒါအိၣ်. ဘၣ်ဆၣ်သနာ်က့လၢသုကဟံးန့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢသုဟံၣ်ဖိဃီဖိလၢအဟဲ သုဆွေသုမျိုးလၢအဟဲပာ်နံၣ် 10 ဘျဲၣ်ဝံၤလီၤ သုကကၠီၤခီလၢခဲခဲအံၤန့ၣ် program တခါတခါ state တဘ့ၣ်တဘ့ၣ်တဒ်သိးဘၣ်. ဝံၤဒီးသုကဟးကိး phone လၢသုသမုၣ်သကိးလၢ ပတဲဒိယအိၣ်လၢ New York လဲၤကိး phone လၢ Texas state တဘ့ၣ်တဘ့ၣ်တၢ်ဆီၣ်ထွဲမၤစၢၤတဒ်သိးဘၣ်. အဃိသတးန့ၣ် ဒ်သိးဒီးလၢသုတၢ်ဆၢတဲာ်သုကမၣ်တဂ့ၤန့ၣ် သု case worker မ့မ့ၢ်ပှၤကညီန့ၣ် ဆ့ၣ်နီၤဒီးသံကွၢ်တၢ်ဒ်သိးဒီးလၢတၢ်ကြၢးသံကွၢ်တၢ်ကြၢးသ့ၣ်ညါသ့ၣ်တဖၣ်န့ၣ် သံကွၢ်အီၤ ကးအီၤ အတဲသုရှင်းရှင်းတရှင်းရှင်း မ့ၢ် အတဲသု သု case worker တနီၤနီၤခီဒ်န့ၣ် အတဘၣ်သးတဲရှင်းပြအညီတၢ်အါအါဘၣ်. တသ့ဘၣ်. အမူဒါအိၣ်လၢအကဘၣ်ရှင်းပြသုဘၣ်ဃးဒီးကျိၣ်စ့ဂ့ၢ်, အငါန့ၣ်နံၣ်ထဲလဲၣ်, အဟ့ၣ်လီၤ deposit ထဲလဲၣ်, စ့လၢပဒိၣ်ဟ့ၣ်မၤစၢၤန့ၣ်အိၣ်တ့ၢ်ထဲလဲၣ်, စ့လၢပဒိၣ်ဟ့ၣ်မၤစၢၤသ့ၣ်တဖၣ်အံၤန့ၣ် အလဲၤသူဝဲလၢကျဲဒ်လဲၣ်ဒီး ဟ့ၣ်လီၤဖီၣ်သုလၢစ့ညၣ် cash န့ၣ်ထဲလံလဲၣ်, အကဘၣ်ရှဲသုကိးကဲးဒဲးလီၤ. အဂ့ၤကတၢၢ်လၢသုမ့ၢ်ဟဲန့ၣ် သုကဘၣ် communicate လၢသု case worker န့ၣ် အဘူးကတၢၢ်လီၤ. သုတဘၣ်ဟးကနၣ်ပှၤကညီလၢ သုကပိာ်သုကပၤ အါအါတဂ့ၤ. သုမ့ၢ်ဟးကနၣ်ပှၤကညီလၢအကသုကပိာ်သုကပၤအါအါန့ၣ် တၢ်ကီတၢ်ခဲန့ၣ် ကဘၣ်ကဒါသုကစၢ်. တၢ်လၢ case worker န့ၣ် အတၢ်ဖံးတၢ်မၤ every day they have a note. အမၤန့ၢ်နၤမတၤဒ်လဲၣ်. တချုးအဝဲသ့ၣ်က့ၤလၢဟံၣ်န့ၣ် အဝဲသ့ၣ်ဘၣ်က့ၤကွဲးလီၤဝဲဒၣ် notes လၢတဲဒၣ် တနံၤညါအံၤလဲၤဆှၢဒၣ် family တဒူၣ်အံၤ ဖဲန့ၣ် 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 ပှၤ notes န့ၣ်အိၣ်ကိးနံၤဒဲးလီၤ. ကဲသိးဒီးလၢဝဲဒၣ်ပပှၤပတီၢ်မုၣ်ဖိဖးတဲအီၣ်လိာ်သးဂ့ၢ်, တၢ်ခါန့ၣ်တလဲၤဆှၢအနီတဘျီလၢ် လၢပှၤ notes ပူၤန့ၣ် အိၣ်ပျးလၢမုၢ်နံၤမုၢ်သီအိၣ်လၢမတၤဒ်လီၤ. အဃိသတးန့ၣ် တၢ်ဖံးတၢ်မၤန့ၣ် သုကဘၣ်မၤလီၤတံၢ်လီၤဆဲးအီၤဒ်သိးဒီးက့ၤဘၣ်ဒိဘၣ်ထံးသုဘၣ်. တၢ်မ့ၢ်သးပှၤကညီမ့ၢ်ဟဲန့ၣ် သုကဘၣ်ပလီၢ်သုသး, သုထံၣ်လၢ ပှၤသဘျ့သ့ၣ်တဖၣ်န့ၢ်ဝဲဒၣ် တလါန့ၣ်သၢပီၢ်ဧါ, တလါန့ၣ်ယဲၢ်ပီၢ်ဧါ, နသုဟံၣ်ဖိဃီဖိအသုတန့ၢ်ဘၣ်. ဘၣ်ဆၣ်သနာ်က့ သုကဘၣ်သ့ၣ်ညါတခါလၢ ပှၤကညီလၢအိၣ်လၢဟံၣ်ဖိဃီဖိန့ၣ် အလဲၤ program တမျိုး, ပှၤကညီလၢအိၣ်လၢဟံၣ်ဖိဃီဖိစှၤန့ၣ် အကလဲၤဒီး program တမျိုး, အါန့ၣ်ကလဲၤဒီး program တမျိုး, တၢ်ဆီၣ်ထွဲမၤစၢၤတဒ်သိးဘၣ်. အဃိသတးန့ၣ် သုတလိၣ်ဟး compare သးလၢပှၤညီဘၣ်. သုဟဲန့ၣ် သု focus သု future, သု focus တၢ်လၢ case worker တဲသုလၢသုကဘၣ်အိၣ်ဒ်လဲၣ် သုကဘၣ်မၤဒ်လဲၣ် လၢဖိတကပၤ ကၠိတကပၤ, သုတၢ်ဖံးတၢ်မၤတကပၤ သု, ပှၤကဘၣ်ဟ့ၣ်လီၤသု orientation လၢဘၣ်ဃးဒီးလၢတၢ်ဖံးတၢ်မၤ, ပှၤကဘၣ်ဟ့ၣ်လီၤသုတၢ်လၢကၠိတကပၤ, ပှၤကဘၣ်ဟ့ၣ်လီၤသု orientation ဘၣ်ဃးဒီးလၢမိၢ်တကပၤ ပိာ်မုၣ်တကပၤ, ဟံးန့ၢ်အီၤ, ဟးကနၣ်အီၤညီလၢခိၣ်ဃၢၤဘၣ်, ခိၣ်ဝၤဃၢၤန့ၣ် နသုဟးကနၣ်ဒီးသုကွၢ်, တၢ်သးသုကဘၣ်ကွၢ်လိပှၤညီ, ကနၣ်တဂ့ၤတတဲဘၣ်, ဘၣ်ကွၢ်လိ, အီပှၤဒိၣ်ဟဲအိၣ်န့ၣ် အမၤဝဲဒၣ်ကဲ မၤဒၣ်ကဲ အီကဲန့ၣ်, တၢ်လၢအဂ့ၤန့ၣ်ကွၢ်လိ, ဟးဆံန့ၢ်တၢ်လၢအတဂ့ၤဘၣ် လၢအတမ့ၢ်တတီဘၣ်သ့ၣ်တဖၣ်န့ၣ်တဂ့ၤ. အဝဲန့ၣ်တၢ်အရ့ဒိၣ်လၢပှၤကညီလၢကဟဲလၢကီၢ်အမဲရကၤအသီသ့ၣ်တဖၣ်အဂီၢ်, သုဆွေသုမျိုးမ့ၢ်အိၣ်န့ၣ် သုတဘၣ်လိၣ်ပာ်ဒိၣ်ပာ်ထီသးဘၣ်. ပှၤကညီတနီၤန့ၣ် အဆွေမျိုးအိၣ်လံအဃိန့ၣ်, တၢ်ဖံးတၢ်မၤလၢ လိ, အဝဲဒၣ်ကလဲၣ် အဝဲ minimum wage န့ၣ် တဘၣ်သးမၤလၢၤဘၣ်. ပဟဲအိၣ်လၢပှၤထံပှၤကီၢ်န့ၣ် minimum wage မတၤဒု wage န့ၣ် မၤခီ, နမ့မ့ၢ်ပှၤကညီတဂၤလၢအဂုာ်ကျဲးစၢးတၢ်, နမ့မ့ၢ်ပှၤကညီတဂၤလၢအဘၣ်သးဖံးဘၣ်သးမၤ, ပှၤကညီလၢလီၢ်ကီၢ်တၢ်လဲၤထီၣ်လဲၤထီန့ၣ် နကဘၣ်စးထီၣ်တၢ်ဖံးတၢ်မၤလၢအခီၣ်ထံးမးနမၤ, အဝဲဒၣ်နလဲၤထီၣ်လဲၤထီကန့ၢ်လီၤ. တၢ်မ့ၢ်သးပှၤကညီန့ၣ်အိၣ်ဒီးအ level ဒံး, န level မ့မ့ၢ်လၢ တမ့ၢ်လၢ minimum wage level ဒီး နဟးဃုတီၣ်ထီၣ်တၢ်မၤလၢနကစၢ်ဒၣ်ဝဲမ့ၢ်သ့လၢ အဝဲဒၣ်မ့ၢ်နဆွေနမျိုးဃုနၤ, နကစၢ်ဟးတီၣ်လၢနကစၢ်သ့, ကကဲန့ၣ်ခီဒ်န့ၣ် နတဘၣ်လိၣ်မၤကိၢ်မၤဂီၤ case worker ဘၣ်, တဘၣ်နီတမံၤမံၤဘၣ်ဝဲန့ၣ် နဃုသ့လီၤ. တမ့ၢ်လၢ case worker မၤန့ၣ် မ့ၢ်နဘၣ်မၤတမ့ၢ်ဧါ. ဘၣ်ဆၣ်သနာ်က့န့ၣ် ဖဲလၢနကစၢ်ဃုတဘၣ်ဘၣ်အဆၢကတီၢ်န့ၣ် ပှၤမ့ၢ်ဃုန့ၢ်နၤနကဘၣ်ဟံး နမ့ၢ်တဟံးဘၣ်န့ၣ် ပှၤတဲလၢပှၤတဂၤ refuse job, ပှၤဖျိးဝဲနတၢ်မၤစၢၤလၢ state တထံၣ်ဃီသ့, ဝဲန့ၣ်ပှၤတၢ်ခွဲးတၢ်ယာ်အိၣ်, နကလဲၤတဲယဟဲသီဒီး အမဲရကၤကီၢ်န့ၣ် ပှၤပာ်ဒိၣ်တၢ်ဖံးတၢ်မၤ, အမဲရကၤကီၢ်ပှၤပာ်ဒိၣ်တၢ်ဖံးတၢ်မၤအဃိန့ၣ် နီၣ်ဂံၢ်တၢတၢ်လၢနကဘၣ်မၤန့ၣ် တၢ်ဖံးတၢ်မၤ See you, see you. နကဘၣ်ပာ်ဒိၣ်တၢ်ဖံးတၢ်မၤ, နမ့ၢ်ပာ်ဒိၣ်တၢ်ဖံးတၢ်မၤမး, နလဲၤမၤခီဝဲဃုန့ၢ်နၤ minimum wage အတူၢ်ဆၣ်သးမၤခီ, လၢခံနကစၢ်ဟးဃုလၢနကစၢ်မ့ၢ်ဘၣ်နပျီန့ၣ်လီၤ. တၢ်လၢတၢ်မၤန့ၣ် နမ့ၢ်တမၤ ဟးဂီၤတၢ်သိၣ်တၢ်သီနီတမံၤလၢကီၢ်အမဲရကၤဘၣ်န့ၣ် နဟးဃုတၢ်မၤအဆံးမယွ့န့ၣ်လီၤ. နဃုမ့ၢ်န့ၢ်လီၤ နဟးထီၣ်နပျီန့ၣ်လီၤ. နတလိၣ်နီၢ်ဆိလၢအဝဲဒၣ် နကဘၣ်မၤဖဲန့ၣ် ပှၤဃုနၤဖဲန့ၣ် နကဘၣ်မၤဖဲန့ၣ်လဲလိာ်ဘၣ်. တနီၤနီၤန့ၣ် ဆိကမိၣ်အါ ယမ့ၢ်လဲၤမၤ ယကဘၣ်မၤဖဲန့ၣ်လဲလိာ်, ဘၣ်ဒီးအဝဲဒၣ်တလဲၤလၢၤဘၣ်, အတန့ၢ်ဘၣ်. အဃိသတးန့ၣ် ပဝဲဒၣ်ပှၤကညီဖိန့ၣ် ဒ်သိးဒီးသုတၢ်ခွဲးတၢ်ယာ်အိၣ်န့ၣ် သုမူဒါအိၣ်လီၤ. ဟဲကီၢ်ချၢကီၢ် ဟဲခဲလၢာ်, မ့ၢ်သ့မ့ၢ်ဘၣ်ပှၤကညီအိၣ်လၢဒဲကဝီၤပူၤန့ၣ် သုတၢ်ခွဲးတၢ်ယာ်မ့ၢ်န့ၢ်ဟဲလၢထံချၢကီၢ်ချၢန့ၣ် ဟဲခီ. သုတဘၣ်လိၣ်ဆိကမိၣ်မုၢ်လၢ်တၢ်လၢသု KNU ခိၣ်နၢ်လၢကမၤန့ၢ်သုထံသဘျ့ကီၢ်သဘျ့တဂ့ၤ. ပယီၤဒီးအဝဲသ့ၣ်ဘၣ်ပျံၤ, ပယီၤဒီးအဝဲသ့ၣ်ဘၣ်ပျံၤ, အဝဲသ့ၣ်ဘၣ်အိၣ်မ့ၢ်သ့မ့ၢ်ဘၣ်နီၢ်ဆိလၢအဝဲသ့ၣ်ကစၢ်ကျိၤကျါ လၢအဝဲသ့ၣ်ကဆၢထၢၣ် fight for you န့ၣ် ဆိကမိၣ်တဂ့ၤ. ဟဲကွၢ်လၢထံချၢကီၢ်ချၢအံၤ ပှၤဟဲအိးထီၣ် Karen, Karen organization, Karen မး Karen လီၤ. န Karen ဘၣ်တၢ်ကီတၢ်ခဲ မတဂၤမးတဆၢထၢၣ်န့ၢ်န Karen ဘၣ်. ပှၤမဲာ်ဆှးပှၤဆၢထၢၣ်န့ၣ် ပှၤကွၢ်ဒၣ်လီၤလၢအလီၤကွၢ်တလီၤ, ဟဲမၤမဲာ်ဆှးသးလၢပှၤထံပှၤကီၢ်, ဟးကွၢ်လိပှၤကညီဃၣ်ဃၢၤ. တၢ်ဒ်သိးဒီးလၢပှၤကညီတၢ်ခွဲးတၢ်ယာ်အံၤမး နမ့ၢ်တကွၢ်လိဘၣ်န့ၣ်, နလၢထံချၢကီၢ်ချၢနာ်က့ နဟဲကလီကလီလီၤသုး. တမ့ၢ်ဧါ. ကဲသိးလၢ နကွၢ်စးကပျံၤ ကပျံၤဝဲန့ၣ် ပှၤမ့ၢ်ခး နကွၢ်စး ပှၤခးသံဖိသၣ်အိၣ်တဂၤန့ၣ် ဖဲမဟါကတလါန့ၣ် လၢ Indiana န့ၣ် ကီၤလၤဖိ ဟဲလၢဘဲကျိာ် 16 နံၣ်ပှၤခးသံဝဲဒၣ် အ case ပှၤတမၤနီတမံၤမံၤဘၣ်လဲၣ် community တဂၤမးတဟူးထီၣ်ဘၣ်. မိၢ်ပၢ်တဒိးန့ၢ်ဘၣ် justice ဘၣ်. ဒ်သိးဒီးပလံးတဲဝဲဒၣ်ကဲသိးဒီးလၢ အအိၣ်ဒီးအကျိ အကခးပှၤအဃိန့ၣ် ပခးဆိဝဲ ဝံၤလံ ပှၤနၢၤလံ case န့ၣ် ဒ်န့ၣ်လီၤ. ဝဲဒၣ်ပှၤန့ၣ် ပှၤမ့ၢ်တဲဝဲနကီၢ်ခိၣ်ဝဲ ပကီၢ်ခိၣ်အိၣ်, ပှၤမ့ၢ်တဲဝဲနၤန့ၣ် နခိၣ်နၢ်ဝဲ ပဝဲပှၤကညီပခိၣ်ပနၢ်အိၣ်, ဘၣ်ဆၣ်သနာ်က့ ပခိၣ်ပနၢ်န့ၣ် အဝဲဆၢထၢၣ်တြီဆၢပှၤလၢတၢ်ကီတၢ်ခဲကဟုကယာ်ပှၤ အတအိၣ်ဘၣ်ဝဲန့ၣ် ရှင်းရှင်းလီၤ. အတအိၣ်ဘၣ်. ကီၢ်ပူၤတအိၣ်ဘၣ်, ကီၢ်ချၢတအိၣ်ဘၣ်. ဝဲန့ၣ် တၢ် နလဲၤကၠိကၠိန့ၣ် ပှၤကညီန့ၣ် နပှၤ နမ့ၢ်ထံၣ်လၢကလုာ်ဂၤဆီၣ်တံၢ်မၤနၢၤနပှၤကလုာ်, နမ့ၢ်ထံၣ်လၢကလုာ်ဂၤ ပကလၢကလုာ်ဂၤဖးလၢ် ပဘၣ်ဆီၣ်လီၤပသးန့ၣ် ယဆိကမိၣ်န့ၣ် အဝဲဒၣ် အကကိညၣ်န့ၣ်မး ဝဲပှၤကညီကဒဲကဒဲန့ၣ် မၤနၢၤအီၤလိာ်သး ပာ်ဒိၣ်ပာ်ထီလိာ်သးဒ်တနီၤနီၤန့ၣ် ကဲသိးဒီးဖဲမုၢ်ကယတဲန့ၣ် ဘၣ်မနုၤ ယတဲဘၣ်မုၢ်ကန့ၣ် ဘၣ်ဃးဒီးလၢ အမဲရကၤအါတစဲးဖိ ဘၣ်မတၤဒုအဃိသတးလဲၣ် ယအဲၣ်ဒိးလၢပှၤကညီသ့ၣ်တဖၣ်န့ၣ် ဟဲန့ၣ် I feel comfortable ကဲသိးကတူၢ်ဘၣ်ဒၣ်လၢ free ကတဲသကိးလၢ case worker ဒီး free, case worker နာ်က့သ့ၣ်ညါအတၢ်ခွဲးတၢ်ယာ် သ့ၣ်ညါအ rights သ့ၣ်ညါအမူဒါ ဝဲကပၤနာ်က့ဒ်သိးဒီးကသ့ၣ်ညါ ဝဲဒၣ်လၢညါခါန့ၣ် ပတသ့ၣ်ညါတၢ်နီတမံၤမံၤဘၣ် ပသ့ၣ်ညါလၢပတဲ yes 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 ဘျီ ဘၣ်သ့ၣ်ညါပလဲၤတၢ်မၤဘျီဒုန့ၣ် ပမ့ၢ်လီၤဟံၣ်လၢမ့ၢ်န့ၢ်န့ၣ်ဝံၤလီၤ. ပဟဲလၢ အမဲရကၤကီၢ်လၢ self sufficiency အဂီၢ်လီၤ. ပှဲၤန့ၣ်လီၤဃၣ်ဃၢၤ ပတသ့ၣ်ညါတၢ်ခွဲးတၢ်ယာ်နီတမံၤမံၤဘၣ်. ဒ်န့ၣ်အသိးလီၤ. သုဟဲသီဂ့ၤ သုဟဲ stay ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် သုပှၤကလုာ်န့ၣ်အိၣ်လၢ social media လၢညါခါန့ၣ် သုပှၤကလုာ်န့ၣ် သုတထံၣ်ဘၣ်လၢ social media အခိၣ်ဘၣ်. သု Facebook အိၣ်လီၤ သုအိၣ်လၢယိၤကီၢ်နာ်က့သု Facebook ဟးလူၤစဲးသွဲပှၤကညီလၢ အိၣ်လၢ Facebook မ့ၢ်ဂ့ၤ မတၤဒုမ့ၢ်ဂ့ၤ သုမ့ၢ်လဲၤဘၣ် stay လၢတၢ်လီၢ်လၢ ပှၤကညီတအိၣ်အါဘၣ် သုအိၣ်ဒီးသုမၤဘၣ်နီတကၠိၢ်ဘၣ် stay ဘၣ်တဘ့ၣ်ဘ့ၣ်န့ၣ် အိၣ်ယဲန့ၣ်သ့သ့ ဟးစဲးသွဲလၢသုပှၤကညီဖိ ဃုတၢ်မၤစၢၤ အဃိသတးန့ၣ် ဘၣ်မနုၤအဃိသတးလၢယတဲတၢ်တဟါညါအံၤလဲၣ်န့ၣ် ယတဲတၢ်တဟါညါအံၤန့ၣ် ယထံၣ်ဝဲဒၣ်လၢ community သ့ၣ်တဖၣ်န့ၣ် အတထဲးဂံၢ်ထဲးဘါ ဒ်သိးဒီးအဝဲပာ်လီၤသးလၢအဝဲကဲ community တဖုဘၣ် တဘျီတခီၣ်န့ၣ်. လၢယၤခါအံၤ အဝဲဒၣ်ဖဲလၢယ state အံၤ ပှၤကညီတအါဘၣ်. ပှၤကညီတအါဘၣ် နာ်က့ community leader တအိၣ်ဘၣ်. ဘၣ်မတၤဒုးဃိသးလဲၣ်, အိၣ်လၢအာဏာယူအာဏာရှင်အိၣ်အဃိန့ၣ်. ဖဲန့ၣ်ခါန့ၣ် ယဲယတစ့ဝဲစါ community သ့ၣ်မတၤဒုးသ့ၣ်ဘၣ်. ဘၣ်မတၤဒုးအဃိသးလဲၣ်န့ၣ် ဖဲန့ၣ်အီၤဒီး ဝဲဒၣ်ပကဲဖိသၣ်ဒံးလီၤ. ပအိၣ်ဒၣ်ဒ်သိး 10, 9, 20 ဘျီဒုးဒီးပမၤလၢပကစၢ်ကျိၤကျါလီၤ. ခီၣ်ထံးန့ၣ် ပှၤကမၤထီၣ်ဒၣ် community ကကနးနးလီၤ. ပှၤလဲၤအိၣ်ဖှိၣ်တဘျီဘျီဒီး တၢ်တဂၤန့ၣ်လီၤဘၣ်သးကဲခိၣ်, ပှၤလဲၤအိၣ်ဖှိၣ်ခံဘျီဒီး အခိၣ်တၢအခိၣ်ခံလၢတၢ်ခံဂၤန့ၣ်လီၤ. ပှၤတယွ့ဘၣ်နာ်က့ဘၣ်သးတီၣ်ထီၣ်သးလၢခိၣ်လီၤ. ပှၤယွ့နာ်က့ဘၣ်သးတီၣ်သးလၢခိၣ်လီၤ. ဘျီဒုးန့ၣ် community န့ၣ် တုၤဒၣ်လဲာ်လၢပဒိၣ်က proof လံမးန့ၣ် အဝဲကဲထီၣ်တသ့လၢၤဘၣ် ခီဖျိလၢ ဘၣ်သးကဲခိၣ်ကဲနၢ် ဟးကၠိကၠိနာ်က့ ဘၣ်သးကဲခိၣ်ကဲနၢ် ပှၤတဆီၣ်ထွဲနီတဂၤဘၣ်နာ်က့ ကစၢ်ဘၣ်သးတီၣ်ထီၣ်သးကဲခိၣ်ကဲနၢ် ဒ်န့ၣ်လီၤ. လၢယကစၢ် state ဘူးဒၣ်လဲာ်လီၤ အိၣ်ကဲန့ၣ် အဝဲန့ၣ်လဲၤတွံၢ်လီၤ. အန့ၣ်န့ၣ် ဖဲန့ၣ်အဆၢကတီၢ်ခီဖျိလၢပှၤကညီတဂၤ အဝဲဒၣ်ယၤမးယၤ ယၤမးယၤ ယက့ၤသ့တၢ်ကူၣ်ဘၣ်ကူၣ်သ့ ယတဲယိၤဘၣ် ယတဲပယီၤဘၣ် ယတဲကီၤလၤဝါဘၣ် ယတဲပှၤကညီဘၣ်အဃိန့ၣ် ပှၤကဘၣ်ဃုထၢယၤလီၤ. တၢ်မ့ၢ်သးယၤတဂၤ ယတၢ်အိၣ်မူအီၤဒုးလီၤရၢၢ်, ယၤတဂၤ ယတၢ်အိၣ်မူအီၤဒုးတလီၤဂာ်ခိၣ်နၢ်ဘၣ်, ယၤတဂၤ ယတၢ်အိၣ်မူန့ၣ် ပှၤကွၢ်ယၤတမုာ်ဘၣ်အိၣ်, ပှၤတပာ်ထီၣ်ယၤဘၣ်နာ်က့ ယကစၢ်ကပာ်ထီၣ်သးလီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် ပဝဲဒၣ်ပှၤကညီလၢယ state ပူၤအံၤန့ၣ် လိၣ်ဘၣ်ဝဲဒၣ် citizen မ့ၢ်ဂ့ၤ, လိၣ်ဘၣ်တၢ်ခွဲးတၢ်ယာ်ခဲလၢာ်လၢကကဲသိးပှၤဖိသၣ်တနီၤနီၤန့ၣ် ပှၤမုၣ်ပှၢ်ပှၤသးပှၢ်တနီၤန့ၣ် အိၣ်လၢတၢ်ဆူးတၢ်ဆါ, တၢ်ဆူးတၢ်ဆါသ့ၣ်တဖၣ်ဒ်သိးဒီးလၢကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကဒိးန့ၢ်ဘၣ် visa မ့ၢ်ဂ့ၤ မတၤဒ်မ့ၢ်ဂ့ၤန့ၣ် community တအိၣ်ဘၣ်အဃိသတးန့ၣ် ပှၤသူၣ်က့သးပှၢ်ဒီဒူၣ်ဒီထၢလၢ ဘၣ်လီၤမုၢ်လီၤဖးလၢအဒံၣ်အဖိ, ဘၣ်လဲၤအိၣ်လၢ Minnesota အစ့ဖီန့ၣ် တနံၣ်ခံနံၣ်သၢနံၣ် လဲၤတူၢ်ဆါသးလၢပှၤဟံၣ်န့ၣ် လဲၤမၤ citizen ဝံၤဘျီဟးက့ၤကဒါ အဘၣ်လဲၣ် ခီဖျိလၢ community leader ဘၣ်ခီဖျိလၢပှၤကညီတဂၤပာ်ဒိၣ်ပာ်ထီလိာ်သး ပှၤကညီတဂၤပာ်လီၤသးလၢအဘၣ် အဘၣ် အဘၣ်ဘျီဒ်န့ၣ် ပှၤတယွ့နီတဂၤလီၤ. တၢ်လၢနကကဲထီၣ် leader နာ်က့ နကကဲထီၣ် community နာ်က့ ပှၤမ့ၢ်တယွ့နၤဘၣ်န့ၣ် န community ဝဲန့ၣ် နတၢ်ကရၢကရိဝဲန့ၣ် တလဲၤထီၣ်လဲၤထီဘၣ်. လၢတၢ်န့ၣ်အဖီခိၣ်န့ၣ် ဟးဂီၤက့ၤဝဲဒၣ်ပှၤသူၣ်က့သးပှၢ် လၢလိၣ်ဘၣ်ပဒိၣ်တၢ်ဆီၣ်ထွဲမၤစၢၤ, ဟးဂီၤက့ၤဝဲဒၣ် ပှၤဖိဒံဖိသၣ်လၢလိၣ်ဘၣ်က့ၤဒၣ်ကၠိတမး ဒီဒူၣ်ဒီထၢလၢ community ကဘၣ်ဂုာ်ကျဲးစၢးမၤစၢၤ community န့ၣ် မၤတသ့ဘၣ်. ခီဖျိလၢ ပှၤတနီၤနီၤ ပာ်ဒိၣ်လိာ်သးလၢယၤယမၤတၢ်သ့ ယၤယကူၣ်ဘၣ်ကူၣ်သ့ ယၤမးယၤအဃိသတးန့ၣ် ကဘီကိးညီ state ကိးဘ့ၣ်ဒဲးယဲန့ၣ်လီၤ ယမိၢ် လၢပပှၤကညီကျါန့ၣ်. အဃိသတးန့ၣ် သုဟဲန့ၣ် သုဘၣ်လိၣ်ဟးအါကိးပှၤကညီဘၣ်, သုကဘၣ်အါကိးလီၤသုကစၢ်သးလီၤ. အဂ့ၤကတၢၢ်လီၤ. မ့ၢ်ဘၣ်အါကိးအဆၢကတီၢ်န့ၣ် အါကိးအီၤ ဘၣ်ဆၣ်သနာ်က့ ဂုာ်ကျဲးစၢးဟံးန့ၢ် တၢ်လၢအဂ့ၤသ့ၣ်တဖၣ်န့ၣ်ဝံၤန့ၣ် မၤလၢသုကစၢ်န့ၣ် အဝဲန့ၣ် တၢ်ဟ့ၣ်ဂံၢ်ဟ့ၣ်ဘါပှၤကညီလၢကဟဲအသီသ့ၣ်ဂ့ၤ, ပှၤကညီလၢအိၣ်ပာ်ဖဲသ့ၣ်တဖၣ်မ့ၢ်ဂ့ၤန့ၣ်, ပှၤကညီတနီၤန့ၣ် အဝဲပာ်သးလၢအဝဲတဲကီၤလၤဝါမ့ၢ်ဘၣ်ဘျီဒုန့ၣ် အဝဲဘၣ်ကဲ leader လီၤ. အီ ယၤအံၤတၢ်လဲၤခီဖျိလၢ leader အါလံဒီး ယက့ၤအိၣ်လီၤဖးလၢတမုာ်ဘၣ်, ဘၣ်ကဲအခိၣ်လီၤ. ကကဲန့ၣ်အိၣ်ဒံး ဒီဒူၣ် အဝဲန့ၣ်န့ၣ် ယဲတဲသုတနံၤညါန့ၣ် ဒ်သိးဒီးလၢထံလီၢ်ကီၢ်ပူၤ, မ့မ့ၢ်လၢထံလီၢ်ကီၢ်ပူၤတကပၤန့ၣ် တၢ်ကစီၣ်ခဲခဲန့ၣ် အလီၤတိၢ်လီၤဆီလၢပကဘၣ်တဲန့ၣ်တအိၣ်ဘၣ်. တဲသးပကဘၣ်တဲဒုးအိၣ်ဒီဒူၣ်, လၢအကလီၤတိၢ်လီၤဆီလၢအဝဲဒၣ်န့ၣ် တအိၣ်ဒံးဘၣ်, အိၣ်ဒၣ် အိၣ်ဝဲဒၣ်လၢ လၢန့ၣ်တပြဲး လၢန့ၣ်တပြဲး ဟးဟံးန့ၢ်လၢပယီၤတၢ်ကစီၣ်ပူၤတဲလီၤတဒူၣ်န့ၣ်မၤတပ့ၢ်ဘၣ်. နကွၢ်ပၠးစီမး ပဝဲဒၣ်ပှၤကညီ အဝဲဒၣ်ကညီကီၢ်န့ၣ် နတၢ်ခွဲးတၢ်ယာ်အိၣ်အါတဂၤဒီး နတၢ်ခွဲးတၢ်ယာ်အိၣ်အါ, နကဲ နကူၣ်ဘၣ်ကူၣ်သ့လၢနတၢ်ခွဲးတၢ်ယာ်အိၣ်အါ, ပှၤကညီလၢကဲပာ်သးနံၣ် 18 နံၣ် 19 နံၣ် ဆၣ်တဖီတထီဘၣ်အိၣ်ဒီဒူၣ်, ပှၤကညီလၢတမၤတၢ်နီတမံၤဘၣ်အိၣ်ဒၣ်ရယီလၢသုးရ့ၣ်ခိၣ်အိၣ်ဒီဒူၣ်န့ၣ်ဧါ, ဒ်န့ၣ်လီၤ. အဃိန့ၣ် တၢ်ဖံးတၢ်မၤလၢအသယုၢ်အိၣ်သ့ၣ်တဖၣ်ဒီး အသယုၢ်ဖှံလီၤက့ၤန့ၣ် ခီဖျိလၢ ပှၤဟးဂူာ်စိဟးဂူာ်ကမီၤသ့ၣ်တဖၣ်န့ၣ် နကွၢ်စၢ်ခဲခဲအံၤ ဒဲဝီၤတဘ့ၣ်ဘၣ်တဘ့ၣ် ပှၤဖျိထီၣ်အတီၤ 10 ဒီဒူၣ်ဒီထၢ, နသုဆိကမိၣ်န့ၣ်လၢအဝဲ knowledge အဃိ, ဖိသၣ်ဖျိထီၣ်အတီၤ 10 ကဲ သုဆိကမိၣ်လၢအခိၣ်နူာ်ဖျဲးအဃိ အမၤအီၣ်လံာ်ဘၣ် အတမ့ၢ်ဘၣ်. ကၠိဘၣ်ဖျၢၣ်န့ၣ် ကၠိဘၣ်ဖျၢၣ်ဘၣ် ဘိကကိးဖျၢၣ်ဒဲးညါ ဒိးဖျိဝဲဒၣ် ဖိသၣ်သ့ၣ်တဖၣ်န့ၣ် မ့တမ့ၢ်လၢပဒိၣ်တၢ်လီၤစဲးဘၣ်န့ၣ် အဝဲသ့ၣ်ဒိးဖျိဝဲဒၣ်ယဲန့ၣ်လီၤ. မ့ၢ်ဒိးလီၤတဲာ်ဝဲတဂၤဂၤန့ၣ် တသ့တဘၣ်ဘၣ်မး ဒိးလီၤတဲာ်ဝဲဒၣ်လီၤ. ခဲခဲအံၤန့ၣ် သုမ့ၢ်တနာ်ယၤသုလဲၤကွၢ်ပၠး, ယဆိကမိၣ်သးလၢခဲခဲအံၤ ထံချၢကီၢ်ချၢအိၣ်ထီၣ်က့ တၢ်ကူၣ်ဘၣ်ကူၣ်သ့ပတီၢ်ထီထီၣ်ဝဲ ဖိသၣ်သ့ၣ်တဖၣ်န့ၣ် အတၢ်ကူၣ်ဘၣ်ကူၣ်သ့ပတီၢ်မ့ၢ်ဘၣ်ဆဲးဘၣ်. အဝဲဒၣ်တၢ်ကူၣ်ဘၣ်ကူၣ်သ့တဖၣ်န့ၣ် အလီၤကထြုးအီၤလၢဒဲကဝီၤပူၤသ့ၣ်တဖၣ်န့ၣ် သုမ့ၢ်တနာ်အီၤယဘၣ်န့ၣ် နသုမ့ၢ်အိၣ်လၢထံချၢကီၢ်ချၢ သုက့ၤလီၤပၠးစၢ်ဝဲလၢဒဲကဝီၤတဖျၢၣ်ဘၣ်တဖျၢၣ် သုလဲၤက့ၤသံကွၢ်ဝဲ ဖိသၣ်ဒိၣ်ညါတီၤ 10 နာ်က့ တနီၤနီၤန့ၣ် အ knowledge အတၢ်တိၢ်နီတမံၤမံၤအခိၣ်နူာ်ပူၤန့ၣ် အလိၣ်မနုၤလဲၣ်, လိၣ်ခိၣ်နၢ် မ့မ့ၢ်လၢအဝဲသ့ၣ်ဒံၣ်ဖိန့ၣ် တပာ်လၢဒဲကဝီၤကၠိပူၤဘၣ်နီၤ, လဲၤပာ်လၢယိၤကၠိ လဲၤပာ်လၢကီၤလၤဝါကၠိ လဲၤပာ်လၢကံၢ်မဲကၠိသ့ၣ်တဖၣ်န့ၣ်, ဝံၤန့ၣ်အဒဲကဝီၤဒ်န့ၣ် ပှၤကညီလၢကဲသရူးကဲသရၣ်ဟီန့ၣ် ဒိးထီၣ်ဒၣ်ယၤဒူတုၤဖဲလဲၣ်ဖဲလဲၣ်သ့ၣ် အမၢတၢ်လဲၤမၤတၢ်မၤဖဲလဲၣ်သ့ၣ်ဘၣ်. ဝံၤလီၤန့ၣ် ဟးလူၤဟံးန့ၢ်က့ၤဒၣ်ကၠိသရၣ် သရၣ်မုၣ်လၢအတၢ်ဖျိထီၣ်န့ၣ် အနွံတီၤဃိးတီၤတဒူၣ်န့ၣ် က့ၤသိၣ်လိကဒါတၢ်, ပှၤတီၤ 10 ဖျိထီၣ်က့ၤသိၣ်လိကဒါတီၤ 10 တဒူၣ်န့ၣ် ဒီဒူၣ်ကဲကဲ တၢ်ကူၣ်ဘၣ်ကူၣ်သ့တကပၤဒီး သယုၢ်လီၤကထြုး, သုက့ၤကွၢ်ဖဲလၢပှၤသးဝံၣ်တၢ်ဖိသ့ၣ်တဖၣ်အံၤမး, လၢညါခါနကကဲထီၣ်ဘၣ်အစိၤဒီးတဂၤတဂၤန့ၣ် ကဘၣ်ကၢၤနတမံဘၣ်နတဂ့ၤဘၣ်ဘၣ်. နကကဲထီၣ်ဘၣ်အစိၤဒီးတဂၤဂၤန့ၣ် နမိၢ်နပၢ်ကျိၣ်အိၣ်စ့အိၣ်ဒၣ်လဲာ်န့ၣ် နမံၤကအိၣ်ထီၣ်တဖျၢၣ်ဖျၢၣ်န့ၣ် နဘၣ်ဂုာ်ကျဲးစၢးတပှၢ်လီၤ. ဘီအံၤန့ၣ် တုၤလၢနမ့ၢ်ဂုာ်ကျဲးစၢး နမ့ၢ်ကဲထီၣ်ပှၤမံၤဒိၣ်သၣ်ဒိၣ်ယသိး, ဝဲသရၣ်မုၣ်မဲဒံစ့သ့ၣ်နထံၣ်ဧါ, သရၣ်မုၣ်အဲၣ်ဝါသ့ၣ်, ကၠီကီကီသ့ၣ်, အဝဲသ့ၣ်ကဲအစိၤဒီးသ့ၣ်တဖၣ်န့ၣ် အမံၤန့ၣ် အလီၤမၢ်တန့ၢ်ဘၣ်နထံၣ်ဧါ. အဘၣ်လဲၣ်, အဝဲသ့ၣ်ဂုာ်ကျဲးစၢးဝဲဒၣ် တၢ်လၢအဝဲဒၣ်အိၣ်လၢအသယုၢ်အဆၢကတီၢ်န့ၣ် အဝဲသ့ၣ်ဂုာ်ကျဲးစၢးဝဲဒၣ်လၢအသယုၢ်အိၣ်ဒီးတုၤလၢအဝဲတုၤလၢမုၢ်မဆါတနံၤ အဝဲသ့ၣ်အသယုၢ်အိၣ်လီၤနထံၣ်ဧါ. အစိၤဒီးခဲခဲအံၤ တဒူၣ်အံၤမ့ၢ်တၢ်သးဝံၣ်မ့ၢ်တထီၣ်တလါတဖျၢၣ်ဘၣ်, တမ့ၢ်ပှၤကသ့ၣ်ညါလီၤအီၤနီတလါဒီး ပှၤမ့ၢ်ဟးဖှံးထီၣ်ဖဲအကလုၢ် အီ တၢ်သးဝံၣ်ဖျၢၣ်အံၤ နၢ်ဟူဘၣ်တဘျီမုၢ် ဝံၤလီၤ. ဘၣ်လဲၣ်, စ့အိၣ်တဂၤထုးဒီးလီၤ. တမ့ၢ်လၢတၢ်သးဝံၣ်န့ၣ် အခီပညီဒီး အဝဲသ့ၣ်တကွၢ်ဘၣ်. တၢ်သးဝံၣ်န့ၣ် အဝဲဒၣ်အသယုၢ်မတၤဒ်လဲၣ် ကဘၣ် train ယဲလဲၣ် အတသ့ၣ်ညါဘၣ်ဒီဒူၣ်. တၢ်သးဝံၣ်န့ၣ် အါ ယထုးထီၣ်န့ၢ်လီၤ ယမၤလီၤ. တၢ်မတၤပှၤကညီကဲန့ၣ် တဒူၣ်န့ၣ်ခီဒ်န့ၣ် ဘၣ်ထံၣ်လၢ အတကွၢ်တၢ်လၢ future ဘၣ်, အ future တအိၣ်ဘၣ်. အတမ့ၢ်လၢအဝဲဒၣ်အသူၣ်အိၣ်သးအိၣ်တၢ်သူၣ်ဝံၣ်ဆးသးဆၢအဃိ အဝဲသးဝံၣ်ဝဲတမ့ၢ်ဘၣ်. အဝဲသ့ၣ်န့ၣ် အဲၣ်ဒိးလၢခဲကဲ social media ဘၣ်ကထံၣ်အီၤလၢ အတၢ်လၢအိၣ်ကဲန့ၣ်ကဲန့ၣ်ဘျီဒီး ဘၣ်သးဆှါတနီၤဟီလီၤ. အဃိန့ၣ် အဝဲသ့ၣ်သးဝံၣ်ဒၣ်တလါညါအံၤထုးထီၣ်တၢ်သးဝံၣ် နီတလါဒီး မ့ၢ်တၢ်သးဝံၣ်ဟဲသီသီမ့ၢ်တထီၣ်လၢၤဘၣ်, ပှၤတသ့ၣ်ညါလၢၤဘၣ်. နကွၢ်ဆိဝဲလၢတၢ်သးဝံၣ်ခဲကဲအခီပညီသ့ၣ်တဖၣ်န့ၣ်မး, ကဲသိးကၠီကီကီသ့ၣ်လၢညါခါထုးထီၣ်တၢ်သးဝံၣ်မ့ၢ်ဂ့ၤ, သရၣ်မုၣ်မဲဒံစ့မ့ၢ်ဂ့ၤ, ဘၣ်ဒီးကဲသိးအဝဲဒၣ်ဟၢပှၤကညီအစိၤဒီးလၢညါခါသ့ၣ်တဖၣ်န့ၣ်မး, အဝဲအတၢ်သးဝံၣ်န့ၣ် အဝဲသ့ၣ်တၢ်သးဝံၣ်န့ၣ် နကနၣ်ပၠးစါ, နအီၣ်အခီပညီဒၣ်ရဲၣ်ဒၣ်ရဲၣ်တဘၣ်ဘၣ်. အယီၤမး အိၣ်ဒီးအခီပညီဂ့ၤမး, တၢ်သးဝံၣ်ခဲခဲအံၤ ဒ်သိးဒီးလၢနထံၣ်နီၤတဲသကိးတၢ်လီၤဒီး, နနၢ်ပၢၢ်အခီပညီကီၢ်တိၣ်ဒဲး, ဘၣ်ဖျၢၣ်ဖျၢၣ်, တၢ်အဲၣ်တၢ်သးဝံၣ်တနီၤနီၤန့ၣ် သးဝံၣ်ဂ့ၤတမးတဘူၣ်လၢၤဘၣ်, အဖျါအဖျိအဖျါတလၢ, ဒ်သိးဂ့ၤလၢကဲသိးပှၤကစၢၢ်ခိၣ်ဃ့ကအဲၣ်ဘၣ်လိာ်သးနီတဘျီဘျီဘၣ် ကအဲၣ်လိာ်သးန့ၣ်, အစိၤဒီးခဲခဲနာ်က့ ဒ်သိးဒီးလၢတၢ်ကူၣ်ဘၣ်ကူၣ်သ့လီၤ ခဲခဲန့ၣ် တၢ်ကူၣ်ဘၣ်ကူၣ်သ့တကပၤဒီးလီၤကထြၢ အတီၤ 10 ဖျိနာ်က့ အဝဲဒၣ် တမ့ၢ်လၢကစၢ်ဒိးစဲးဖျိဘၣ် ပှၤဒိဖျိဒီဒူၣ်ဒီထၢ တနံၣ်တနံၣ်န့ၣ် အဖျိထီၣ်တီၤ 10 ဒီဒူၣ်, တၢ်သးတမ့ၢ်လၢအိၣ်လၢအသယုၢ်ဘၣ် ဘၣ်မနုၤဃိသးလဲၣ်, တၢ်ကူၣ်ဘၣ်ကူၣ်သ့အဝဲသ့ၣ်ထီၣ်ကၠိနာ်က့ အဝဲသ့ၣ် future တထံၣ်ဒၣ်ဘၣ်, အိၣ်မိၢ်မၢထီၣ်ဒီးလဲၤထီၣ်ယဲန့ၣ်လီၤအိၣ်, အစိၤဒီးခဲခဲအံၤတနီၤနီၤနာ်က့န့ၣ် ခဲခဲအစိၤဒီးဒီဒူၣ်ထံၣ်ယၤ, ကဒံဒၣ်အစိၤဒီးဟဲပၢထီၣ်လံသီတဂၤ, အါ ပှၤတဲအစိၤဒီးတၢ်ဂၤအံၤ အါတထံၣ်ကနၣ်ဘၣ်နီတဘျီအကနၣ်, အစိၤဒီးဟဲပၢထီၣ်, တမ့ၢ်လၢ အဝဲ တၢ်လၢအနကဲအစိၤဒီးတဂၤတဂၤလၢညါခါအံၤထံၣ်ဘၣ်ယသိးဒီးလၢ ယသကိး အဝဲခွါတဂၤန့ၣ်, ကၠီၤတပှၢ်တၢ်သးဝံၣ်န့ၣ် အကလုၢ်အီၤဒီးဆါလၢပျီဝဲဒၣ် ဆါလၢပျီဝဲဒၣ် တမံဘၣ်တဂ့ၤဘၣ်ဘၣ် အတမံဘၣ်တဂ့ၤဘၣ်, ဒီးအဝဲဒၣ်ဟ့ၣ်လီၤသးညါန့ၣ်အံၤ, ပှၤသူၣ်အိၣ်တၢ်သးဝံၣ်ဟၢ ပှၤသးအိၣ်တၢ်သူၣ်ဝံၣ်သးဆၢလၢဝဲဒၣ်န့ၣ်, ဟ့ၣ်လီၤသး ဟ့ၣ်လီၤသးတူၢ်ဆါသး, ခဲခဲအံၤပှၤအစိၤဒီးခဲဒ်တထံၣ်တူၢ်ဆါသးနီတဂၤဘၣ်, နကွၢ်, အတူၢ်ဆါသးတတူၢ်ဆါသး သုဘၣ်ကနၣ်လၢတၢ်သးဝံၣ်, အဝဲဒၣ်ပီၣ်ထီၣ်န့ၣ်, အတၢ်သးဝံၣ်အခီပညီ, အဝဲသ့ၣ်ကစၢ်သယုၢ်စီၤအပိၢ်စၢ်, အဝဲသ့ၣ်ကစၢ်သးဝံၣ်အပိၢ်စၢ်, မၤန့ၢ်န့ၣ်မၤခီ ဘၣ်ဆၣ်သနာ်က့န့ၣ်, ကဲသိးဒီးလၢ အစိၤဒီးတဂၤအကံၢ်အကီ, တသ့ၣ်ညါဘၣ်, တသ့ၣ်ညါပကတဲလဲၣ် ကဲသိး, နကကဲထီၣ်ခိၣ်နၢ်တဂၤန့ၣ် နကဘၣ်ဂုာ်ကျဲးစၢးထဲ နကန့ၢ်ဆၣ်တဖိး ကဲသိးဒီးလၢပှၤသုးဖိန့ၣ် နကဘၣ်ဂုာ်ကျဲးစၢးထဲလဲၣ် နကဘၣ်လဲၤတၢ်မဲာ်ညါပှဲၤဘျီလဲၣ် နကဘၣ်အီၣ်မ့ၤပှဲၤဘျီလဲၣ် မ့ၢ်နကန့ၢ်ဘၣ်ဆၣ်တဖိးလဲၣ်, ပှၤဂုာ်ကျဲးစၢးတၢ်လၢ တၢ်သူၣ်တုၤသီတၢ်တုၤလီၤလၢတၢ်ကီတၢ်ခဲအပူၤ, လၢပှၤမၤပှၤန့ၢ်ဘှဲးလၢတမ့ၢ်တၢ်ကီတၢ်ခဲအပူၤဘၣ်န့ၣ် အကွၢ်လီၤ. အစိၤဒီးခဲခဲအံၤယဲန့ၣ်လီၤ. နကွၢ်တၢ်သးဝံၣ်တနီၤနီၤ နကနၣ်က့ၤဒီး နကပ့ၤတ့ၢ်နနၢ်လံမး နနၢ်မဲဆှးဒံး, အိၣ်ဒ်နဒံဧါ. လၢအဝဲသ့ၣ်ကစၢ်ကီးကျါန့ၣ် အါလံလါဘၣ်ဒီး အါဖးန့ၢ်, အဝဲသ့ၣ်တကွၢ်ဝဲဒၣ်, ပကကဲထီၣ်စိာ်ဒီးတဂၤ ခဲမုၢ်ဆ့ၣ်တလါ ခဲတဆ့ၣ်တလါ မ့ၢ်ဝဲက remember အဝဲသ့ၣ်ဒံးဧါ. တၢ်လၢပကကဲထီၣ် idol တဂၤ ပကကဲထီၣ်ဝဲဒၣ်ပှၤ admire ပှၤတဂၤဂၤန့ၣ် ပကဘၣ်အိၣ်ဒီးပ real talent. အစိာ်ဒီးကဲကဲအံၤ တဒူၣ်အံၤ နအိၣ်ခိးကိးဘၣ်နီတလါဒီး တၢ်သးဝံၣ်မ့ၢ်တထီၣ်ဘၣ် မ့ၢ်တသ့ၣ်ညါနီတဂၤလၢၤဘၣ် ယတဲနၤ, အမဲာ် ပှၤမ့ၢ်ထံၣ်အမဲာ်သၣ်မး ပှၤကတဲအၢတၢ်တဂၤအံၤ, အၢထံၣ်အသးဝံၣ်တၢ်တဘျီမး, ဘၣ်ဆၣ်နာ်က့ ပှၤထံၣ်အသးဝံၣ်တၢ်တဘျီနာ်က့ အတၢ်သးဝံၣ်သၣ်ဖျၢၣ်ဘၣ်တနီၣ်ဘၣ်လၢၤဘၣ်, ဘၣ်မတၤဒုအဃိသးလဲၣ်. အပတီၢ်, အမၤဝဲဒၣ်တၢ်သးဝံၣ်အပတီၢ်မ့ၢ်ဂ့ၤ အကံၢ်အကီမ့ၢ်ဂ့ၤ နထံၣ်ဧါ. ကဲသိးဒီးကၠီကီကီသ့ၣ်တၢ်သးဝံၣ်န့ၣ် ပှၤဖှံးထီၣ်ထံအီၤ နကနၣ်, အါတၢ်ဂၤကီကီ, တၢ်သးဝံၣ်ဖျၢၣ်ကီကီ, ပှၤသ့ၣ်ညါထံၣ်ဃီလီၤ. ဘျီပှၤပှၤကညီကဲသိးနီၢ်အဲၣ်ဝါသ့ၣ်အတၢ်သးဝံၣ်န့ၣ်, အကံၢ်အကီအိၣ်နထံၣ်ဧါ. ပှၤအိးထီၣ်ထံအီၤ နီၢ်အဲၣ်ဝါတၢ်သးဝံၣ်ဖျၢၣ်အံၤ, အၢ ယကနၣ်မုာ်မး ပှၤသ့ၣ်ညါထံၣ်ဃီလီၤ. အစိာ်ဒီးကဲကဲတဒူၣ်န့ၣ်, အဝဲသ့ၣ်န့ၢ်ကလီဒီးသိကလီလီၤ နထံၣ်ဧါ. ဘျီကစၢ်နာ်က့လဲၤလၢတၢ်ကလီလီၤ. အတထၢဘၣ်မးယဲန့ၣ်. အစိာ်ဒီးယဲသိးဒီးကၠီကီကီသ့ၣ်ဂ့ၤ နီၢ်အဲၣ်ဝါမ့ၢ်ဂ့ၤ အဝဲဒၣ်နီၢ်မဲာ်ဒံစ့မ့ၢ်ဂ့ၤ နီၢ်စမီလၢာ်သ့ၣ်တဖၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် ပတဲဒိ ပှၤမ့ၢ်မၤ concert ပှၤကလဲၤငါ ပှၤကွဲးဒၣ်, နမၤနစိာ်ဒီးကဲခဲအံၤ, နတလိၣ်ငါဘၣ်. အကစၢ်ဘၣ်သးလဲၤထီၣ်စံၣ်ဘၣ်လၢစ့ၢ်ခိၣ်သးဝံၣ်န့ၣ်နတၢ်ဒံး, အဘၣ်လဲၣ် အဝဲသ့ၣ်အဲၣ်ဒိးကွၢ်လီၤ တမ့ၢ်လၢအဝဲဒၣ်ဘၣ် နထံၣ်ဧါ. ကဲသိးတၢ်ကူၣ်ဘၣ်ကူၣ်သ့တကပၤန့ၣ် တနာ်ကဲခဲန့ၣ် ထံၣ်ဘၣ်လၢတၢ်ကူၣ်ဘၣ်ကူၣ်သ့သ့ၣ်တကပၤန့ၣ် အလီၤကထြၢ, လီၤကထြၢန့ၣ် အလီၤသးဘၣ်ဒိယၤ. ကဲသိးအစိာ်ဒီးတဒူၣ်အံၤန့ၣ် ခဲမုၢ်ဆ့ၣ်အမ့ၢ်တမၤလၢတၢ်သးဝံၣ်လၢၤဘၣ် ပှၤသ့ၣ်ညါလီၤနာ်က့ ယတစ့ဝင်စားဘၣ်. အဝဲသ့ၣ်ကစၢ်ဘၣ်သးကွၢ်လၢကစၢ်ကျိၤကျါလီၤ. ဘၣ်ဆၣ်နာ်က့ တဂၤဒီးတဂၤပာ်အသးလၢအဖးန့ၢ်, အဝဲကွၢ်တဒူၣ်န့ၣ် ပတဲပျးဝဲဒၣ်အဝဲသ့ၣ်တၢ်အိၣ်သးအီၤလီၤ. မ့မ့ၢ်လၢတၢ်လၢယသးဘၣ်ဒိတခါန့ၣ် တၢ်ကူၣ်ဘၣ်ကူၣ်သ့န့ၣ် ကၠိခဲခဲအံၤန့ၣ်, ကၠိခဲခဲန့ၣ် ပှၤလဲၤအီညါဖီလၢကၠိပူၤလီၤ. ပှၤလဲၤအီကသံးလၢကၠိပူၤလီၤ. ပှၤလဲၤအီညၣ်မူကျိလၢကၠိပူၤလီၤ. ပှၤလဲၤအီကသံၣ်ကသ့ၣ်လၢကၠိပူၤလီၤ. ကၠိနာ်က့န့ၣ် အတဘံၣ်တဘၢဘၣ်. ဖိဒံဖိသၣ်ဟးဂီၤဒီဒူၣ်, ဘၣ်ဆၣ်သနာ်က့အခါဘၣ် ပှၤလဲၤကွၢ်ဒၣ် အဝဲဒၣ်အတီၤဆံအီစယ့ထွဲးန့ၣ် အပၢ်အမံၤပၢ်ယဲလၢပှၤကျါ, ဘၣ်လီၤ အမံၤဘၣ်ပၢ်, လဲၤဒိးစဲးန့ၣ် အလဲၤဒိးစဲးကိးဘ့ၣ်ဒဲးကဧါ. အပိာ်ယိာ်ထဲထဲန့ၣ်ညါကခဲ တၢ်ကူၣ်ဘၣ်ကူၣ်သ့တကပၤန့ၣ် လၢအခါနဒိးစဲးမ့ၢ်တန့ၢ် 60 ဘၣ် နတဖျိဘၣ်. ခဲခဲအံၤလၢဒဲကဝီၤအိၣ်ပှဲၤဆံလဲၣ် ယတသ့ၣ်ညါဘၣ်, နဒိးစဲးန့ၣ်မ့ၢ်န့ၢ် 40 န့ၣ်ဖျိဧါ. ကဲသိးဒီးလၢဟၢကၠိဘၣ်ဖျၢၣ်န့ၣ် 40 န့ၣ်ဖျိ, ဘၣ်ဖျၢၣ်န့ၣ် 60 န့ၣ်ဖျိမး. တနီၤနီၤန့ၣ် နဒိးစဲးဒီတက့ၢ်ညါဒီးနကဲဝဲကၠိဖိ, 40 မးနမၤမ့ၢ်တန့ၢ်ဘၣ်န့ၣ် နလိၣ်ထီၣ်ကၠိဝဲလဲၣ်. 100 ညါဒီးအမၤ 40 လီၤနမၤတန့ၢ်. မ့မ့ၢ်လၢယသကိးမုၣ်တနီၤနီၤအိၣ်လၢ အဝဲဒၣ်အိၣ်လၢအဝဲ ကီၢ်ပယီၤတနီၤနီၤန့ၣ် အဝဲဖးဝဲကညီတဘၣ်ဘၣ်. အဝဲဟဲထီၣ်လၢဒဲကဝီၤဝံၤလီၤဘၣ်စးအီၣ်ဖးဒီးအကညီ မ့ၢ်လီၤတဲာ်လံကညီတဘ့ၣ်န့ၣ် ယတတဲ တၢ်တဒူၣ်န့ၣ် အါတက့ၢ်လၢပှၤကညီလၢဟဲထီၣ်လၢကီၢ်ပယီၤတကပၤန့ၣ် အမ့ၢ်လီၤတဲာ်လီၤတဲာ်ဒၣ်လၢကညီတဘ့ၣ်န့ၣ် တၢ်တမၤလိဘၣ်တၢ်ဘၣ်ဒီး အတဘၣ်ဖးလံအါလီၤတိၢ်နီၣ်တၢ်တန့ၢ်ဘၣ်န့ၣ် ပနၢ်ပၢၢ်သ့လီၤ လၢပှၤကညီလၢအိၣ်လၢဒဲကဝီၤပူၤတဒူၣ်န့ၣ် အိၣ်ဖျဲၣ်ဒီးဖဲန့ၣ် ဒိၣ်ထီၣ်ဒီးဖဲန့ၣ် ဝံၤလီၤဒိးစဲး 40 တန့ၢ်ဘၣ်န့ၣ် အဃိန့ၣ် တၢ်ကူၣ်ဘၣ်ကူၣ်သ့တကပၤန့ၣ် ပမ့ၢ်ဘၣ်ကွၢ်န့ၣ် လီၤကထြၢန့ၣ် ဖးလီၤကထြၢညါ. အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် အတပာ်ဒံၣ်အဖိကၠိလၢဒဲကဝီၤပူၤဘၣ်ဒံးဧါ. ခိၣ်နၢ်သ့ၣ်တဖၣ်န့ၣ် လဲၤပာ်ဒံၣ်အဖိကၠိပူၤလီၤ. လၢကံၢ်မဲာ်လၢမုၢ်ယုၢ်လူအဝဲဒၣ်ဘီကီးလၢမဲၢ်စီးန့ၣ် ဝံၤလီၤန့ၣ် အဝဲသ့ၣ်မၤဝဲဒၣ်ယဲလီၤ. အဝဲဒၣ်မုၢ်ဝါထီၣ်န့ၣ် လဲၤဃုအီၣ်တၢ်ယဲသိးဒီး အဝဲဒၣ်သၣ်မံညီၤန့ၣ် လဲၤဃုအီၣ်တၢ်ကယီကယီကယီ လဲၤထၢတၢ်ခိတၢ်သွဲလူကညီကီၢ်တကပၤန့ၣ် လဲၤဝဲကယီကယီ. မုၢ်ဟါလီၤဘျီန့ၣ် သၣ်မံညီၤဟဲက့ၤကဒါကယီကယီလၢထံဆၢကီၢ်ဆၢ ဟဲက့ၤမံဝဲဒၣ်လၢအဟံၣ်မဲၢ်စီးပူၤန့ၣ် လၢမုၢ်ယုၢ်ပူၤန့ၣ် အိၣ်ဘၣ်အ့စ့လီၤ. မ့မ့ၢ်လၢအပှၤကလုာ်န့ၣ် အတီၤ 10 ဖျိအီၤဒီးတကျၢၤနီတမံၤဘၣ်တခဲဘၣ်. အပှၤကလုာ်န့ၣ် အကၠိဒူဒူန့ၣ် တၢ်တအိၣ်နီတမံၤအီၤတခဲဘၣ်. နကွၢ်စးအိၣ်တဘျီန့ၣ် အဝဲသ့ၣ်တဲလီၤန့ၣ်မး ကူၣ်သ့စဲးလးဝဲၤကျိၤတကပၤန့ၣ် တဲဒၣ်တၢ်လီၤတိၢ်လီၤကးအိၣ်လၢတၢ်ဆီၣ်ထွဲမၤစၢၤ အမ့ၢ်ဝဲန့ၣ် တသမၢဘၣ်. ပှၤဘၣ်ကီဘၣ်ခဲအါထီၣ် အမ့ၢ်ပတသမၢဘၣ်. ဘၣ်ဆၣ်သနာ်က့ တၢ်လၢအဝဲသ့ၣ်ကြၢးမၤဂ့ၤထီၣ်အိၣ်တနီၤနီၤလၢ တဘၣ်ဆဲးလၢတၢ်လီၤတိၢ်လီၤကးဘၣ်န့ၣ် အိၣ်ဒီဒူၣ်ဝဲသ့ၣ်တမၤဘၣ်. နဘၣ်မၢလၢအဝဲသ့ၣ်ဟး judge ဝဲဒၣ် ပှၤကညီ အဝဲဒၣ်ကလဲၣ် အဝဲသ့ၣ်ကစၢ်ဒၣ်ဝဲကဒဲကဒဲ ပျဲၤလိာ်သးဟီ ကဲသိးဒီးတၢ်အိၣ်ဖှိၣ်သရၣ်တနီၤ နတၢ်အိၣ်ဖှိၣ်န့ၣ် အါ နတၢ်အိၣ်ဖှိၣ်ဖိအါ နတၢ်အိၣ်ဖှိၣ်စး နတၢ်အိၣ်ဖှိၣ်ဖိန့ၣ် အဝဲ ကဲသထ့အါ ဝဲတဂၤ နတၢ်အိၣ်ဖှိၣ်ဖိန့ၣ် အဝဲအဖှိၣ်အါ တၢ်အိၣ်ဖှိၣ်ဒၣ်လဲာ်န့ၣ် တၢ်လီၤ အဝဲဒၣ် ပြၢလိာ်သးအိၣ်ဒံး ပြၢလိာ်သးအိၣ်ဒံး ကၠိနာ်က့ဒ်န့ၣ်န့ၣ်လီၤ. ပြၢလိာ်သးမ့ၢ်ပြၢလၢတၢ်လဲၤထီၣ်လဲၤထီပတတဲဘၣ်. ဝဲအံၤထံၣ်လၢတၢ်လဲၤထီၣ်လဲၤထီနီတခါခါဘၣ်. နကွၢ်စးယသိးဒ့ဖိတဂၤ အိၣ်လၢ Australia အက့ၤလီၤ, အက့ၤလီၤလီၤဝဲဒၣ် အဝဲမၤန့ၢ်ဝဲဒၣ်ဒ့ဖိတဂၤန့ၣ် အလံာ်လၢကိၤလၤဝါကျိာ်ကဲအံၤကဲန့ၣ် တၢ်သရၣ်မုၣ်တဂၤန့ၣ် နာ်က့ဖျိအတီၤ 10 က့ၤသိၣ်လိကဒါ ဃိးတီၤခွံတီၤ အတီၤ 10 ယံာ်ဘျီဒုဒီး အဝဲအတၢ်န့ၣ် အဝဲဒၣ် ဟုတ်တယ် ပညာရေးမှာလည်း အဆင့်အတန်းမရှိတော့ဘူး အခုချိန်မှာ တော်တော်လေး တော်တော်လေး ဆိုးလာတယ် မြင်ရတယ် တကယ်နော် ဘၣ်မနုၤဒုးအိၣ်နက့ၤကွၢ်ကဒါမး ဒ့ဖိတဂၤတဲ ယဟဲက့ၤလၢ Australia ဒီး ယကွဲးန့ၢ်အညီလံာ်ကိၤလၤဝါတခါဒီး ယကစၢ်ကွၢ်ဒီးအဘၣ်ဒီး လဲၤပျးသရၣ်မုၣ် သရၣ်မုၣ်တဲအီၤတဘၣ်ဘၣ် အအိၣ် ခဲခဲအံၤန့ၣ် တၢ်ကူၣ်ဘၣ်ကူၣ်သ့တကပၤမ့ၢ်လီၤကထြုးထဲထဲအံၤမ့ၢ် ခါဆူညါ နဒံၣ်နဖိလၢကကဲထီၣ်ခိၣ်နၢ်လၢတၢ်ကူၣ်ဘၣ်ကူၣ်သ့အိၣ်တအိၣ်ဘၣ်. ကအိၣ်က့ၤဒၣ်လၢခိၣ်နၢ်လၢအီၣ်တူၢ်အီၣ်ကလိာ်တၢ်အီၣ်ယုၢ်တံၢ်သးဒီရၣ်တဒူၣ်န့ၣ် ဒံၣ်အဖိကက့ၤပၢကဒါဒီးတၢ်လၢအမိၢ်အပၢ်လီၢ် အပုၢ်အဝဲၢ်အဆွေအမျိုးလီၢ်ဘျီဒီး ကက့ၤပၢဝဲဒၣ်ကီၢ်သူလ့ၤဒ်သိးလီၤ. မ့ၢ်သ့မ့ၢ်ဘၣ်န့ၣ် ကီၢ်သူလ့ၤတဘ့ၣ်ခိၣ်နၢ်ပတလိၣ်ဘၣ်လၢၤဘၣ်. NUG ကနၢၤတၢ်ဒုးတၢ်ယၤ ဘၣ်သးဒုးဒၣ်လၢကညီကီၢ်ပူၤဧါ, ပျဲဒုးခီ, ပတလိၣ်သံနီတဂၤဘၣ်. တုၤလၢ NUG နၢၤဧါ, မ့ၢ်မ့ၢ်အီၤလဲၤလၢ NUG ညံးလိာ်သးန့ၣ်ကမၤငြိမ်းချမ်းရေးလံဧါ, မၤဒၣ်ဝဲ. အိၣ်လၢပယီၤတၢ်စုဒုၣ်ခီၣ်ဖီလာ်န့ၣ် မၤသးအဘၣ်လီၤ. ခဲခဲနာ်က့ သုးခိၣ်သုးနၢ်ကလဲၤဒ်န့ၣ်လီၤဒီး သုမ့ၢ်ဒုးနာ်က့ သုသံကလီ သုချံသၣ်လၢာ်ကလီ နသုကမျၢၢ်လီၤဒိၣ်လီၤဝံၤကလီလဲၣ်. တမၤဝဲယဲန့ၣ်က့ဘၣ်. အတမၤဝဲဒၣ်လၢကမၤဒၣ်လၢမ့ၢ်အီၤလဲၤတလိၤလိၤမတၤဒုလိၤလိၤက့ဘၣ်. ဖဲကမျၢၢ်မဲာ်ညါမၤကၠွါသးတကဲးတကဲးယံၤ, ကဲသိးဒီးလၢကအီၣ်ဘၣ်ဒံးကမျၢၢ်ကပၢၤထံကဝါထံ မုၣ်ကမဲဖိဃဲ အတၢ်စုဃံၣ်စုဃိးဒ်န့ၣ် မၤဝဲဒၣ်ယဲန့ၣ်လီၤ. ပှၤကညီ ခဲခဲအံၤသုး KNU ခိၣ်နၢ်န့ၣ် မၤအီၣ်တၢ်ပၢၢ်ဆၢတတီလီၤ. အမၤအီၣ်တၢ်ပၢၢ်ဆၢန့ၣ် တမ့ၢ်ထဲလၢမၤအီၣ်တၢ်ပၢၢ်ဆၢလၢကမျၢၢ်ယိယိဘၣ်. အမၤအီၣ်တၢ်ပၢၢ်ဆၢလၢသုးမုၢ်သံၣ်ဘိဒံး, သီဝဲဒၣ်သုးမုၢ်သံၣ်ဘိ, နီၤထီၣ်ဝဲဒၣ်လၢတၢ်မဲာ်ညါ, အဝဲသ့ၣ်ကစၢ်အိၣ်လၢတၢ်လီၢ်ခံ ဟးထၢတၢ်ခိတၢ်သွဲ, အီၣ်တူၢ်အီၣ်ကလိာ်တၢ်, ခူၣ်ထူခူၣ်လွဲ, မၤတၢ်ကဲဘျုးကဲဖှိၣ်နီတမံၤမံၤဘၣ် လၢကမျၢၢ်ဖီခိၣ် လၢသုးမုၢ်သံၣ်ဘိဖီခိၣ်န့ၣ် သုးတနီၤနီၤဘၣ်တၢ်လဲၤဖီၣ်ဆူၣ်အီၤ, ပှၤမ့ၢ်နီၤထီၣ်ကဘၣ်လဲၤ အါန့ၣ်န့ၣ် ပတဲလၢပှၤသ့ၣ်တဖၣ်အံၤ မၤအီၣ်တၢ်ပၢၢ်ဆၢလၢအပှၤကလုာ်, အပှၤကလုာ်တမ့ၢ်ထဲလၢပှၤကမျၢၢ်ဘၣ်, မၤအီၣ်တၢ်ပၢၢ်ဆၢလၢပှၤသုးမုၢ်သံၣ်ဘိခဲလၢာ်လီၤ. တၢ်ကူၣ်ဘၣ်ကူၣ်သ့တကပၤ ပတထံၣ်လဲၤထီၣ်လဲၤထီဘၣ်. KNU အတၢ်အိၣ်မူ, ကီၢ်ရ့ၣ်နွံဘ့ၣ်, သုးက့နွံဘ့ၣ်, တၢ်ကူၣ်ဘၣ်ကူၣ်သ့တကပၤတလဲၤထီၣ်လဲၤထီဘၣ်. ကမျၢၢ်တၢ်အိၣ်သးတလဲၤထီၣ်လဲၤထီဘၣ်. တၢ်တလဲၤထီၣ်လဲၤထီနီတမံၤမံၤဘၣ်. ခဲခဲအံၤန့ၣ် နဆိကမိၣ်န့ၣ်ကလီၤ KNU ခိၣ်နူာ်ကိးပူၤန့ၣ်, ဘီမုၢ်စၢဖှိၣ်ကရၢအိၣ်လံ, ပတလိၣ်ပထံပကီၢ်ဘၣ်, ပကမၤအီၣ်ပကစၢ်ဟၢဖၢဆးလီၤ. ဘီမုၢ်စၢဖှိၣ်ပထံလီၢ်ကီၢ်ပူၤတၢ်ဒုးတၢ်ယၤမ့ၢ်စဲးအိၣ်န့ၣ် ဘီမုၢ်စၢဖှိၣ်ကရၢကမၤစၢၤပှၤထီဘိလီၤ. အဝဲသ့ၣ်အကိးအီၣ်ဝဲဒၣ်တၢ်သ့ၣ်တဖၣ်န့ၣ် ယပှၤကလုာ်န့ၣ် ဟးအိၣ်လၢပှၤထံပှၤကီၢ်, ပှၤမၤနၢၤပှၤမၤအီၣ်ဃီၣ်, ယိၤဘၣ်ငါဝဲဒၣ်ယိၤန့ၣ်သၢပီၢ်, ငါယပှၤကလုာ်တပီၢ်, ယလီၤသးဆါထီၣ်မး, တၢ်သ့ၣ်တဖၣ်အံၤယကမၤလီၤမး, နဆိကမိၣ်န့ၣ်အိၣ်လၢခိၣ်နူာ်ကိးပူၤန့ၣ်, အတအိၣ်ဘၣ်. အမ့ၢ်အိၣ်န့ၣ် မတၤတဂၤမး တလဲၤဃုထၢတၢ်ခိတၢ်သွဲလၢ ကညီကီၢ်ဟးက့ၤတ့ထီၣ်ဟံၣ်လၢယိၤကီၢ်နီတဂၤဘၣ်. ခိၣ်နၢ်လၢအဲၣ်အပှၤကလုာ်န့ၣ်, ခိၣ်နၢ်လၢ သံဂ့ၤမူဂ့ၤ အိၣ်ဒီးအပှၤကလုာ်လၢထံလီၢ်ကီၢ်ပူၤလီၤ. ကဲသိးဒီးယတဲဘၣ်မုၢ်ကၢန့ၣ် ခိၣ်နၢ်လၢထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤန့ၣ် အိၣ်မူဒ်သိးဒီးလၢအခိၣ်နၢ်လၢ အဝဲဒၣ်ထံလီၢ်ကီၢ်ပူၤလီၤ. ဒ်သိး မ့ၢ်ဘၣ်ဆၢထၢၣ်လၢအပှၤကလုာ်မ့ၢ် အမဲာ်လီၤမဲာ်ဆှး, ပမၤမဲာ်ဆှးအဝဲသ့ၣ်, မ့ၢ်ပတဲဒၣ်န့ၣ် ပကဲပှၤကညီမုၣ်န့ၣ် ပ represent ပှၤကညီန့ၣ် အဝဲသ့ၣ်မဲာ်ဆှးတဲဝဲဒၣ်, တလိၣ်မဲာ်ဆှးခဲန့ၣ်ယဂီၢ်ဘၣ်. လၢနသုလဲၤထီၣ်ဘါယွၤကိးနံၤဒဲး, သုကိးလီၤသးလၢသရၣ်, သုလဲၤလၢသုရူသုတ့လၢသုကိးလၢသုတၢ်ဖံးတၢ်မၤလီၢ်လၢ leader အဝဲဒၣ် community leader office သ့ၣ်တဖၣ်န့ၣ်, ဝံၤန့ၣ်သုလဲၤတဲအီၣ်ပှၤဂ့ၢ်န့ၣ်ဟီ, မဲာ်ဆှးလီၤသုကစၢ်သး ဝံၤန့ၣ်တဲယၤအိၣ်တဂၤဒၣ်, တၢ်အိၣ်ဖှိၣ်သရၣ်တဂၤန့ၣ်, လဲၤလၢသရိာ်ပူၤလံ, လဲၤတဲအီၣ်စကဲမူဂ့ၢ် လၢသရိာ်ပူၤန့ၣ်, အါန့ၣ်န့ၣ် မဲာ်ဆှးလီၤသုသး, ပှၤကညီလၢသုလဲၤတဲယဂ့ၢ်လၢအအိၣ်တဂၤန့ၣ် အိၣ်လၢသရိာ်ပူၤ သုကစၢ်ကဲဘၣ်တၢ်အိၣ်ဖှိၣ်သရၣ်, တလိၣ်တဲလၢယဘၣ်မဲာ်ဆှးဘၣ်. အါန့ၣ် ဖဲလၢသုအါထီၣ်သုကိာ်ပူၤလၢသုတဲအီၣ်ယဂ့ၢ်အဆၢကတီၢ်န့ၣ်, ပှၤကညီလၢဒိကနၣ်တၢ်သ့ၣ်တဖၣ်န့ၣ် အကွၢ်သုန့ၣ် အလီၤရၢၢ်ဖးဒိၣ်ညါ, ဘၣ်ဆၣ်သနာ်က့ပှၤတတဲသုဘၣ်. ယဲယၤန့ၣ် ယဂ့ၢ်န့ၣ် လဲၤတဲအီၣ် တၢ်အိၣ်ဖှိၣ်သရၣ်တဲအီၣ်ယဂ့ၢ်စဲးကတၢၢ်လီၤ. အဘၣ်လဲၣ်, တၢ်ဟဲတၢ်ဝံလၢယဝံန့ၣ် ဝဲဃ့ဝံဝဲအဃိန့ၣ် အါန့ၣ်ဟီသုကဘၣ်မဲာ်ဆှး, ကဲသိးဒီးလၢကွဲးထူဝ့သ့ၣ်အီၤကဘၣ်မဲာ်ဆှး, တီခိၣ်ရိၣ်မဲဒၣ်အနံၣ်ပှဲၤပှဲၤအံၤ တမၤကဲဘျုးကဲဖှိၣ်အထံဖိကီၢ်ဖိနီတမံၤမံၤဘၣ်. အါထီၣ်ကီၢ်ပူၤန့ၣ် အဝဲဒၣ်ကီၢ်ပယီၤကီၢ်စၢဖှိၣ် လဲၤလၢကပၢ်ကီၢ်တဲကျၢၤထံဖိကီၢ်ဖိကမျၢၢ်ဘၣ်. တဟဲက့ၤကၠီပၠးနီတမံၤမံၤဘၣ်. အါန့ၣ်န့ၣ် မဲာ်ဆှးလီၤသုသးလၢသုတဲလီၤသးလၢသုမၤလၢသုထံကီၢ်ဒီးပှၤကလုာ်အဂီၢ်, သုတမၤလီၤတံၢ်လီၤဆဲး, မဲာ်ဆှး. ကွဲးထူဝ့အဆွေမျိုးတနီၤကတဲယၤလၢ ယကဲထီၣ်ပှၤကညီယဲမး, မဲာ်ဆှးလီၤလၢသုကစၢ်သးန့ၣ် ခီဖျိလၢသုဆွေသုမျိုးပၢတၢ်ဒ်ဒ်န့ၣ်န့ၣ်, ထွါ, ဟမ့ၢ်ဟးန့ၣ် ဟးကးလၢမဲာ်ဒိးလၢအသူန့ၣ် ကွဲးထူဝ့အမျိုးလၢဆီၣ်ထွဲကွဲးထူဝ့သ့ၣ်တဖၣ်န့ၣ်, နဟါ, သုတဘၣ်လိၣ်တဲလၢ စကဲမူတၢ်ကစီၣ်န့ၣ် ယတလဲၤကွၢ်ဘၣ်, တဲအီၤပှၤဂ့ၤလီၤ. ယတဲအီၤပှၤဂ့ၤ ယတဲလၢတလါခိၣ်လီၤ, ပှၤနၢ်ဟူက့ၤ ပှၤကစၢ်နၢ်ဟူကိးဂၤဒဲးလီၤ. လၢနသုန့ၣ် သုဟးတဲအီၤယဂ့ၢ် ကသုသံကဖးဖးန့ၣ် သုဘၣ်လိၣ်ပာ်သးလၢသုဂ့ၤတဂ့ၤ. အဃိန့ၣ် တဲသု, အမ့ၢ်ဘၣ်ဆၢထၢၣ်လၢအပှၤကလုာ်, အပှၤကလုာ်, ကဘၣ်ဒီတဒၢအပှၤကလုာ် ကဘၣ်ဆၢထၢၣ်လၢအပှၤကလုာ်န့ၣ်, အဝဲသ့ၣ်မဲာ်ဆှး, တဲလၢအပှၤကလုာ်မၤဟးမဲာ်ဆှးအီၤ, ဟဲအိၣ်လၢပှၤထံပှၤကီၢ်အိၣ်မူတသ့ဘၣ်, က့ၤတဲဒၣ်တၢ်လၢဘျီဘျီကီး ဒီဒူၣ်ယတဲနၤ, ဟးကွၢ်လံကွၢ်ကၠိဘၣ်တၢ်ဒံး. န pastor တဂၤန့ၣ် ကိၢ်တဂ့ၤ, ယကကိးထီၣ်အမံၤတဘျီတၢ်ခီ, တုၤလၢစကဲမူ, လဲၤတဲအီၤစကဲမူ, ဂ့ၢ်လၢသရိာ်ပူၤ, ဝံၤလီၤပှၤဟဲတဲစကဲမူတဂၤန့ၣ်လၢအထါအထါ, ပှၤပှဲၤဂၤပှဲၤဂၤ, ယမ့ၢ်ကိးထီၣ်သုမံၤဘျီလီၤလၢ, စကဲမူမၤဟးဂီၤကညီဂ့ၢ်ဝီခွဲးယာ်, အိၣ်မူမ့ၢ်မိၢ်နီၢ် ဒ်န့ၣ်လီၤ ယတဲနၤ ကဲကဲန့ၣ်, KNU မၤမတၤဒု မၤမတၤဒု မၤလၢကစၢ် ဟၢဖၢဆၣ် မၤလၢကစၢ်ဟံၣ်ဖိဃီဖိအဂီၢ် ခဲလၢာ်လီၤ. အအံၤပှၤကစံးဆံၣ်ယၤ, မ့ၢ်ဟး 9 နၣ်ရံၣ်ဆူဖီခိၣ်ပှၤကစံးဆံၣ်, လဲၤစံးဖဲလၢပှၤကညီလၢတဲလီၤတၢ်သ့ၣ်တဖၣ်န့ၣ်, လဲၤစံးဖဲလၢပှၤကညီလၢဟးဖီၣ်တၢ်ဒူပဒူၣ်န့ၣ်, ဖဲလၢသုစံးဝဲတဒူၣ်န့ၣ် ဟးလၢ 9 နၣ်ရံၣ်ဆူဖီခိၣ်န့ၣ်, ဖဲလၢပှၤစံးသုအဆၢကတီၢ်န့ၣ် သုက့ၤစံးကဒါပှၤညီန့ၣ်, ဝဲန့ၣ်န့ၣ် ဖီၣ်ဆၢတဒ်သိးလီၤ လဲၤအိၣ်လၢဆံတိပူၤန့ၣ် လဲၤနုာ်လီၤခံပီၢ်, ဟ့ၣ်လီၤဝဲလၢအဝဲဒၣ်ဟ ဆံတိလဲန့ၣ်, အဝဲလဲၤဟ့ၣ်လီၤဝဲတမၢဝဲ အီၣ်လီၤဘၣ်တမၢလၢဆံတိလဲခံပီၢ်ဟ့ၣ်လီၤဝဲ, ဘံၣ်ဘၢလဲၤလဲၤပှၤကညီ ပှၤ ကလဲၤဒဲကဝီၤဖိလဲၤလဲၤန့ၣ် ခိၣ်နၢ်န့ၣ် အမ့ၢ်တဲဒၣ်မ့ၢ်မၤတၢ်ပှဲၤမံၤလဲၣ်န့ၣ် အ focus လၢကမျၢၢ်လီၤ. အတ focus လၢအကစၢ်ဒၣ်ဝဲတဝၢပူၤဘၣ်, အကစၢ်ဒၣ်ဝဲအကွ့ၢ်ပူၤဘၣ်. ပှၤမၤအၢမၤသီတၢ်န့ၣ် အါဖဲလၢအဝဲသ့ၣ်ကစၢ်ကွ့ၢ်ပူၤလီၤ. နကွၢ်သုးက့နွံမးတဲဒၣ်, အဝဲ ကဘၣ်ဟးဖီၣ်ကသံၣ်ကသံၣ်, ပှၤမ့ၢ်ကၠီၤတဘိၣ်ခံဘိၣ်တလိၣ်ဖီၣ်ဘၣ်တဲဒၣ် ပှၤမ့ၢ်တွံၢ်လၢကါမး တဲပှၤသဝီပှၤသဝီဖိတၢ်န့ၣ် ပှၤတွံၢ်လၢကါန့ၣ် ပှၤသုးဖိတွံၢ်ဒီး ဝဲဒၣ်ပကဲပှၤသဝီဖိ ပကျိတအိၣ် ပကလဲၤဖီၣ်က့ၤလီၤ. နကွၢ်မးန့ၣ် မ့ၢ်ဟီန့ၣ်မးလၢ အံၤကဲကဲအံၤ တ့အါထီၣ်ဒီး casino ဧါ တ့အါထီၣ်ဒီး ဃဲသဲယိာ်ဧါဒီးလံမး, အထံအကီၢ်ဒုးတန့ၢ် မ့မ့ၢ်လၢတၢ်ကူၣ်ဘၣ်ကူၣ်သ့တကပၤဒီး အဝဲသ့ၣ်တအူစါပ့ဝဲဘၣ်. အူစါပ့လၢအကစၢ်ဟံၣ်ဖိဃီဖိ ဆွေမျိုး, ဆွေမျိုး မးတအူစါပ့ဘၣ်. ပှၤတဒူၣ်န့ၣ် အဲၣ်လီၤကစၢ်သးလီၤ အစ့ဒ့အိၣ်မးဒ့ဂုၤဒၣ်အဃိ နကွၢ်စၢ်ပှၤကညီလၢအမၤဟးဂီၤပပှၤကညီဖိန့ၣ် အါတက့ၢ်လၢပှၤကညီလၢအသးဟ့ဒၣ်ဖုဘိးမၠးလီၤ. ကဲသိးမူထူစ့ဖိသ့ၣ် ဖီဒိၣ်သ့ၣ် တၢ်ဒိၣ်မူသ့ၣ် တၢ်တဒူၣ်န့ၣ်ဒ်ဧါ, အဝဲကွဲးထူဝ့သ့ၣ်တဒူၣ်န့ၣ် ပှၤတဒူၣ်န့ၣ်လီၤ စးထီၣ်မၤဟးဂီၤဒၣ်ပှၤကညီဖိလၢညါခါဖုဘိးမၠးအပၢတပၢတၢ်ခါ ဖဲလဲၣ်ကသံၣ်ကသ့ၣ်န့ၣ်ကထံၣ်, ဖဲလဲၣ် casino ယိာ်န့ၣ်ကထံၣ် ဖုဘိးမၠးန့ၣ် အမ့ၢ်ပၢဘၣ်တၢ်ကဲသိးဒီးမူထူစ့ဖိကွဲးထူဝ့န့ၣ် ခဲခဲအံၤ နဒါတဘၣ်လိၣ်နီၢ်ဆိလၢဟးဃ့တၢ်လၢထံချၢကီၢ်ချၢဘၣ်. နဒါမၤထီၣ်အသုးမုၢ်ဒိၣ် နဒါဆါလီၤမတၤဒု ဆါလီၤမတၤဒုလၢအပၢ်အီၣ်တူၢ်အီၣ်ကလိာ်ပာ်တၢ်န့ၣ် နဒါစ့အိၣ်ဒီဒူၣ် ခီဖျိလၢဖုဘိးမၠးန့ၣ် တအိၣ်မူယဲသိးဒီးကွဲးထူဝ့သ့ၣ် မူထူစ့ဖိသ့ၣ်ဘၣ်အဃိသတးန့ၣ် အတပာ်တ့ၢ်န့ၢ်အဖိမုၣ်နီတမံၤမံၤဘၣ်. အဘၣ်လဲၣ်, ခိၣ်နၢ်လၢအမၤတၢ်မ့ၢ်တၢ်တီန့ၣ် တလိၣ်ကဲဒိၣ်ဘၣ်. ခဲကဲခိၣ်နၢ်တဒူၣ်တမ့ၢ်လၢမၤတၢ်မ့ၢ်တၢ်တီဘၣ်ကဲဒိၣ်ကဲထီမးမး, အစိအကမီၤအိၣ်နထံၣ်ဧါ. နက့ၤထိၣ်သတြီၤခိၣ်နၢ်တဒူၣ်အံၤကဘၣ်ဘၣ် အဃိန့ၣ် နဒါန့ၣ် အဝဲသ့ၣ်သးဟ့ဝဲ, သးဟ့ဝဲလၢပှၤပၢ်န့ၣ်, ကဘၣ်သးမၤဘၣ်သးစံးဘှါယဲဖဲန့ၣ် ဖဲန့ၣ် ဖဲန့ၣ် ဖုဘိးမၠးတတူၢ်လိာ်ဘၣ်အဃိသတးန့ၣ် သူၣ်ဟ့သးဟ့ဝဲဒၣ်လၢပှၤကညီတဂၤန့ၣ် တုၤလၢပှၤဖိခွါလွံၢ်ဂၤန့ၣ် ဖံဝ့ၤလၢပျီ အိၣ်တ့ၢ်က့ၤတဂၤန့ၣ် လူၤဒံးဝဲဒၣ်န့ၣ်ထံဧါ, ဝဲန့ၣ်အဖံးလီၤဒီး အစၢလီၤဒီး အန့ၣ်အဝဲသ့ၣ်မၤဂ့ၤမနုၤဒ်လီၤန့ၣ် ကီၢ်ခိၣ်အဖိခွါအိၣ်တ့ၢ်ဒီတဂၤ တသံမးပျုၢ်ဘၣ်ယဲၢ်ပူၤန့ၣ် ဘၣ်သးမၤလီၤမၢ်ပျိးပၠးလၢပှၤ ဆွေမျိုး န့ၣ် နဆိကမိၣ်ပျးမးန့ၣ် န့ၣ် မူထူစ့ဖိတၢ်အိၣ်မူ, Johnny သ့ၣ်တဖၣ်န့ၣ် တၢ်အိၣ်မူ, ကွဲၤထူဝ့သ့ၣ်တဖၣ်တၢ်အိၣ်မူ, တၢ်ဒိၣ်မူ, အီမီအ့ ရွှေမီ ယၤနၤ ပှၤအၢသံဃိၣ်သံတဒူၣ်န့ၣ် ခီၣ်ထံးန့ၣ် တီနံၤနာ်က့ ပှၤတလိၣ်ဘၣ်ထံချၢကီၢ်ချၢဘၣ်, တီနံၤအိၣ်ပၠးမုာ်လၢအတၢ်ကရၢကရိကၠါနၤမုာ်လၢထံချၢကီၢ်ချၢ, ပှၤမ့ၢ်မၤတၢ်ပှဲၤမံၤလဲၣ် ဘၣ်သးမၤ, ပှၤကမၤအါဒံ မၤအါဒံ, ပှၤကမၤပဒိၣ် မၤထီၣ်ပဒိၣ်, ပှၤကမၤ လၢပှၤတမၤဘၣ်ခါန့ၣ် အဝဲသ့ၣ်တမၤဘၣ်. မၤအီၣ်တၢ်ပၢၢ်ဆၢ ယတဲသု, ပှၤမၤပှဲၤမံၤလဲၣ် ဟးလူၤခီဖံးကိးမံၤဒဲး မ့ၢ်အဝဲသ့ၣ်တလီၤဘှံးလီၤတီၤဘၣ် အခွါသ့ၣ်ညါဘၣ်. လိၣ်ကိၢ်ဘၣ်, အအံၤပှၤကလဲၤလီၤလၢဟံၣ်ဝီလၢလၢ April, အအံၤအဝဲသ့ၣ်ကစံးစံးဝဲဒၣ်လၢ February လါ March, မၤဒၣ်ဝဲ ဘၣ်နီတမံၤဘၣ်, ပတၢ်မၤအိၣ်ပကစဲးမၤလီၤ, မ့ၢ်လူၤပိာ်ပခံကကဲပှဲၤပှဲၤမံၤလဲၣ်, လိၣ်ဘၣ်အါဒံအီၤဒီးပမၤဝံၤလံ ကမၤထီၣ်တလီၤ, ပကလဲၤလၢဟံၣ်ဝီကလဲၤထီၣ်လီၤ, လိၣ်ကိၢ်ဘၣ်, ကဲသိးဒီးလၢသုတ boring ဘၣ်, ကဲသိးဒီးလၢသုတၢ်ဖံးတၢ်မၤကိးန့ၣ် ပကမၤန့ၢ်သုလီၤ, တခါဘၣ်တခါ လူၤတထံၣ် လူၤပိာ်ပခံအသိးထွံၣ်န့ၣ်ဘၣ်လီၤ, ကဲန့ၣ်ပထွံၣ်န့ၣ်ဘၣ်လံ, အဘၣ်လဲၣ်, တထူၣ်ဆါတထွံၣ်ဧါ, ထွံၣ်ပၠးလ့ၣ်ခံတဒူၣ်န့ၣ်ထံၣ်ဧါ. နက့ၤကွၢ်မးအံၤ, နမၢစါ KTLA မၤထီၣ်ဝဲဒၣ် ပဒိၣ်တဂ့ၤ, တုၤလၢမုၢ်မဆါတနံၤညါ အဝဲသ့ၣ်ကိးသးလၢပဒိၣ်မးတဘူၣ်ဝဲ သးပ့ၤနီၣ်သး, ပဒိၣ် ပဒိၣ် ပဒိၣ်မတၤလဲၣ် ပဒိၣ် ပဒိၣ်တီနံၤကိးလီၤသး, လၢပယီၤမဲာ်ညါလဲၤကိးသးလၢပဒိၣ်ပှၤ, ဘၣ်လဲၤကိးလီၤသးမ့ၢ်လၢတၢ်ကရၢကရိတဖုလီၤမး. ဝဲန့ၣ်န့ၣ် အဝဲဒၣ်သုးခိၣ်သုးနၢ်မၤန့ၢ်တၢ်လၢသုထံကီၢ်ဒီးပှၤကလုာ်အဂီၢ်လၢတဲလၢလၢအဝဲယလဲၤသရၣ်မုၣ်, အဝဲဒၣ်ယလဲၤဟ, ပကမၤလၢသုဂီၢ်လီၤ ပကမၤပူၤဖျဲးပှၤကလုာ် ပှၤကလုာ်အီၤဒီး ကဲထီၣ်ညါဘၣ်ကီဘၣ်ခဲ အကကွဲၢ်မးကကွဲၢ် လိၣ်ဘၣ်, ဘီမုၢ်စၢဖှိၣ်ကရၢအိၣ်ဒ်အံၤဒဲး, လၢဖိလ့သ့ၣ်ကၠီၤအဲၣ်နၤသ့ၣ်အခိၣ်နူာ်ကိးပူၤ ကွဲၤထူဝ့သ့ၣ်အခိၣ်နူာ်ကိးပူၤန့ၣ် ဘီမုၢ်စၢဖှိၣ်ကရၢအိၣ်ဒ်အံၤ, ပပှၤကလုာ်မ့ၢ်လီၤဒိလီၤဝံၤန့ၣ် အသံတလၢာ်ဘၣ်ယဲ, ပှၤမၤစၢၤဒီးလီၤ, ခိၣ်နူာ်ကိးပူၤယဲန့ၣ်လီၤ. အပှၤကလုာ်ဘၣ်အိၣ်ညါလၢဘီမုၢ်စၢဖှိၣ်ကရၢ အတၢ်တီခိၣ်ရိၣ်မဲအဖီလာ် အနံၣ်ပှဲၤဆံလံလဲၣ်. အဝဲသ့ၣ်မဲာ်ဆှးမ့ၢ်သ့န့ၣ် အီၣ်သံလိာ်သးဘျီန့ၣ် ဘိၣ်ဘံထီၣ်လိာ်သးတဂၤတဂၤ ထိၣ်ထွံလိာ်သးလၢသူမွဲကျိပူၤ ဃိၣ်လိာ်ကျိပူၤလၢာ်လၢထုးလံ. မဲာ်ဆှးတသ့ဘၣ်အဃိသတးန့ၣ် အဃိန့ၣ်ဒ်သိးဒီးသုတဲန့ၣ် စကဲမူန့ၣ် ယမဲာ်ဆှးန့ၢ်အဂီၢ်မး သုတလိၣ်မဲာ်ဆှးန့ၢ်ယဂီၢ်ဘၣ်. ခိၣ်နၢ်လၢလၢနသုထီၣ်ခးလၢမုၢ်မဆါတနံၤလၢ KNU အပူၤန့ၣ် မဲာ်ဆှးအီၤန့ၢ်လၢအဝဲသ့ၣ်ဂီၢ်တကးန့ၣ် သုနာ်က့န့ၣ် ဒိးလၢမဲာ်ဒိးသူန့ၣ် ခိၣ်နၢ်မၤတၢ်တဘၣ်ဘၣ်မးသုထီၣ်ခးန့ၣ် မဲာ်ဆှးလီၤလၢသုကစၢ်သးန့ၣ် ယကဘၣ်မဲာ်ဆှးအလီၢ်တအိၣ်ဘၣ်. ဒ်သိးဒီးယတဲဒၣ်လၢမုၢ်မဆါတနံၤညါလၢ social media အခိၣ်န့ၣ် အကဘၣ်ဒိဘၣ်ထံးန့ၢ်သုတနီၤနီၤ အဘၣ်လဲၣ် ခီဖျိလၢသုမၤပာ်သဲးသးအဃိန့ၣ် အကကဲဘျုးလၢပှၤအါဂၤအဖီခိၣ်နာ်က့တနီၤနီၤလီၤ. အကဘၣ်ဒိပှၤတဂၤမ့ၢ်ကဲဘျုးပှၤအဂၤ 10 န့ၣ် လၢယဂီၢ်န့ၣ် ပပာ်လ့လီၤ တမ့ၢ်တၢ်နီတမံၤမံၤဘၣ်. အဃိန့ၣ်သုက့ၤကိးထီၣ်သတြီၤဝဲ, ယဲယမ့ၢ်တဲတၢ်ကစီၣ်န့ၣ် အထီဘၣ်မနုၤအဃိသတးလဲၣ် ယတဲတၢ်ကစီၣ်တချုးကိးနံၤဒဲးဘၣ် တဘျီညါ ယဘၣ်မၤတၢ်မၤခံခါအဃိန့ၣ် ယဘၣ်မၤတၢ်မၤဝဲ. ယမၤတၢ်မၤဘၣ်ဘျီ ယဟဲက့ၤနီၤကးဝဲဒၣ်ယ တဲတၢ်ကစီၣ် ဝဲတဲ စကဲမူတဲတၢ်ကစီၣ်န့ၣ် အခါအါဘျီဒုဒီးအထီ အမ့ၢ်အထီအခါအါ တၢ်ယဘၣ်ပာ်ဖှိၣ်ခံသီမးယတဲတဘျီ တချုးဘၣ်. တၢ်သးပှၤတဒူၣ်န့ၣ် ယမ့ၢ်တဲ ယမ့ၢ်ထံၣ်ယပှၤကလုာ်ဘၣ်ကီဘၣ်ခဲတဒူၣ်ဒူၣ် ယမ့ၢ်ထံၣ်ပှၤကၠိဖိတနီၤနီၤလီၤထွံလီၤယွၤ ယဘၣ်တဲမးယအိၣ်မုာ် အနီၢ်ကီၢ်ယတၢ်ဆၢကတီၢ်တအိၣ်ဘၣ်နာ်က့ ယဘၣ်တဲ သုဆိကမိၣ်န့ၣ်ယၤနာ်က့ တဘျီတခီၣ်န့ၣ် ယ stress ထီၣ်ယၤ stress ထီၣ်ယၤ တၢ်ဆိကမိၣ်ဆိကမးပှၤကညီ တၢ်လၢပှၤကညီန့ၣ် တၢ်ဆီၣ်သနံးအီၤအိၣ်လီၤ. သုတဘၣ်ဆိကမိၣ်လၢယတၢ်ဆၢကတီၢ်အိၣ်လၢကနဲၣ်လၢယတဲလီၤ ကွဲၤထူဝ့တဂ့ၤ. နကွဲၤထူဝ့န့ၣ် အမ့ၢ်တအိၣ်လၢကီၢ်သူလ့ၤအပူၤလၢၤဘၣ်န့ၣ် သုမ့ၢ်ထံၣ်ယၤနီၢ်ဆိလၢ live ခိၣ်ဘၣ်. ကွဲၤထူဝ့ဘှဲၣ်မဲာ်သူၣ်အၢသးအၢသံတဂၤန့ၣ်အဃိန့ၣ်လီၤ. ဒီးပှၤကညီလၢတနီၤနီၤပာ်လီၤသးလၢကူၣ်ဘၣ်ကူၣ်သ့လၢ အဝဲမၤအိၣ်အမဲာ်လၢ ကွဲၤထူဝ့အမဲာ်ညါ တီနံသ့ၣ်အမဲာ်ညါ တၢ်ဒိၣ်မူသ့ၣ်အမဲာ်ညါ အီၣ်မီၣ်အ့သ့ၣ်အမဲာ်ညါတဒူၣ်န့ၣ်အဃိန့ၣ် လၢညါခါဝါ Facebook တဲမုာ်သုးခိၣ်ကျၢၢ်နဒါ, တဲမုာ်ပှၤကညီတဂၤဝံၤတဂၤ, ဟး attack ပှၤကညီတဂၤဝံၤတဂၤ, အဝဲဒၣ်ကဲသိးဒီးလၢ Norway Karen community ဧါ, ကဲလဲၣ် Europe Karen community ဧါ တဒူၣ်န့ၣ်, အတသ့ၣ်ညါမုာ်ကညီ အဝဲဒၣ်ဂ့ၢ်ဝီခွဲးယာ်တၢ်နီတမံၤမံၤမး, ခဲခဲသ့ၣ်ညါဒီးတၢ်ဒီးတထံၣ်တယာ်ဘၣ်ဘၣ်လဲၣ်. မၤဝဲညီခါဒုးနံၤကိနံၤကဲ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 ဒီး အဃိန့ၣ်တဲသု, တၢ်လၢပမၤနဲၣ်ငဲၢ်ယ့န့ၣ် ပဟးကွဲးလံာ်တဘျီတခီၣ် မ့ၢ်တစဲးဘၣ်နာ်က့န့ၣ် ပှၤဘၣ်သး attack ပှၤ ပှၤ attack ပှၤန့ၣ်လီၤ. တလိၣ်လၢပဘၣ်သ့ၣ်ညါကညီဂ့ၢ်ဝီခွဲးယာ်လၢလၢပှဲၤပှဲၤ ဒ်သိးဒီးလၢ အဝဲဒၣ် ပကတဲလဲၣ် ပှၤအဂၤဟီဒုးဘၣ်သ့ၣ်ညါ နဲနၤအီၤနတသ့ၣ်ညါနာ်က့တဘၣ်နီတမံၤဘၣ်မ့ၢ်, တၢ်ဝဲတသ့ၣ်ညါဘၣ်တအိၣ်ဝဲ ပှၤသ့ၣ်ညါဝဲယၤ, ပမ့ၢ်တသ့ၣ်ညါကညီဂ့ၢ်ဝီခွဲးယာ်ဘၣ်ဒုး, အမဲရကၤကီၢ်တဘ့ၣ်အံၤ ပကွၢ်ညီတမ့ၢ်အမုာ်ကိးဂၤဒဲး ပှၤကညီတနီၤတဲလီၤတၢ်ပကွၢ်တဆါမဲာ်တၢ်မဲာ်သး, အဝဲဒၣ်တတဲပှၤဘၣ်ဒီးပအိၣ်ဃဲးအီၤ, မ့ၢ်တဲပှၤမးပကတဲ တဟး post လီၤလံာ်လၢ ဘၣ်ဒိဘၣ်ထံးပှၤယံၤဘၣ်, တဟး post လီၤလံာ်လၢ အဘၣ်ဒိဘၣ်ထံးတၢ်ကရၢကရိ လၢပမၤသကိးတၢ်ယံၤဘၣ်အဃိန့ၣ် ပအိၣ်ဃဲးအီၤ, တမ့ၢ်လၢပကွၢ်မုာ်ကိးဂၤဒဲး. အဃိန့ၣ် ခဲခဲအံၤန့ၣ် သုကဘၣ်သ့ၣ်ညါလီၤသုသးတခါ, ပှၤကညီလၢဆီၣ်ထွဲဒၣ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်, ပှၤကွၢ်အိၣ်ခိးကွၢ်သုခီၣ်ခါတပှၢ်ကတၢၢ်လီၤ. အဘၣ်မတၤဒုအဃိသတးလဲၣ်, ခဲခဲအံၤန့ၣ် သုကွၢ်စၢ်အဝဲသ့ၣ်ဟးမုာ်ငါလီၤဝဲဒၣ်ကဲသိးတိတဲာ်သ့ၣ် ဘယ်သူမှအလိုမရှိလည်း သူတို့နေနေတယ်လေ တွေ့လား. မတဂၤမးတတီၢ်ဒီးနကဲသိးဒီးဟၢ, ကဲလဲၣ်အကွဲးထူဝ့သ့ၣ်, တၢ်ဒိၣ်မူသ့ၣ်ဒူၣ်န့ၣ် တမ့ၢ်လၢပှၤလဲၤတီၢ်ထီၣ်အဝဲသ့ၣ်လၢခိၣ်လၢနၢ်ဘၣ်. အဝဲသ့ၣ်ကစၢ်လဲၤတီၢ်ထီၣ်လိာ်သးဘျီဒီး တစံၣ်လီၤလၢၤဘၣ်ခံဘုတၢ်လၢကလူဝဲန့ၣ်ဟီ. အဃိတၢ်န့ၣ်, အဃိန့ၣ် ယအဲၣ်ဒိးတဲလၢအဝဲဒၣ်ကီၢ်သူလ့ၤသုးမုၢ်ဒိၣ် supporter သ့ၣ်တဖၣ်န့ၣ် ပှၤကွၢ်ခိၣ်ပှၤကွၢ်သုခီၣ်ခါလီၤ. ပှၤကညီလၢကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အတပာ်ဖျါအသးလၢ social media အခိၣ်ဘၣ်. ဘၣ်မတၤဒုအဃိသတးလဲၣ်န့ၣ် အဝဲသ့ၣ်သူအဝဲဒၣ်အညီဒ်သိးဒီးတိတဲာ်မ့ၢ်ဂ့ၤ, အသူအညီဒ်သိးဒီးတကျ့မဲာ်မ့ၢ်ဂ့ၤ, ဟးသူဝဲဒၣ်အညီလၢကရူၢ်ပူၤဒ်သိးဒီးလၢပှၤတလၢပှၤတပှဲၤပှၤအီသံးအီမ့ၤသ့ၣ်တဖၣ်န့ၣ်, အဝဲသ့ၣ်ဆီၣ်တခူထီၣ်ဝဲပှၤခံပှၤသ့ၣ်တဖၣ်န့ၣ်န့ၣ် ပှၤမၤဒ်သိးဒီးလၢ တဲတဲဒၣ်လၢအဝဲသ့ၣ်ဂီၢ်ယဲန့ၣ်မး, အဝဲ ကဲသိးအဝဲသ့ၣ်အီၤဒုးတဖျါဘၣ်ယဲန့ၣ်, ကဲသိးဒီးတကျ့မဲာ်သ့ၣ်တိတဲာ်သ့ၣ်တၢ်ပှၤကညီတဂၤဟးတသ့ဘၣ်. ဘၣ်အီၣ်ပဒိၣ်တၢ်ဆီၣ်ထွဲမၤစၢၤလီၤ. တကျ့မဲာ်သ့ၣ်တမ့ၢ်လၢအဝဲဒၣ်ဟုကျိၣ်စ့အိၣ်ဘၣ်. အကစၢ်ဒၣ်ဝဲတဂၤန့ၣ် အကမၣ်လဲၤလဲၤ. ဝံၤလီၤကဲသိးဒီးပှၤကညီလၢ လၢပှၤကညီလၢအဝဲကွၢ်တၢ် KTLA တမုာ် အတဲအၢတဲသီ KTLA တဒူၣ်န့ၣ် အကလဲၤလၢတၢ်ဆါဟံၣ်အီၤဒီးဘၣ်ကိး translate, လဲၤလၢကၠိအီၤဒီးအဖိဘၣ်ကဲန့ၣ် translate, ကွၢ်ထီၣ်သရၣ်မုၣ်မဲာ်ကဲသိးဒီးလၢပှၤတပံၤပှၤတကၠီၣ်ဘၣ်န့ၣ်, ဘၣ်မ့ၢ်တဲတၢ်လဲၤလဲၤခိၣ်အီၤဒီးကဲဝဲဒၣ်ဟု အဝဲကစၢ်ကျီကစၢ်ယွၤ သ့ၣ်ညါတၢ်ခဲလၢာ်ခဲဆ့ မၢသံယဲသိးပှၤကျီတနုာ်, ပှၤကျီတနုာ်မတၤဒုတနုာ်ဘၣ်တဒူၣ်န့ၣ်, ဘၣ်မနုၤအဃိသတးလၢအဝဲသ့ၣ်တဲဒၣ်လၢဒူဒူကိၢ်ကိၢ်ဘူၣ်လီၤ. ပှၤအိၣ်အဝဲသ့ၣ်လီၢ်ခံဘူၣ်ဝဲ, ပှၤကညီတဂၤလဲၤလၢရူမၢ်တဘၣ်ဘၣ်, တဲဒၣ်ယဲန့ၣ် အကဘူၣ်ဧါ, ပှၤမ့ၢ်တအိၣ်အလီၢ်ခံဘၣ်. အဃိသတးန့ၣ် ပှၤသ့ၣ်တဖၣ်န့ၣ် အလီၢ်ခံန့ၣ် ပှၤကညီအိၣ်ကနဲၣ်လၢ တၢ်အိၣ်ဖှိၣ်သရၣ် ပဒိၣ်ပပှၢ် ခိၣ်နၢ် လဲၤလဲၤလီၤ. ပမ့ၢ်သ့ၣ်ညါလၢမတၤတဂၤအိၣ်မတၤတဂၤလီၢ်ခံလဲၣ် ပမ့ၢ်ကိးထီၣ်ပှၤခိၣ်အနၢ်တဂၤန့ၣ် အမံၤအခိၣ်အနၢ်န့ၣ်ဒီးပာ်ဖျါသးဝဲမ့ၢ်အီၤ, ပမ့ၢ်လဲၤတဲဘၣ်လီၤဒီးအဖျါဒၣ်လၢပလဲၤမၤဟးဂီၤခွဲးယာ်, ယဲန့ၣ်လီၤ. အဝဲသ့ၣ်န့ၣ် ခဲခဲန့ၣ် ပှၤသ့ၣ်တဖၣ်န့ၣ် အဂ့ၤထံရူၢ်ကီၢ်သဲး ဘၣ်အၢဒီးအဝဲဂ့ၤပှၤကညီဂ့ၢ်ဝီနာ်က့ဘၣ်အၢယံၤလီၤ. အဃိန့ၣ် ဝဲဒၣ်ပကဲထီၣ်ပှၤကညီခဲခဲအံၤန့ၣ် ပှၤကညီလၢ ဆီၣ်ထွဲကီၢ်သူလ့ၤသုးမုၢ်ဒိၣ်သ့ၣ် ပလီၢ်သုသးဝဲကွၢ်သုခီၣ်ခါဒ်န့ၣ်လီၤ. ဒ်သိးဒီးကွၢ်ယခီၣ်ခါခဲခဲအံၤလီၤ. ယဲယၤဒ်တပျံၤတၢ်နီတမံၤမံၤဘၣ်. ဘၣ်သးမၤယၤမၤခီ, ယတဲဒၣ်မုၢ်မဆါတနံၤညါအံၤန့ၣ် ဟဲစူးယၤလၢလၢလီၤ မ့ၢ်န့ၢ်နာ်က့န့ၣ် ယဲယတပာ်လီၤယသးလၢယတဲဒၣ်န့ၣ် ယတဲလၢပှၤအါဂၤအဂီၢ်လီၤ. ယတဲလၢပှၤအါဂၤအဂီၢ်အဖီခိၣ်န့ၣ် အဘၣ်လီၤ. လၢအဝဲသ့ၣ်တဂၤအဂီၢ်မ့ၢ်ဘၣ်ဒိဘၣ်ထံးအဝဲသ့ၣ်လၢအဝဲသ့ၣ်ဘၣ်သးစူၢ်ယၤစူၢ်ဃီ ယလဲၤအိၣ်လၢအဆိးပူၤလီၤ. ယတပျံၤတၢ်ဘၣ်. ယတပျံၤတၢ်ဘၣ်. တၢ်မၤလၢယမၤ ယမၤတုၤလီၤတီၤလီၤလီၤ. ယမၤဘျီယပျံၤတၢ်ဘျီ ယနီၢ်စိၤယသးနၤ တအိၣ်ဘၣ်ယသးပူၤ. တၢ်သးပှၤကညီတဂၤလၢသုမ့ၢ်ငဲၢ်လီၤ သု family မ့ၢ်ဂ့ၤ, နသုမ့ၢ်ငဲၢ်လီၤဝဲဒၣ်နသုဟံၣ်ဖိဃီဖိမ့ၢ်ဂ့ၤ, တဲဒၣ်န့ၣ်စ့က့ မ့မ့ၢ်ယၤဒုး ကွၢ်ယခီၣ်ခါ တကွၢ်ယခီၣ်ခါန့ၣ် ဘၣ်ဃးဒီးလၢ အနိတၢ်သံတၢ်ဂ့ၢ်မး နတဲလၢ ယဟ့ၣ်လီၤတၢ်ကလုၢ် ယမၢပှၤမၤသံဟးထီၣ် ယတဲဒၣ်လၢ အနိသံအဂီၢ်မတၤဒ်လဲၣ်, ဖုကၠီနံၤလဲၤ လၢ KIC လဲၤသံကွၢ်ဒီးနီၢ်ဆိလၢ DKBA သုးခိၣ်ဒံးနထံၣ်ဧါ DKBA သုးခိၣ် ဖြေရှင်းက့ၤလၢပှၤသံလၢစကဲမူတဲလီၤတၢ်န့ၣ် အတဘၣ်လီၤ အတမ့ၢ်မုၢ်နံၤမုၢ်သီ ပှၤသံန့ၣ် ပှၤသံလၢစကဲမူတဲလီၤ တတဲလီၤတၢ်ဒံးဘၣ်န့ၣ်လံ. စကဲမူတဲလီၤတၢ်န့ၣ် နီၢ်ကၠးဒံးမးန့ၣ် Johnny စိာ်က့ၤအသးခီ ဖဲန့ၣ်န့ၣ် Johnny ကတီၢ်ထီၣ်ပၠးလၢလၢန့ၣ်လၢအံၤန့ၣ် ကမၤဟးဂီၤနီၢ်ဆိလၢကီၢ်သူလ့ၤအသုးမုၢ်ဒိၣ်အမံၤအသၣ်ဒံးနဟါ Johnny ကမၤဝဲပတီၢ်တထဲန့ၣ်ညါ န့ၣ် ဖုကၠီနံၤကစၢ်လီၤနီၤ, သုမ့ၢ်တနာ်လဲၤကစၢ်ဝဲအကစၢ်န့ၣ်မး. အဃိန့ၣ် ယကတဲသု, နမၤဝဲတၢ်မ့ၢ်တၢ်တီ, ပှၤကညီလၢကကူၣ်နၤန့ၣ် ပှၤကူၣ်ဘၣ်ကူၣ်သ့တဒူၣ်န့ၣ်, ဝံၤန့ၣ်ပှၤကညီလၢ မၤဟးဂီၤတၢ်န့ၣ် ပှၤကူၣ်ဘၣ်ကူၣ်သ့တဒူၣ်န့ၣ်လီၤ. ကူၣ်ဘၣ်ကူၣ်သ့နာ်က့တနီၤနီၤန့ၣ် အမၤအိၣ်မဲာ်လီၤက့ဧါ. ယမၤတခါအံၤသ့လီၤ ဆိကမိၣ်လၢဟးကမၤတသ့ဘၣ်အိၣ်က့. အဃိန့ၣ် သုကဘၣ်ပလီၢ်သုသး. ယဲယဟဲတဲတၢ်တခါအံၤန့ၣ် ယအဲၣ်ဒိးဟဲတဲလၢ ထံကီၢ်ကန့ၢ်အဂီၢ်န့ၣ် ပတၢ်မုၢ်လၢ်တအိၣ်ဘၣ်. နသုမ့ၢ်ပာ်ဒံးဝဲဒၣ် KNU ခိၣ်နၢ်စှၤဒံးစှၤဒီးလၢပှၤမၤသကိးလၢထံချၢကီၢ်ချၢလၢမၤထဲမူထဲဖးတၢ်, တအဲၣ်တၢ်ဃူတၢ်ဖိးဘၣ်သ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်အံၤ ပှၤအိၣ်လၢကီၢ်ချၢသ့ၣ်တဖၣ်နာ်က့ မၤထဲမူထဲဖးတၢ်, ဘျီက့ၤမၤပ့ၤပိာ်တၢ်လၢထံလီၢ်ကီၢ်ပူၤ, ထံလီၢ်ကီၢ်ပူၤတၢ်မၤထဲမူထဲဖးအါဒီး တၢ်ဆိကမိၣ်ကမၣ်လိာ်သး တၢ်ထံၣ်ကမၣ်လိာ်သးအါဒီး လၢလၢကက့ၤဝဲဒၣ်န့ၣ်တအိၣ်ဘၣ်. ပှၤကီၢ်ချၢမ့ၢ်ရှုံးဒ်န့ၣ် တအိၣ်ဘၣ်. သုတန့ၢ်ဘၣ်တၢ်နီတမံၤမံၤဘၣ်. အဃိန့ၣ် ခဲကဲတဟါညါဖဲတဲန့ၣ်လၢ ပှၤကညီလၢခဲထံချၢကီၢ်ချၢအသီသ့ၣ်တဖၣ်န့ၣ် တၢ်ခွဲးတၢ်ယာ်, ဒီးကၠိသ့ၣ်တဖၣ်န့ၣ် ပကြၢးလၢမၤဂ့ၤထီၣ်က့ၤဝဲဒၣ်တၢ်ကူၣ်ဘၣ်ကူၣ်သ့ပတီၢ် ဝံၤန့ၣ်ဘၣ်သးတဲတၢ်မူၤတၢ်ဘှီး, တၢ်မူၤတၢ်ဘှီးန့ၣ် မၤစှၤလီၤဖဲလၢခိၣ်နၢ်ဒံၣ်အဖိအဆွေမျိုး ခိၣ်နၢ်တၢ်ဖံးတၢ်မၤန့ၣ်ဘၣ်လီၤ. တလိၣ်လၢကမျၢၢ်ထံဖိကီၢ်ဖိဒဲကဝီၤဖိဘၣ်. အဝဲန့ၣ်န့ၣ် တၢ်ခွဲးတၢ်ယာ်တၢ်လၢအဝဲဒၣ်ဖဲ နီၤလိာ်သးခီလိာ်သးလၢတနံၤညါအံၤလီၤ. အဃိန့ၣ် ယအဲၣ်ဒိးတဲသုလၢပလီၢ်သုသး, ကညီဂ့ၢ်ဝီ မတၤဒုဂ့ၢ်ဝီ မတၤဂ့ၢ်ဝီဖဲကဂ့ၢ်ဝီ, အဃိန့ၣ် အညီလၢ KTLA က supporter တနီၤနီၤန့ၣ် အမ့ၢ်အီသံးမးတဲဒၣ်သ့, သုမ့ၢ်အီသံးသုတလိၣ်တဲဒၣ်ဘၣ်. တၢ်လၢပအီသံးပမ့ၢ်တဲဒၣ်န့ၣ် အဝဲကမၣ် ယထံၣ်တနီၤနီၤန့ၣ် ဆၢထၢၣ်မးတကျၢၤလၢၤဘၣ်. တဲတၢ်ဒီးလၢခိၣ် အန့ၣ်န့ၣ် သုမၤဟးဂီၤဝဲဒၣ်သုခိၣ်သုနၢ်အမံၤအသၣ်, သုမၤဟးဂီၤဝဲဒၣ်နသုတၢ်ကရၢကရိအမံၤအသၣ်လၢနသုဆီၣ်ထွဲအီၤန့ၣ် ယဲလၢညါခါန့ၣ် ဆၢထၢၣ်လၢ KTLA လိၤလိၤလီၤ. လိၤလိၤနာ်က့န့ၣ် ယကွၢ်အတၢ်အိၣ်သးလီၤ. ယကွၢ်အတၢ်အိၣ်သးဝံၤန့ၣ် အတၢ်အိၣ်သးန့ၣ် အတအၢဘၣ်. ဝံၤန့ၣ် ယက့ၤကွၢ်ကဒါပှၤဖီၣ်စုကဝဲၤတဖုဘၣ်တဖုန့ၣ် အတကမၣ်နီတဖုဖုဘၣ်. ပှၤကမၣ်တၢ်န့ၣ် အိၣ်ဒၣ်တၢ်လၢလၢပှၤကညီလၢလၢတဲလၢလၢ ယအိၣ်ဒီးယတၢ်လီၢ်တၢ်ကျဲ, ယအိၣ်ဒီးကီၢ်ရ့ၣ်နွံဘ့ၣ်, သုးက့နွံဘ့ၣ်, ဘၣ်ဆၣ်သနာ်က့ ယတမၤတၢ်နီတမံၤဘၣ်, ယမၤအီၣ်ယဖၢဆးလီၤ. လၢပှၤသ့ၣ်တဖၣ်န့ၣ်အဃိန့ၣ် တၢ်ကရၢကရိဖိဒံဖိသၣ် ပြံကဒူပြံကနဲၣ်တဒူၣ်န့ၣ် အလီၤဖး ခဲခါန့ၣ် ယဆၢထၢၣ်ဒ်သိးဒီးကမျၢၢ်လီၤ. အဃိန့ၣ် ယကဘၣ်ငဲၢ်ဝဲဒၣ်ပှၤတၢ်ကရၢကရိတဖုမးတအိၣ်ဘၣ်. KTLA တဘၣ်ဘၣ် ယတဲ KTLA လီၤ. နမ့ၢ်ဝဲ KTLA မၤတၢ်တမံၤမံၤလၢတဘၣ်ယသးဘၣ်မး. မၤဒၢၣ်ကမျၢၢ်ဧါ, မၤတရီတပါကမျၢၢ်ဧါ, မ့ၢ်ဝဲဟဲဆှၢတၢ်, ဝဲဟဲဆှၢန့ၢ်အတၢ်ကစီၣ်မး, ယမ့ၢ်တသိၣ်ဖးန့ၢ်ဘၣ်န့ၣ် ခဲခါအဝဲသ့ၣ်တမၤတၢ်နီတမံၤဘၣ်အဃိန့ၣ် ပဘၣ်တဲတအိၣ်. အဝဲသ့ၣ်မၤလၢအကစၢ်ကျိၤကျါ, ဂုာ်ကျဲးစၢးလၢအကစၢ်ကျိၤကျါ, ဖဲအသ့မၤဝဲဒၣ်, ဖဲအဂံၢ်အိၣ်မၤဝဲဒၣ်, သုကွၢ်တမုာ်ဘၣ်လီၤ ပမၤတဘၣ်ယံၤဘၣ်. လၢပတတဲဆါဘၣ်အဃိ သုဟဲကိးဝဲလၢ KTLA ဃဲသဲမုၣ် ဘၣ်နီတမံၤဘၣ်. ယမ့ၢ်ကဲကီၢ်သူလ့ၤသုးမုၢ်ဒိၣ်ဃဲသဲမုၣ်န့ၣ်သးခုလီၤ. ယမံၤအိၣ်န့ၣ်လၢကီၢ်သူလ့ၤတဖျၢၣ်ဒံး, လၢနသုန့ၣ်မး KNU န့ၣ် ကီၢ်မးတအိၣ်နီတမံၤ, မံၤမးပှၤတသ့ၣ်ညါဘၣ်. ကွဲးတရီတပါယၤဒီဒူၣ် ကွဲးတရီတပါယၤခါန့ၣ် ပှၢ်နံၤကိနံၤကဲး, အမၤအလံာ်ထီၣ်ပၠးလၢမဲလၢအံၤလၢန့ၣ် ကဲသိးယတထံၣ်ဘၣ်ဒီး, ပှၤဟဲဆှၢပၠး ယၤအံၤန့ၣ် ယတၢ်မဲာ်ချံအိၣ်ဒီဒူၣ်မး ယကအဲၣ်ဒိးတဲသုန့ၣ်, ယၤအံၤတၢ်မဲာ်ချံအါမး, လၢသုတၢ်ကရၢကရိဖဲလဲၣ်တဖုလဲၣ် ယတၢ်မဲာ်ချံအိၣ်ကိးဖုဒဲးလီၤ. လၢတၢ်န့ၣ်အဖီခိၣ်န့ၣ် သုမၤမနုၤလဲၣ်ယသ့ၣ်ညါ ဝံၤန့ၣ်သုဟးဆှၢ သုပှၤ ကဲလၢယတဲလီၤတၢ်ဝဲခဲန့ၣ်တကကျါလီၤဒ်န့ၣ် နပှၤသုဟးဆှၢန့ၢ်လိာ်သးလၢကရၢသုနံၤကံကံကဲကဲမတၤဒ်လဲၣ်န့ၣ် သုကဲခိၣ်ကဲနၢ်ကိးဂၤဒဲးလီၤ. ပမ့ၢ်ကအီၣ်ဒီးသုမံၤဒီး ပကမၤဟးဂီၤဒီးကညီဂ့ၢ်ဝီခွဲးယာ်ဒီး အဃိသတးန့ၣ် တဘျီညါအံၤန့ၣ် ပတကိးဝဲမံၤလၢၤဘၣ်, ပမၤဟးဂီၤတၢ်, ပတကိးလၢမံၤလၢၤ ပကိးဒၣ်ရဲၣ်လၢတၢ်ကရၢကရိလီၤ. အဃိန့ၣ် သုန့ၣ်မး သု smart, သု smart လၢဘၣ်အၢတကါမး, ပှၤကညီတကဆှီဘၣ်တဒူၣ်န့ၣ်ဒံးဧါ. ကဲသိးဒီး KNU ခိၣ်နၢ်န့ၣ်လီၤ တကဆှီဘၣ်, မၤတၢ်မၤတၢ်န့ၣ် တဲတမျိုးမၤတမျိုး သးပူၤအၢသံလီၤလၢအမဲာ်ညါဒုး အလိၣ်ဘၣ်, မၤကီ ဖုလံၤ ခးမ့ၢ်ဆူၣ် ဖုလံၤ လဲၤမ့ၢ်ဆူၣ် ဖုလံၤခီၣ်တိာ်မဲာ်ဘျီၣ် မ့ၢ်တလဲၤကွၢ်ဖုလံၤဘၣ်အီၤ ကဲန့ၣ်တစါ, ဒ်ဧါ, အဃိသတးန့ၣ် ကဲသိးဒီးလၢပှၤကညီတနီၤနီၤကကဲအံၤ အမ့ၢ်သး အမ့ၢ်သမံး, အမ့ၢ်ဆူၣ် အမ့ၢ်ဆူၣ်, နမိၢ်ဖိသၣ်န့ၣ် မိၢ်န့ၣ်မိၢ်လၢအိၣ်ဖျဲၣ်လီၤနၤ မိၢ်ဖိသၣ်န့ၣ်ဘၣ်ခွဲးဆါအီၤ, အမ့ၢ်ဆူၣ် အမ့ၢ်ဆူၣ်, မိၢ်ဖိသၣ် မိၢ်ဖိသၣ်အဝဲဒၣ် မ့ၢ်ဝဲ, မိၢ်ဖိသၣ် မိၢ်ဖိသၣ်, ကတဲနၤ တၢ်လၢမိၢ်ဖိသၣ်န့ၣ်မး, အမ့ၢ်ကလဲၤဆါအီၣ်အဖိန့ၣ်, ပှၤကဆါလၢပှၤကစၢ်ဖိပှၤအိၣ်ဖျဲၣ်လီၤဘၣ်, ပှၤကလဲၤဆါလၢ အဝဲဒၣ် ပှၤဖိလၢပှၤကွၢ်ဖိတဒူၣ်န့ၣ် ကဲသိးလၢကဲကဲတဒူၣ်န့ၣ်, အမ့ၢ်ဆူၣ် အမ့ၢ်ဆူၣ် အီၣ်ဆၣ်ဆူၣ်ကကွၢ်လၢအမ့ၢ်အမ့ၢ်န့ၣ်ဧါ. အဃိန့ၣ် ယကတဲနၤ, ဖဲလၢပှၤမၢအီၤညီသ့တခါန့ၣ် ဆီတခူၣ် နမၤဂ့ၤမး, နမၤတၢ်ဒုးပှၤဖုကဲးနၤ, ဖုတထံၣ်ဘၣ်ပှၤမၤတၢ်ကဲနီတဂၤဘၣ် ဖုမၤတၢ်ပၢၢ်ဆၢနံၣ်ပှဲၤပှဲၤ, အဝဲတဂၤဒုးထီၣ်လီၤတထံၣ်န့ၣ် လဲၤတၢ်မဲာ်ညါ ကွၢ် ဒဲလီၤကနါ ဒဲလီၤမတၤဒုး ဟးက့ၤမဲာ်ဘျီၣ်စုတိာ်ခီၣ်ကၢ် မၤဘၣ်ဆ့ၣ်နီၤကွၢ်ကဲ, မၤဘၣ်ဆ့ၣ်နီၤကွၢ်ဒိးအီၣ်ဘၣ်လၢမ့ၤ, မ့ၢ်ယၤကဒိးအီၣ်မ့ၤဝဲလဲၣ်. အဝဲအိၣ်မူဂ့ၤဂ့ၤခါအီၤဒုး တဲတကနၣ် ပှၤမံအီၤဒုးမံအီၤလဲလိာ် ယကဆ့ၣ်နီၤဒဲတံၢ်ဘၣ်လၢအနၢ်နၢ် ကကလီၤတဲာ်ဒံးအီၤတဲနၤမဲာ်ဘျီၣ်ကိညၣ်ဒံး. အဝဲန့ၣ်န့ၣ် တဟါညါအံၤတၢ်ကစီၣ်လီၤနီၤ. တိတဲာ်လဲၤရှဲဝဲဒၣ် အဝဲဒၣ်ကညီဂ့ၢ်ဝီမတၤဒုးဂ့ၢ်ဝီခါန့ၣ်ဒီး နသုတကရၢန့ၣ် သုကဘၣ်ပာ်ဖှိၣ်ထီၣ်သးအါထီၣ်ဒံး. တဘျီတခီၣ်အံၤကွၢ်ယသး ယသးကညီၤဘၣ်နသုဒိၣ်မး. အဝဲန့ၣ်န့ၣ် စကဲမူဟဲတဲသုတၢ်မ့ၢ်တၢ်တီလီၤ. ကနၣ်မ့ၢ်ထံ ပှၤအိၣ်လၢထံချၢကီၢ်ချၢ ကဟဲမ့ၢ်ဂ့ၤနီၤ ကိးခါဒဲး တၢ်ကစီၣ်လၢပတဲသ့ၣ်တဖၣ်န့ၣ် ဒီးလၢအလီၢ်ခံကတၢၢ်န့ၣ် အဲၣ်ဒိးတဲလၢ နသုဆီၣ်ထွဲမၤစၢၤဝဲဒၣ် ပှၤဘၣ်ကီဘၣ်ခဲမ့ၢ်ဂ့ၤ ကၠိဖိမ့ၢ်ဂ့ၤန့ၣ် ယသးခုဒိၣ်မးလီၤ. ပကမၤလၢအဂ့ၤကတၢၢ် ခဲကဲန့ၣ် ပထံၣ်ဘၣ်လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် လီၤကထြၢးအဃိန့ၣ် ကဘၣ်မၤဂ့ၤထီၣ် အိၣ်လၢပမူဒါစုပူၤ အိၣ်လၢနစုပူၤ အိၣ်လၢယစုပူၤ ဖိဒံဖိသၣ်ဟးဂူာ်ဟးဂီၤသ့ၣ်တဖၣ်န့ၣ် အိၣ်လၢနစုပူၤ အိၣ်လၢယစုပူၤ တၢ်ခဲလၢာ်ခဲဆ့န့ၣ် ပပှၤကလုာ်တၢ်မၤန့ၣ် တအိၣ်လၢပှၤတဂၤအစုပူၤဘၣ် အိၣ်ပှၤကိးဂၤဒဲးအစုပူၤ အဃိန့ၣ် ပကဘၣ်မၤသကိးလဲၤသကိး ပှၤတဘၣ်ဘၣ်န့ၣ် ပကဘၣ်တဲ ပှၤတဘၣ်ဘၣ်န့ၣ် ပကဘၣ်သိၣ် ဝဲဒၣ်ကဲသိးဒီးပှၤဖဲသုကဟဲသိၣ် ပှၤဖဲသုကဟဲဝဲဒၣ်ဘၣ် ပတစ့ဝံၤစၢ်ဘၣ် ပတၢ်တဲအိၣ်ပကဘၣ်တဲလီၤနီၤ. အအံၤန့ၣ် ယကဘၣ်အီမံသးတနံၤညါအံၤ အဃိန့ၣ် နၤလၢဂ့ၤကိးဂၤဒဲး ယပှၤကလုာ် ယပှၤကညီ ထံဖိကီၢ်ဖိကိးဂၤဒဲး လၢထံချၢကီၢ်ချၢ ထံလီၢ်ကီၢ်ပူၤခဲလၢာ် လၢသူၣ်အိၣ်သးအိၣ်မၤစၢၤပှၤကလုာ်သ့ၣ်တဖၣ်န့ၣ် ထံၣ်ဘၣ်အါမးလီၤ. တမ့ၢ်လၢဟဲဆၢတၢ်မၤစၢၤလၢယအိၣ်ဘၣ်နာ်က့ ယထံၣ်ဘၣ်လၢ ပှၤတနီၤနီၤက့ၤလီၤန့ၣ် က့ၤလီၤမၤစၢၤတၢ် က့ၤလီၤဒုးအီၣ်ဖိဒံဖိသၣ်တၢ် တနီၤနီၤက့ၤလီၤန့ၣ် လဲၤမၤစၢၤလၢဒဲကဝီၤပူၤ တနီၤလဲၤမၤစၢၤလၢ အဝဲဒၣ်ထံကျိဝၢ်ခီမတၤဒု ယသးခုဒိၣ်မး. တၢ်သးပှၤကညီလၢက့ၤလီၤလၢထံလီၢ်ကီၢ်ပူၤ ယမ့ၢ်ထံၣ်မၤစၢၤတၢ်ဘၣ်န့ၣ်ယါ ယကွၢ်တမုာ်ဘၣ် အဝဲနီၣ်ဘၣ်ယမဲာ်သၣ်က့ တၢ်မၤသးယတတဲဘၣ်မ့ၢ် တၢ်တမ့ၢ်တၢ်ဂ့ၢ်ဘၣ်န့ၣ် အနီၢ်ကီၢ်ဒီးအနီၣ်မ့ၢ်နီၤ အဝဲ အနီၢ်ကီၢ်ဒီးအနီၣ်မ့ၢ် ဝဲန့ၣ်ပတတဲဘၣ်န့ၣ် သုကဘၣ်တဲလၢပဝဲပထံသးဖးအါညါလံမ့ၢ် အဃိန့ၣ် ပှၤကညီတနီၤနာ်က့ အိၣ်လၢထံချၢကီၢ်ချၢနာ်က့ ယနာ်ဖံအံၤ ယဆိကမိၣ်န့ၣ်လီၤ စ့သ့ၣ်တဖၣ်အံၤ ယမုၢ်ဂၤသ့ၣ်တဖၣ်အံၤနီၤ ယတံၤသ့ၣ်တဖၣ်အံၤန့ၣ် ကဲသိးပှၤသူၣ်ဘီၣ်သးစၢ်တပၣ်ကကြီဘၣ် ပှၤဟဲဆၢန့ၣ် အတၢ်ဆီၣ်ထွဲမၤစၢၤအါတက့ၢ်န့ၣ် ပှၤသူၣ်က့သးပှၢ်လၢအီၣ်ဘံစ့ ပှၤသူၣ်က့သးပှၢ်လၢအီၣ်ဘံစ့ အဝဲဒၣ်မုၢ်ဂၤဖါတံၢ်လၢအမၤတၢ်မၤဆူၣ်ဆူၣ် 7 သီ 8 သီ ပှၤတဒူၣ်န့ၣ် ဟဲဆၢန့ၣ် အတၢ်ဆီၣ်ထွဲမၤစၢၤ မၤစၢၤယၤကိးဘျီဒဲးလီၤ ယမ့ၢ်ဃ့န့ၣ် တတဲယၤလၢနိသိၣ်နီတဘျီဘျီဘၣ် ဒီးယသးခုဒိၣ်မးက့လီၤ. အဝဲသ့ၣ်မၤတစဲး ပမၤတစဲး ပဘၣ်ဟ့ၣ်လီၤပသး အဃိန့ၣ် ပပှၤကလုာ်န့ၣ် ပဘၣ်အဲၣ်အီၤလီၤ. ပမ့ၢ်တဲဒီးလၢအလီၤမၢ်ဘၣ် မ့ၢ်အဲၣ်ဒိးလၢ KNU ဆါအီၣ်ပတၢ်ဘၣ်န့ၣ် ပကဘၣ်မၤဆူၣ်ထီၣ်ဝဲသ့ၣ်ဂံၢ်ဘါ ပကဘၣ်ဟ့ၣ်ဂံၢ်ဟ့ၣ်ဘါဝဲသ့ၣ် မ့ၢ်အိၣ်ဒံးအိၣ်ဒံးန့ၣ် ခးသးကအိၣ်ဒံးလီၤနီၤ. အဃိသတးန့ၣ် လၢတၢ်န့ၣ်အဖီခိၣ်န့ၣ် တၢ်ဘျုးကိးဂၤဒဲးနီၤ, တဲတတဲလီၤထီထီၣ်တလီၤ တဲဒၣ်ဆူၣ်, ဘၣ်ဘျီဘၣ်တဲယၤ တဲဒီနၣ်ရံၣ်နတလီၤဘှံးအီၤလီၤဘှံးဘၣ် ခဲမးတဲမးတဘျဲဒံးဘၣ်ဟီ ဘၣ်ယၤစ့ၢ်မးတထီၣ်ဒံးဘၣ်, တၢ်သးအါတလၢအဃိန့ၣ် ပပာ်ပတုာ်ယိနီၤ. Okay, okay, နၤလၢအဂ့ၤ.